တဟါညါကတဲဒိးဝဲတၢ်လၢပျၢၤတဖျၢၣ်, တၢ်လၢပျၢၤတဖျၢၣ်န့ၣ် တဲဝဲဒၣ် အယုၢ်ဝဲမံၤလၢနီၢ်ကသ့ၣ်တၢ်မၢ်, နီၢ်ကသ့ၣ်တၢ်မၢ်န့ၣ် တဲဝဲဒၣ် အခီၣ်ထံးန့ၣ်မ့ၢ်ပှၤဒီမိၢ်ဝၤအိၣ်ခံဂၤ, ပှၤဒီမိၢ်ဝၤခံဂၤန့ၣ် အိၣ်ဝဲဒၣ်န့ၣ် အိၣ်ထီဖိတဂၤ အိၣ်ဒီးထီဖိတဂၤ ဖိဝဲဒၣ်ခံဂၤ ပိာ်ခွါခံဂၤလၢာ်, ပိာ်ခွါခံဂၤလၢာ်န့ၣ် အိၣ်တၢ်နီၢ်ဒိၣ်ထီၣ်ဒိၣ်ထီၣ် လိာ်ကွဲသ့ထီၣ်ဒီး တဟးလိာ်ကွဲတပျီန့ၣ်, ဟးလိာ်ကွဲ, ဟးလိာ်ကွဲ ဟးလိာ်ကွဲ, တနံၤယံၤထီၣ်ကဲး, ခံနံၤယံၤထီၣ်ကဲး, အါနံၤအါသီအါလီၤဒီး အမိၢ်တဂၤဒီးမ့ၢ် ဘၣ်မတၤလဲၣ်သ့ၣ်ညါဘၣ်. အိၣ်ကိးကၠိဝဲအဖိန့ၣ် ဝ့ၢ်ဖိဒံဖိခွါ, ဝ့ၢ်ဖိဒံဖိခွါဟဲက့ၤ, လီၤကၠီဒီး အဲ ဖိဒံဖိဒံ, မိၢ်ကိးတၢ်လဲၤလီၤဂာ်တဲဝဲဒၣ် မိၢ်ကိးပှၢ်န့ၣ်ဝဲဒၣ်, ဟဲက့ၤကံဝဲန့ၣ်, ဟဲက့ၤကံ ဟဲက့ၤကံတုၤလၢမိၢ်လီၤ, ကသးဝံၣ်ကသးဃီၤဒီး မိၢ်ဘၣ်လဲၣ်န့ၣ် ဘၣ်ကိးတၢ်ဒီး လိာ်ကွဲကိးနံၤကိးနံၤ တကိးသးမး တမ့ၢ်ဘၣ် ဖိခွါဒီး မိၢ်တဲနၤ, နဒီပုၢ်ဝဲၢ်နအိၣ်ခံဂၤလီၤ တဲဝဲ, နဒီပုၢ်ဝဲၢ်နအိၣ်ခံဂၤလီၤ ခါခါဒီးနမိၢ်ဒီး ဘၣ်ဒီးကကွံာ်တ့ၢ်လီၤသံသုဖဲလီၤ, ဘၣ်ဒီးအိၣ်တၢ်န့ၣ် ပှၤဟံၣ်အိၣ်ပှၤဃီတအိၣ်ဘၣ် အိၣ်ဟံၣ်တဖျၢၣ်န့ၣ် ဘၣ်ဒီးအိၣ်ဒီဖိမိၢ်လွံၢ်ဂၤန့ၣ်လီၤ, တဲဝဲဒၣ် နမိၢ်ဒုးမၤတကဲလၢၤဘၣ်, အံၤမိၢ်ကမၢလီၤသု, ပုၢ်မ့ၢ်လီၤဃံန့ၣ် ဝဲၢ်ဘီၣ်ထီၣ်, ဝဲၢ်မ့ၢ်လီၤဃံန့ၣ် ပုၢ်ဘီၣ်ထီၣ်, မ့ၢ်န့ၢ်အီၣ်ဆွဲၣ်တဘ့ၣ်အီၣ်ဂၤက့ၤက့ၤ, မ့ၢ်န့ၢ်အီၣ်ညၣ်တဖိအီၣ်ဂၤကုာ်ကုာ်, မ့ၢ်န့ၢ်အီၣ်တတီတဘ့ၣ်အီၣ်ဂၤကုာ်ကုာ် တဲဝဲဒၣ်, အ့ၣ်လိာ်သးတဂ့ၤ ကၠီက့ၤလီၤသုသးတဂ့ၤ, ယမၢလီၤပာ်သုကန့ၣ်လီၤ. ယမၢလီၤပာ်သုကန့ၣ်လီၤ တဲဝဲဒၣ်. ဒီးမိၢ်ဒီးအဖိခွါလၢဒိၣ်ဂၤဒီး ဘၣ်ဒီးကအိၣ်လၢ 8 နံၣ် 9 နံၣ် အပုၢ်ဂၤန့ၣ် ဘူးထီၣ်လၢ 6 နံၣ် 7 နံၣ်န့ၣ်ယဲ ဒီးတဲမိၢ်ဒီးပအိၣ်, နတအိၣ်လၢပအိၣ်ဒီးပပၢ်သၢဂၤ ပအိၣ်မုာ်ဝဲလဲၣ်. တမုာ်တမုာ်ဒီးတဲတဘၣ်ဘၣ်, မိၢ်တဘၣ်ဒီး အမုၢ်နံၤကတၢၢ်လီၤ ဘၣ်ဒီးဘုသးဒီးလၢာ်ထီၣ်လံ. ပဟဲဝံဘုသးစှၤဒီး တဲဒၣ်ပအီၣ်ဘၣ်စှၤလီၤ, ပဟဲဝံမ့ၢ်အါဒီးပအီၣ်တိၢ်ယဲၢ်လီၤ. ဝဲတဲကတၢၢ်လီၤန့ၣ် ဝဲ ကူၣ်လၢချၢဒီးဝဲသးပ့ၤနီၣ်ဝဲအသးန့ၣ်လီၤ. ကူၣ်လၢချၢသးပ့ၤနီၣ်သးလီၤဒီး အပၢ်ဒီးအဖိသၢဂၤန့ၣ် လဲၤခူၣ်လီၤဝဲဒၣ်လၢတၢ်ကျါသု လဲၤခူၣ်လီၤမၤဘူၣ်မၤဘါထီၣ်တစဲးတမှဲ မၤဂ့ၤမၤဝါလီၤဒီး ဟးက့ၤအိၣ်ဒီးအပၢ်သၢဂၤန့ၣ်, အိၣ်အိၣ်နီၣ်ဘၣ်ဒီးမိၢ်နၤမၤတဘၣ်ဘၣ် သးမိၢ်ဒိၣ်, မၤတဘၣ်ဘၣ်လီၤဒီးဝဲအိၣ် အအိၣ်ဝဲသၢဂၤန့ၣ် ဝဲတဲ ဖိခွါဧၢ, ပၢ်ဒီးဟးလိာ်ကွဲယံာ်ယံာ်တဂ့ၤ တၢ်တနံၤညါခဲအံၤတဲဝဲ, ဟးလိာ်ကွဲန့ၣ် လိာ်ကွဲဘူးကီးပၢ်လံ, ပၢ်မၢလီၤဒီး ပၢ်ဒီးအဖိခွါဒီး သးလိာ်ကွဲတယံာ်ဘၣ် သးလိာ်ကွဲဘူးလီၤ. လီၤဝဲ ပီၢ်လီၢ်ခံခံဂၤန့ၣ် ဟးလိာ်ကွဲဒၣ်ဝဲန့ၣ် ဟးလိာ်ကွဲ လိာ်ကွဲ လိာ်ကွဲလီၤဒီး အပၢ်ကိးကၠိထီၣ်လံဒီး ဝ့ၢ်ဖိဒံဖိခွါဟးက့ၤတဲဝဲ, ဝ့ၢ်ဖိဒံဖိခွါ ဟဲက့ၤလၢပၢ်အိၣ်တကၠိဖိန့ၣ်တဲဝဲ, ပၢ်ပၢ်နၢ်ဟူ အဖိလၢအဝဲၢ်ဂၤနၢ်ဟူထီၣ်ဒီး အံၤဒၣ်ဒီး ယပၢ်ကိးယၤနၤတဲဝဲ, တဲဖုဒံဧၢ ပက့ၤထီၣ်တဲ ပပၢ်ကိးဝဲတဲဝဲ, အိၣ်ဒီးဝဲဟးက့ၤဝဲန့ၣ် ဟးက့ၤကံ ဟးက့ၤကံ ဟးက့ၤကံ, ကံတုၤလီၤလီၤပၢ်လဲၣ် ပၢ်တဲ ဟးလိာ်ကွဲကိးနံၤကိးနံၤ တကိးယၤတနံၤညါ နဘၣ်ကိးမသူကိးမတီၤ, မ့ၢ်နဘၣ်ယမတၤလဲၣ်တဲဝဲ ပၢ်ဒီးပှၤ နပၢ်ဒီးမၤတပ့ၢ်ဘၣ် ခိၣ်သးဃံဆါ ခိၣ်သးဃံမိၢ်ဘၣ်ဒီး နပၢ်ဒီးကက့ၤပျးနမိၢ်ခံလီၤတဲဝဲ, မ့ၢ် ဒ်သိးနမိၢ်မၢလီၤတ့ၢ်သိးနၤအသိးန့ၣ်တဲဝဲ, ပုၢ်မ့ၢ်လီၤဃံဒီးဝဲၢ်ဘီၣ်ထီၣ် ဝဲၢ်မ့ၢ်လီၤဃံဒီးပုၢ်ဘီၣ်ထီၣ် အ့ၣ်လိာ်သးတဂ့ၤ ကၠီက့ၤလိာ်သးတဂ့ၤ, ယမၢလီၤနၤဒုးပှဲၤလီၤတဲဝဲ, နမိၢ်မၢလီၤနၤန့ၣ် နမၤနီၣ်န့ၢ်မ့ၢ်ယၤ, မၤနီၣ်န့ၢ်ဒီး အတဲအပၢ်လၢအဝဲၢ် ဒီးတဲဝဲဒၣ် ပၢ်တဲဝဲဒီး ကသံကဒၢနၤဖဲခါအံၤလီၤ, တဲကတၢၢ်ဒီးပၢ်ဒီးမဲာ်ဘှ့ၣ်ခိၣ်ထီၣ်ကူဒီးလၢချၢသံဒီးဝဲန့ၣ်, သံဒီး ပှၤတဲ အပုၢ်ဒီးတၢ်အံၤဒုး ပမိၢ်ဒီးသံလံ ပပၢ်ဒီးသံလံ. ပအိၣ်အံၤခံဂၤဒီး ပကမၤဘၣ်ဒ်လဲၣ်. ပှၤအပုၢ်အီၤတကျၢၤနီၢ်ဆံး အပုၢ်ဒီးတဲဘၣ်ဘၣ် ယမၤတၢ်တဘၣ်နီတမံၤ, ယကွၢ်လၢနၤလီၤ ကၠီဒီး လီၤဒီး အိၣ်တဲအံၤ ပၢ်အံၤပကၠီ ပယီၤန့ၢ် ယီၤတန့ၢ်ဘၣ် ပကဝံၤဝဲဒီး ပှၤကဝံၤလီၤဝဲလၢဃီတလီၤန့ၣ် ကဝံၤလီၤဝဲ တကုာ်ကုာ် တကုာ်ကုာ် လဲၤကဝံၤဝဲဒီး တယံၤတပူၤပှၤဖဲဒဲဃၢၤလီၤ. ပှၤခိၣ်လီၤဝဲခံဂၤန့ၣ် တဘၢဘၢတဘၢဘၢ ဝါဘၢဝဲတသ့လၢ အိၣ်ဝဲလၢအူယါန့ၣ်လီၤဒီး ဝဲမံ အဝဲ အိၣ်တသီ အိၣ်တသီဝဲမံတသီလီၤဒီး ဝဲကနၣ်ဒုးဒၣ်ဝဲ ဝဲတဲပှၤ တဲပုၢ်ဒ့ဧၢ တဲဒၣ်ဝဲဒီး မ့ၢ်ပမ့ၢ်အိၣ်ကၢ်ကၢ်အံၤဒီး ပမိၢ်တအိၣ် ပပၢ်တအိၣ် ပအိၣ်ကၢ်ကၢ်န့ၣ်သ့ၣ် အတလီၤဆီနီတမံၤဘၣ်. ပကထီၣ်ဃိထီၣ်လၢတပှၢ်လီၤ မ့ၢ်ပမိၢ်ပပၢ်ပာ်န့ၢ်ပှၤတၢ်မံၤမံၤယါ ပထီၣ်ဃိဝဲဒၣ်လၢတပှၢ်န့ၣ် ဃိတဃိ ဃိတဃိ ဟးကွၢ်တၢ်တပှၢ် တၢ်တပှၢ် တယဲၢ်မ့ၢ်တၢ်အိၣ်န့ၣ် အဝဲဟးဃုဃိ ကိးလိာ်ဒီး အဝဲထံၣ်ဃဲၤထူလံၤတဘ့ၣ် လၢတပှၢ် ထံၣ်ဃဲၤထူလံၤတဘ့ၣ်လီၤ ပှၤတဲပုၢ်ဒ့ ပအိၣ်တမုာ်လၢၤဘၣ် ပကဟးလီၤ. အိၣ်ဝဲဒီးလၢဆါတၢ်ဂၤဖျၢၣ်ဂၤဖျၢၣ်ခံဂၤန့ၣ် ဟးလီၤ. ပှၤဟးဒီးဒဲလၢအိၣ်ခီလီၤယါန့ၣ် န့ၢ်ဘၣ်ပကဒွဲၣ်ထီၣ်ဝဲလီၤဟံၣ်လၢ ပှၤဒွဲၣ်ထီၣ်ဝဲဟံၣ်ဒီး ပြူပြီဝဲ ကွၢ်ကွၢ်ကွၢ် ကဲတကဲ ကဲတကဲ ကဲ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 အံၤလီၤဒီး မ့ၣ်အူလီၤယၤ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 လီၤဒီးလီၤ မ့ၣ်အူဂ့ၤဝဲချါ လီၤဒီးဝဲတဲပုၢ်ဒ့ဧၢ တဲဝဲ ပလဲၤဖဲခိၣ်တိၢ်နၢ်ကနၢလီၤ ပလဲၤမတုၤန့ၣ် မံဖဲန့ၣ် လဲၤမတုၤန့ၣ် ပအီၣ်ဖဲန့ၣ်လီၤ ပူၤသူၣ်တအိၣ်ပူၤသးတအိၣ်လၢၤဘၣ်. မၤဘၣ်ဘၣ်ဒီးပဟးယါလီၤ. ပိာ်ထီၣ်ကျဲန့ၣ်ဝဲလီၤဝဲ သူကျါဂ့ၤဂီၤကျါကလီၤမဲာ်ကျါ လီၤခံဂၤန့ၣ် ခိၣ်တိၢ်နၢ်ထံၣ်သ့ၣ်ညါဘၣ်. လီၤတလဲၤ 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 လဲၤလဲၤလဲၤဆှၣ်ဝဲဒၣ်တၢ်လီၢ်န့ၣ် တၢ်လီၢ်တလိၣ်ဒီး တၢ်လီၢ်မ့ၢ်မုာ် တၢ်လီၢ်တပၢၤ, တၢ်လီၢ်မ့ၢ်ပၢၤဒီးထံမူတအိၣ်, ထံမူမ့ၢ်အိၣ်ဒီးထိၣ်ဖိလံၣ်ဖိတနၢ်ဟူ သိးတနၢ်ဟူအသဲ တယုၢ်တမံၤယါ ပှၤအိၣ်တမုာ်ဘၣ်လဲၤဒ်ဒ်လီၤ. အလဲၤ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 တုၤဝဲဒၣ်လၢတၢ်လီၢ်လီၤ, တၢ်လီၢ်ဒီးထံတမူယံၤ, တၢ်ပၢၤတပၢၤယံၤ, ထိၣ်ဖိလံၣ်ဖိတပှ့ၤကိးသီၣ်ကမဲာ်ဆံစိဒီဒူၣ်ဒီထၢယံၤ, မ့ၢ်ထိၣ်ဧါ မ့ၢ်လံၣ်ဧါ မ့ၢ်တၢ်အုးအတၢ်သွၣ်ဧါ, ဝဲတဲ အပုၢ်ဒ့တဲ ပကဆးလီၤလီၢ်ဖဲလီၤတဲ ပဆးလီၤလီၢ်ဆးလီၤကျဲလီၤဒီး ဒ်အီၤ ဖိကၠီတစဲးဖိ အိၣ်ဖဲန့ၣ်လီၤ. မိၣ်သးအီၣ်မ့ၤသ့ၣ်တအီၣ်ဘၣ်ဘၣ် ဟးဃုဒဲးအီသ့ၣ်ကၠီဝဲကၠီ ခးအီၣ်ထိၣ်ဖိလံၤဖိယါန့ၣ် လီၤဒီးအိၣ်အိၣ်လၢတၢ်တီၤလၢမူခိၣ်ဒီး ကစၢ်မ့ၢ်အိၣ်လၢမူခိၣ်န့ၣ်ဝဲ ကွၢ်လီၤတၢ်လၢ အဝဲအိၣ်လၢမူခိၣ်န့ၣ် ဝဲအိၣ်ဒီး ဆ့ၣ်နီၤဒီးအိၣ်တမုာ် ခံပူၤကိၢ်သိးလီၤလဲၣ်ဒၣ်န့ၣ် ဆၢထၢၣ်ဒီးအိၣ်တ ဆၢထၢၣ်ဒီးဆၢထၢၣ်အိၣ်တမုာ်လီၤတၢ်ကိၢ် ကိၢ်လီၤဘၣ်လီၤ အိၣ်လၢကဒ့ခိၣ်ဒီးအိၣ်တကျၢၤ အိၣ်လၢဖုဒါခိၣ်ဒီးအိၣ်တကျၢၤဒီး အါမးတဘၣ်ဘၣ် ကွၢ်လီၤဝဲဒၣ်လၢဒူလၢာ်ခိၣ်ဒီး တမုာ်ကမၤယါမ့ၢ် ကီၢ်သူခိၣ်ဖိလီၤဘၣ်တၢ်ကီတၢ်ခဲအိၣ်ဂၤဂၤယဲ မ့ၢ်ကမၤယါန့ၣ် ကွၢ်ဒၣ်လၢဒူလၢာ်ခိၣ်န့ၣ် ကွၢ် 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 အထံၣ်ပှၤဖိသၣ်အိၣ်လၢ ပှၢ်ပူၤန့ၣ်ခံဂၤန့ၣ် ပှၤဖိသၣ်ခံဂၤန့ၣ် အိၣ်ဝဲဖိသၣ်တလဲၤလဲၤန့ၣ် မ့ၢ်မိၢ်တအိၣ်ပၢ်တအိၣ်ဘၣ် ဝဲတယာ်တဘၣ်ယီၤ ဝဲ က့ၤတဲဘၣ်ဝဲကစၢ်မ့ၢ်န့ၣ် ဒီးကစၢ်မ့ၢ် သးထံၣ်ဖိသၣ်န့ၣ် အိၣ်လၢ ပှၢ်ဖိခံဂၤ တဲဒၣ် တၢ်အိၣ်လၢထံဖိခံန့ၣ် အိၣ်ခံဂၤန့ၣ်လီၤ မိၢ်တအိၣ်ပၢ်တအိၣ်ဘၣ်တဲဝဲ ကွၢ်လီၤပယီၤဘၣ်ဒ်တဲဒၣ် တဲဒၣ်ဖုကစၢ်မ့ၢ်န့ၣ် ဘံၣ်လီၤမဲာ်ဒီး ကွၢ်လီၤဝဲတဘျီဃီန့ၣ် သ့ၣ်ညါဝဲတၢ်ရဲၣ်လီၤ. ဖိသၣ်ခံဂၤဒီးအမိၢ်အပၢ်ဒီး ညိကွံာ်အီၤလံ, ဝဲအိၣ်က့ၤဝဲခံဂၤန့ၣ်လီၤ. တအီၣ်ဘၣ်မ့ၤတအီၣ်ဘၣ်ထံဘၣ်. ဝဲအိၣ်လၢမူခိၣ်န့ၣ် ဝဲဖးစံာ်လီၤန့ၢ်ဝဲဒၣ် ဒ်တမုၢ် လၢအဒဲကပၤန့ၣ် ဒ်တမုၢ်န့ၣ် တၢ်တဲဝဲဒီး ဖး စံၣ်လီၤဝဲဝံၤဒီး တၢ်သၣ်အိၣ်တဘျီဃီလီၤနီၤ. အအိၣ်ဝဲကွၢ်တၢ်ဝးဝးခံဂၤန့ၣ် အဝဲထံၣ်လၢဒံတမုၢ်နီၤ. အတဲဝဲ ကၠီဝဲကၠီ တဲဝဲ, ဒံအိၣ်လၢတမုၢ်နၤ တဲဝဲ, တၢ်သၣ်အိၣ်ကနၤ တဲဝဲ, ပအီၣ်ဘၣ်မ့ၤအီၣ်ဘၣ်ထံ ပအီၣ်ဒံသၣ်ဝံၤလီၤ တဲဝဲ. အီၣ်ဝဲဒံသၣ်န့ၣ်, ပှၤလၢညါသ့ၣ်ညါဘၣ်မ့ၢ်ပှၤသူပှၤပိာ်ယဲၢ် တသံယဲၢ်ဘၣ်နီၤ, အီၣ်ဒၣ်ယဲၢ်နီၤ. အီၣ်အီၣ်ဒံသၣ် ယံာ်ဒိၣ်ထီၣ်နီၤ, ယံာ်ထီၣ်ဒိၣ်ထီၣ် ယံာ်ထီၣ်ဒိၣ်ထီၣ်ဒီး ဟးဃုခးအထိၣ်ယံာ်ထီၣ်ယံာ်အီၤ, ယံာ်ထီၣ်ယံာ်ထီၣ်ယံာ်ထီၣ်လီၤ တဲဝဲ ထံၣ်ဝဲဒၣ်လၢ ဘၣ်လၢကၠီၤကပၤန့ၣ် တဲဝဲဒၣ် ဘုၣ်ဝဲဒၣ်ထိၣ်ဟ့သးတဘ့ၣ်န့ၣ်, ထိၣ်ဟ့သးဘ့ၣ်န့ၣ် ဟ့သးထူဧါ ဟ့သးက့ဧါသ့ၣ်ညါဘၣ်, ထိၣ်လၢအကဲဒိၣ်တမျိုးတဲဝဲဒၣ်. နမ့ၢ်အီၣ်ဘၣ်န့ၣ်, နမ့ၢ်အီၣ်ဘၣ်ခိၣ်န့ၣ် နကဲဘၣ်စီၤပၤ, နမ့ၢ်အီၣ်ဘၣ်အသူၣ်အထီန့ၣ် နကဲဘၣ်သထ့တဲဝဲ. တဘျီန့ၣ်လီၤတဲဝဲ, တဲပုၢ်ဒံ, ထိၣ်ဘ့ၣ်တပကခးလီၤတဲဝဲဒၣ်. ပှၤဃုခးအီၣ်ထိၣ်တဘၣ်ဘၣ်, ထိၣ်ဘ့ၣ်တပြံၣ်ဘၣ်တဲဝဲ, ပခးအီၣ်ဘၣ်အီၣ်ခံဂၤတလၢာ်ဘၣ်တဲဝဲ. ယကခးခိၣ်နီၤတဲဝဲ, ယခးနၤနီၤနီၤတဲဝဲ. အၢ တဲ, ပှၤခံဂၤန့ၣ် စုဘျၢထီၣ်ယဲၢ်န့ၣ်, လၢပညိၣ်ထီၣ်ဖ့ၣ်ထီၣ်ကွၢ်န့ၣ် ကိးထီၣ်တၢခံသၢန့ၣ်, ခးတထံၣ် ကၠီခးဘၣ်ခိၣ်သၣ်ခံပီၤန့ၣ်, ပုၢ်ခးဘၣ်နီၤ, လီၤတဲာ်ပၢၢ်ဟ့သးဖးပှၢ်ဘ့ၣ်န့ၣ် လီၤတဲာ်ပၢၢ်, လီၤတဲာ်ထီၣ်ဒီး ဟီထီၣ်ဝဲဒၣ်လီၤဟးက့ၤ ထဲးဝဲဆူၣ်မၤဝဲကကနနၤ, ဖီဝဲဘၣ်ကကနနၤယါဒၣ် ပၢၤနီၣ်ဒိယါသ့ၣ်ညါလီၤ. တံၤအီၤဖီဝဲကကနနၤလီၤဒီး နုာ်ဝ့ၢ်ပူၤန့ၣ် ကၠီကပၤတဟးဃုထိၣ်လံ. ဃုထိၣ်ဖဲလဲၣ်ဃုထိၣ်န့ၣ် ဃုဝဲတဘၣ်လၢၤဘၣ်. ဃုဝဲတဘၣ်လၢၤဘၣ်လီၤဒီး မၤတဘၣ်, အိၣ်န့ၣ်, ထိၣ်ဝဲလီၤမၢ်လံဒီး ဃုတဘၣ်လၢၤဘၣ်. တဲသးထိၣ်ဖဲန့ၣ်ဒုး ထိၣ်ထူၣ်ထိၣ်မးမး, တဲဒၣ် ပှၤမ့ၢ်အီၣ်ဘၣ်ခိၣ်ဒီး ပှၤကဲဘၣ်စီၤပၤ, တဲပှၤမ့ၢ်အီၣ်ဘၣ်အသူၣ်အထီန့ၣ် ပှၤကဲဘၣ်သထ့ လီၤမၢ်လံ. ပှၤဃုန့ၢ်ဝးဝး ပှၤဃုတဘၣ်ဘၣ်. တၢ်ခံဂၤန့ၣ်ဒုး အိၣ်ဝဲလၢပှၢ်ပူၤန့ၣ်, အိၣ်ယံာ်ထီၣ်ဒိၣ်ထီၣ် ယံာ်ထီၣ်ဒိၣ်ထီၣ် ယံာ်ထီၣ်ဒိၣ်ထီၣ်လီၤ ဖိသၣ်ခွါထီၣ်ယံၤနၤ, အကၠီန့ၣ်ကအိၣ်ဝဲလၢနံၣ် 20 လီၤလံ. အပုၢ်ဂၤန့ၣ် ဘၣ်ဒီးကအိၣ်နီၣ်လၢ 18 နံၣ်န့ၣ် ပှၤခံဂၤဘၣ်ဒီးကဘၢၣ်စၢၤခံနံၣ်လီၤ. အိၣ်ဒီးလၢ 18 နံၣ်လီၤလံ အပုၢ်ဂၤန့ၣ်, မ့ၢ်ဝံၤဒီးတဘျီဒီး အပုၢ်ဂၤန့ၣ်လဲၤ ဟးခးထိၣ်ဒီးဟးဆှၣ်တၢ်န့ၣ် လဲၤလဲၤလဲၤဝဲ ထံလၢအထံဆၣ်အိၣ်တလိၣ်, ထံလၢပှၤလီၤလုၢ်ထံထံဆၣ်အီၤ တၢ်လိၣ်ဘၣ်ဒီးပှၤတဝီတဖျၢၣ် မၤဆိကမိၣ်လၢအိၣ်ဒီးထံဆၣ်တလိၣ်, အိၣ်ဝဲကွၢ်တၢ်လၢတၢ်တဃာ်တလးန့ၣ် ဝဲကွၢ်ကွၢ်ဝဲထံလၢ တၢ်ပိာ်မုၣ်တဂၤဟဲလီၤဒၢၣ်ထံအ့ၣ်အ့ၣ် တၢ်မုၣ်ဂၤဒိၣ်တၢ်ဂ့ၤဒၣ်လဲၣ် ဒိၣ်တၢ်ဂ့ၤဒၣ်လဲာ်နာ်က့ တမၤဘၣ် တၢ်ယကၠီအိၣ်ဒံး, တၢ်ဒုး ယကၠီမ့ၢ်အိၣ်ဘၣ် ယကလဲၤကးအဲၣ်ဝဲဒၣ်, ပဆိကမိၣ်ထီၣ်ဝဲလၢသးန့ၣ် ဃုာ်ဒီးဝဲက့ၤ ဝဲတတဲဘၣ် က့ၤနၤတတဲကၠီတၢ်နီတမံၤ, က့ၤတတဲကၠီနီတမံၤလီၤ အိၣ်ဒၣ် အိၣ်တသီခံသီ ကၠီသ့ၣ်ဟးဟးလဲၤဘၣ်လၢအလီၢ် လဲၤဘၣ်လၢအလီၢ်လဲၤကွၢ်အီၤတၢ်လိၣ်ဒီးထံဆၣ်တလိၣ်မး, အဆ့ၣ်နီၤကွၢ်တၢ်ဃဲ လၢသ့ၣ်ကပၤ, ကွၢ်ကွၢ်ကွၢ်တၢ်ဝဲ, တၢ်ဘၣ်တြီၤလၢတၢ်မုၣ်ဂၤဟဲဒီးဒၢၣ်ထံဒီးလံနီၤ, ဝဲဒီးပှၤဟဲလီၤဒၢၣ်ထံလၢန့ၣ်တဂၤမးဝဲကွၢ်, ကွၢ်ကွၢ်ဝဲတၢ်မုၣ်ဂၤဒိၣ်တၢ်ဂ့ၤတပှၢ်တၢၢ်ဒီးဝဲကွၢ်, တၢ်အံၤဒုး ခဲမၤဘၣ်လၢအိၣ်ကိးဒၣ်ဒီး ထံလီၤဒၢၣ်အိၣ်ကျဲအိၣ်ဖဲန့ၣ်ဒီး ပှၤတဂၤဒီး အဟံၣ်ဘၣ်အိၣ်ဖဲန့ၣ်, ကဘၣ်အိၣ်တဝီတဖျၢၣ်တၢ်လီၤ. ဒီးဝဲက့ၤလီၤ ပုၢ်အိၣ်လီၤ က့ၤလီၤဒီးတဲပှၤပုၢ်, တဲပှၤ ဒ်ပုၢ်ဒ်ဧၢ, သးလဲၤမုၢ်ဆါလၢန့ၣ် သးထံၣ် ပှၤထံဆၣ်အိၣ်တခါန့ၣ် ပှၤဟဲလီၤလုၢ်ထံတၢ်ပိာ်မုၣ်ဂၤဒိၣ်တၢ်ဂ့ၤမးဒီး မ့ၢ်ဧါ, မ့ၢ်ဒီး ပုၢ်ဒီးယလဲၤအိၣ်တနံၤယထံၣ်မး, တၢ်ပိာ်မုၣ်ဂၤဟဲလီၤလုၢ်ထံတၢ်မ့ၢ်သး ယတတဲဘၣ်နၤ, တဲဝဲပုၢ်ဒ်ခဲမး ပလဲၤအိၣ်ကိးညီထံၣ်ဧါနၤဒၣ်အံၤ, ဒီးလဲၤလဲၤယၤဒီး ဒီးအိၣ်မုၢ်လီၤဘၣ်လီၤဝဲ အီၣ်မ့ၤအီထံ အီၣ်ဘၣ်မ့ၤအီဘၣ်ထံဧါဒီး အနီၢ်ဒိၣ်န့ၣ်တယာ်တဘၣ်ယဘၣ် ပှၤတဲတၢ်လၢပျၢၤန့ၣ်, ပှၤတဲယဝဲဟီဒီး အဟးထီၣ်ဂၤဟီဒီး မ့ၤတအိၣ်ထံတအိၣ်, ဒီးတမုၢ်ဟါလီၤ အဝဲလဲၤနၤ, အဝဲလဲၤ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  တုၤဝဲထံဆၢလီၤ ပိာ်ထီၣ်ဝဲကျဲဖိရ့န့ၣ် လဲၤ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 တုၤလၢ ပှၤဟံၣ်ဖျၢၣ်ဝဲလဲၤကိး ဝ့ၢ်ခွါ, ဝ့ၢ်ခွါ, တၢ်ကိးဆၢဧၢ, အတဲဝ့ၢ်ခွါ လဲၤထီၣ်လၢနဟံၣ်ပူၤန့ၣ် န့ၢ်ဝဲဒၣ်တၢ်, ဒီးအဝဲလဲၤထီၣ်တဲတကိးလၢတၢ်ခွါ အခွါန့ၣ်တၢ်ပိာ်ခွါယလီၤ, တဲတဲတဲတၢ်လီၤ တဲပှၤခွါသးထံၣ်မုၢ်ဆါ, တၢ်မုၢ်လီၤဒီထံဖဲန့ၣ်တဂၤ, တၢ်ဒိၣ်တၢ်ဂ့ၤမးတဲဝဲ လဲၤအိၣ်ကိးညီထံၣ်လဲၤမ့ၢ်ဘၣ်, နမုၢ်တဂၤလဲၣ်, သ့ၣ်ညါဘၣ်ဒီးခွါသးထံၣ်အတၢ်ဟဲလီၤဒီထံဖဲ အခွါကနၣ်တၢ်ဝးဝး တၢ်မုၢ်ဟဲလီၤဒီထံဖဲန့ၣ်ဒီးတၢ်တဂၤန့ၣ်လီၤဘၣ်မ့ၢ်, ပှၤအိၣ်ဖဲလီၤဒီထံတၢ်လီၢ်လိၣ်န့ၣ်ဒီးတၢ်တဂၤန့ၣ်တီတီ ယကလဲၤယုာ်နၤထံၣ်မံၤညါန့ၣ်, ကဲနခွါတဲလဲၤယုာ်နၤန့ၣ် အဃိဒီးဝဲလဲၤဝဲန့ၣ်, လဲၤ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 လီၤဒီး ကိးဝ့ၢ်ခွါမုၣ်, ဝ့ၢ်ခွါမုၣ် လၢတဝီကစၢ်လီၤ, ပှၤယၤဧၢ, မၤဒ်လဲၣ်, မၤတၢ်နီတမံၤဘၣ် အိၣ်ယၤလဲၣ် ထီၣ်အီၣ်ဘျုးအီၣ်မီၢ်လၢတဝဲ တဲဝဲ သးဟးယုာ်ဝဲသးခွါပှၤတမုာ်ခံဂၤဒဲးတဲဝဲ, နဟဲလၢတဲဝဲ, လီၤဝဲ လဲၤထီၣ်လဲၤထီၣ်ဒီးအပှၤဝဲပှၤတၢ်တဂၤ ယၤဒီးမၤဟးထံၣ်အီၤဟဲလီၤဒီထံ, တဲတကိးဒၣ်, တဲတကိးဒၣ်မၤသးလဲၤသီယၤန့ၣ် တဲဒၣ်တဘူၣ်လိၣ်ဒိၣ်ယဘၣ် တၢ်မ့ၢ်စးန့ၣ် မံၤကးမံၤကးသၣ် တယာ်ဘၣ်ဘၣ်, အမံၤဟီဒီးတနၢ်ဟူတၢ်တဲဘၣ် ခီလၢ ဖိၣ်ဃဲယၤန့ၣ်ဂၤ, တၢ်ဖိၣ်ဃဲမူဒီးပၢ်ဒီး, ခီလၢဖိၣ်ဃဲဖိၣ်ဃဲယၤန့ၣ် လီၤဒီး အတဲတဲဒၣ်ဘျဲလီၤဝဲ, ကဲဘၣ်က့ၤဧါ, က့ၤဧါ, လီၤဝဲက့ၤက့ၤလီၤဒီးဝဲတဲခွါပှၤ တဟါညါဘၣ်မံတီၢ်ညီဒီးနၤဖဲယၤဒီးခွါ, နမံသ့ခွါတဲဝဲ, က့ၤလၢဂီၤမး က့ၤလၢအမ့ၢ်အီထံ, တဲဝဲဒၣ်ဝဲကလဲၤထီၣ်ဝဲမံ, ဝဲလဲၤထီၣ်ပန့ၣ်လီၤဝဲမံတီၢ်ဒီးအခွါတသီ မံတီၢ်ဒီးအခွါတသီလီၤဒီး မုၢ်ဆ့ၣ်ထီၣ်အီၣ်မ့ၤအီထံဝဲမးဝဲက့ၤ, ဝဲက့ၤဒီးပုၢ်ခံဂၤန့ၣ်က့ၤလီၤအပီၢ်, ပှၤဝဲတဲ အပုၢ်ဒီးတဲပှၤ ပုၢ်ဒံၣ်တဲ ပိာ်မုၣ်ဒီးသးကွၢ်ဂ့ၤနၤ, ဘၣ်ဒီးသးကဘၣ်လဲၤဟးဒီးခဲမး, ဒီးလဲၤ အပုၢ်ဒီး မုၢ်ဟါလီၤဝဲလဲၤဒီးလံနၤခံဂၤန့ၣ်, လဲၤဒီပုၢ်ဝဲၢ်ခံဂၤန့ၣ် တပျဲညါလဲၤဝဲဟံၣ်ဘၣ်တကိးလၢခွါလၢၤဘၣ်, လဲၤအိၣ်ကိးတဟါ, အိၣ်တဟါဝံၤတဟါ တဟါဝံၤတဟါ, အါဟါအါဟါလီၤဒီး အိၣ်တဲတဲတဲတကိးတၢ်ပုၢ်ဂၤန့ၣ် မိၣ်သးမံတကဲဘၣ် အိၣ်ဖဲဂီၤသၢခံန့ၣ်, အိၣ်အိၣ်ပုၢ်ဂၤန့ၣ်မံနီၤမံဘၣ်သးယၤ ပုၢ်ဂၤမံနီၤမံဘၣ်သးလီၤဒီး ဝဲတဲတဲတဲဒီး တၢ်မုၢ်ခံဂၤဘၣ်ဒီး တၢ်နၢ်ထူၣ်လိာ်သးယဲ, လီၤဒီးဝဲမံတီၢ်လိာ်ဖဲန့ၣ်ယဘၣ်, မံတီၢ်လိာ်ဖဲန့ၣ်လီၤဒီး ပှၤဒီဟံၣ်ဒီဃီဒီတဝီသ့ၣ်ညါလၢမံတ့ၢ်ယၤန့ၣ်လီၤဒီး အတဲတၢ်ပိာ်ခွါဒီး ဟဲမံတ့ၢ်လၢတၢ်ပိာ်မုၣ်ဂၤန့ၣ်ဟံၣ်ဒီး ပှၤနဲၣ်စုနဲၣ်ခီၣ်ရၤမး အမိၢ်တဲအီၤ, ဖိဒိၣ်ခွါ တဲဒၣ်နဟဲဒီး မဟါနမံတ့ၢ်ဖဲဒီးအမိၢ်ပၢ်တဲ, နကဘၣ်က့ၤစုဖျိးသးတၢ်ပိာ်မုၣ်လီၤဒီး နမ့ၢ်တက့ၤစုဖျိးသးဘၣ်ဒီး ပှၤအီၣ်ခီၣ်အီၣ်တၢ်ဘၣ်, ပနၢ်ဘူၣ်နၢ်ကဲဘၣ်ဒီး နမၤဘၣ်ဘၣ်ဒီး မုၢ်ဂၤ နဘၣ်ဖျီဒီးပဖျီယၤဒီး လီၤန့ၣ် အမိၢ်မၤန့ၢ်အီၤ တအိၣ်တယၢၤက့ဘၣ်ဘၣ်လီၤ. မိၢ်မၤန့ၢ်အီၤ တံၤခံကိးဆီခံဘ့ၣ် တတးတတးခံဃုစုဝံၤဒီး အိၣ်ဃုာ်ဝဲန့ၣ်ဖဲန့ၣ်န့ၣ် အိၣ်ဃုာ်လီၤဒီး ပုၢ်တဲ ကၠီ နဒၣ်နဟံၣ်နဃီအိၣ်လံ သးဝဲသးဟံၣ်ဃီတအိၣ်ဘၣ်ဒီး သးကအိၣ်ညီဒီးနၤဖဲထံၣ်ဧါလၢ တအိၣ်ဒီး ပုၢ်ဒံၣ်တဲဝဲဒၣ် မိၢ်သံမိၢ်မၢလီၤပှၤ ပၢ်သံပၢ်မၢလီၤပှၤ ပုၢ်မ့ၢ်လီၤဃံန့ၣ်ဝဲဘီၣ်ထီၣ် ဝဲမ့ၢ်လီၤဃံန့ၣ်ပုၢ်ဘီၣ်ထီၣ် မ့ၢ်န့ၢ်ညၣ်တဘ့ၣ်အီၣ်ဂၤကုာ်ကုာ် မ့ၢ်န့ၢ်ဆွဲတဘ့ၣ်အီၣ်ဂၤကုာ်ကုာ် မ့ၢ်န့ၢ်ကတီၢ်တဘ့ၣ်အီၣ်ဂၤကုာ်ကုာ်ဒီး မိၢ်မၢလီၤပှၤဒီး ကန့ၣ်မး နီၣ်ဘၣ်ဒံးမး မ့ၢ်ကတဲဝဲဒၣ် ကၠီယကအိၣ်ဒီးနၤညီဖဲလဲၣ်ဘၣ်ဒီး အိၣ်ဒီးသးဖဲဒၣ်ဖံးအီၣ်မၤအီၣ် ဖဲးအီၣ်ဃုာ်ဖဲးအီၣ်သံဝဲန့ၣ် ဝဲဖံးအီၣ်မၤအီၣ် ဖဲးအီၣ်ဃုာ်ဖဲးအီၣ်သံ လီၤဒီး အပုၢ်ဂၤန့ၣ် လဲၤဖံးလဲၤမၤလဲၤကူးန့ၢ်ဒိးလိာ်သးကွၢ် သူၣ်န့ၢ်ဒိးပှၤဘု ကူးန့ၢ်ဒိးပှၤဘု အထိၣ်န့ၢ်ဒိးပှၤဘု သ့ၣ်ညါဘၣ် နံၣ်အါထီၣ် တနံၣ်ဝံၤတနံၣ် တနံၣ်ဝံၤတနံၣ်တဘျီညါန့ၣ် ပှၢ်ကၠီဂၤန့ၣ် တၢ်အိၣ်ထီၣ်လံနၤ တၢ်အိၣ်ထီၣ် အိၣ်ထီၣ် အိၣ်ထီၣ် အိၣ်ထီၣ်လီၤဒီး တဲဝဲဒၣ်န့ၣ် အိၣ်ထီၣ် တၢ်အိၣ်ထီၣ်အိၣ်ထီၣ်ယံာ်လီၤဒီး ပှ့ၤတကသ့ၣ် ပှ့ၤတကဆီ ပှ့ၤတလ့မ့ၣ်အူ ပှ့ၤတမီတီကါယံာ်ယံာ်လီၤဒီး အပုၢ်တဂၤန့ၣ် တၢ်တဟါန့ၣ် လဲၤကိးပူၤ အါက့ၤမုၢ်လီၤဘၣ်အူယၤဒီးကွဲးလံလူလံ. မ့ၢ်လၢအကၠီတဂၤန့ၣ် တၢ်အိၣ်ထီၣ်သးယါလဲၣ်မးတသ့ၣ်ညါ ပကွၢ်ပုၢ်တမုာ်လၢၤဘၣ်ဃဲဃဲဒၣ်တၢ် ထံၣ်ထီၣ်အပုၢ်လီၤဒီး ဝဲတဲပုၢ်နၤအံၤ နဟးလၢဝဲကျါ နအိၣ်ကလၢနကလီန ကွၢ် နၤအံၤနအိၣ်ဒၣ် လၢဒူပူၤတဝီပူၤန့ၣ် နအိၣ်ဒၣ်လၢဒူပူၤတဝီပူၤန့ၣ် ဒ်သိးပှၤဂုၤပှၤဂၤအိၣ်ဘၣ်. ပုၢ်ဟးက့ၤလီၤ ပုၢ်တၢ်တကၠီဒီး မ့ၢ်ယမၤဘၣ်ယဲန့ၣ် ယကလၢကလီယဟး ကွၢ်ယယလဲၣ်ဒီး ယဟးမၤဒံးလီၤလီၤလၢညါလီၤမး ယအိၣ်ယဟးဖဲးအီၣ်ဘု ယဟးကိးန့ၢ်ဒီးတၢ် ယဟးဘၢန့ၢ်ဒီးတၢ် ယဟးသူန့ၢ်ဒီးတၢ် ယမၤမၤယယ တမ့ၢ်ဘၣ် နဂ့ၤနကျိၤန့ၣ် ယနၢ်ဟူဘၣ်တဲနတကျိးဘျုးကျိးစၢၤဘၣ်နၤ နတလိၣ်အိၣ်လၢသးလၢၤဘၣ်. ဝံထီၣ်နထၢဃာ်နၤဒီး ဟးလီၤဝံၤ နတလိၣ်အိၣ်လၢသးဟံၣ်ပူၤလၢၤဘၣ်တဲဝဲ. ယတအိၣ်လၢနၤဘၣ် ယကလဲၤအိၣ်ဖဲလဲၣ် တဲကၠီ, လဲၤလၢနလဲၤဘၣ်လိၣ်န့ၣ် ကၠီတဲ. အဝဲလဲၤထီၣ်ဃီတသွါ ကၠီထူဒုးဝဲလီၤတဲပီ တၢ်လၢပှၤလၢညါန့ၣ် တဲဝဲမၤဃီသးနွံသွါညါ. အဟ့ၣ်ဒီးကၠီထူလီၤတဲာ်လီၤ ဆိကမိၣ်ဒၣ်ပှၤကၠီဒီးမၤဝဲသးယါတဂ့ၤမး တဲဝဲ ယမ့ၢ်တအိၣ်တနၤဘၣ် ယကလဲၤအိၣ်မတဂၤလဲၣ်. ယပုၢ်ယဝဲၢ်တအိၣ်နီတဂၤ ယဆွေမျိုးတအိၣ် ယအိၣ်ဝဲတနၤအံၤ, ယကၠီတအိၣ်နၤတဂၤဒီး မိၢ်တသံမိၢ်မၢလီၤပှၤ ပၢ်တသံပၢ်မၢလီၤပှၤ တနီၣ်ဘၣ်လီၤ. မိၢ်တသံပၢ်တသံမၢလီၤသ့ၣ် တၢ်တနၢ်ပၢၢ်လၢၤဘၣ်တဲ. ဝံထီၣ်ထၢၣ်ဒီး လဲၤလၢနကစၢ်ကျိာ်န့ၣ် တလိၣ်အိၣ်လၢသးဟံၣ်ပူၤလၢၤဘၣ်. အဝဲလဲၤထီၣ်ဒီးဃီန့ၢ်သၢသွါန့ၣ်တဲ. န့ၢ်သၢသွါန့ၣ်လီၤဒီး အကၠီထူလီၤဒ်ဝဲလီၤတဲာ်လီၤ. လီၤတဲာ်လီၤဒီးဝဲ ကနၣ်ထံတၢ်ဝဲတဲဒၣ်အကၠီန့ၣ်, ပၢ်တဲနာ်က့အကၠီဒ်အံၤဒီး ပှ့ၤတၢ်ဒံးဒိၣ်ထီၣ်လီၤန့ၣ်. အဟ့ၣ် သးကၠီဒီးသးကစၢ်လီၤဒုးတလိၣ်ဘၣ် သးကက့ၤထီၣ်တံၢ်တံၢ်လီၤ. ဝဲဖီၣ်ထီၣ်ဃီဝဲက့ၤထီၣ်ဒီးတုၤလၢဃီထီၣ်ခိၣ်န့ၣ် ကၠီထူဒီးဒ်ဝဲကိးလၢတဲ ကိးလၢကျီလၢတဲန့ၣ် အဝဲသံယူၤတပျၢ် ကၠီတၢ်လီၤန့ၣ်ဒီးထၢၣ်ဃာ်နၤတဖျၢၣ်, ဝဲသံယူၤတပျၢ်လီၤဝဲ နီၢ်ထီၣ်သး အိၣ်လၢခိၣ်ဖျၢၣ်မးတဲ, အဝဲနီၢ်ဒၣ်ဝဲတၢ်ယကၠီထူယၤမး ကိးလီၤကဝဲ ယကၠီဒီး တနီၣ်ဘၣ်လၢအမိၢ်ပၢ်တၢ်ကတိၤလၢၤဘၣ် တဘျီညါက့ၤ, မ့ၢ်ယဟးဒုးဘၣ်ဒီးယဘၣ်ဟးလီၤ ယမ့ၢ်အိၣ်ယယၤနၤသ့ၣ်အဘျုးတအိၣ်ဘၣ်, ခိၣ်တိနါနၢဖဲ လိၤ ခိၣ်လိၤတိၤလိၤတလိၣ်ဒီးယကလဲၤလီၤ. ဝံထီၣ်ဒီးထၢၣ်ဃာ်နၤလီၤန့ၣ်ဝဲလဲၤလီၤ, လဲၤတလဲၤ, လဲၤတလဲၤ, လဲၤတလဲၤ ဂ့ၢ်သူကျါ ဂ့ၢ်ဂီၤကျါ, ကလီၤကျါ တၢ်ဆူမဲာ်ကျါ လဲၤမးလဲၤ, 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 လဲၤလဲၤလဲၤ ပှၤတဂၤန့ၣ် တစှၤန့ၣ်စှၤသီယၤ, ဟးအီၣ်သ့ၣ်ဒီးဝးလၢ်လွဲယၤန့ၣ်လီၤ. ဟးအီၣ်ယၢ်ပျိ အီၣ်ဂ့ၢ်ပျိ လွဲ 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 တုၤလၢ တၢ်ကတီၢ်ထံးတၢ်ပျီကတီၢ်လီၤန့ၣ် အဝဲကွၢ်ပျီတဘ့ၣ် ပျီတမ့ၢ်ပျီအံၣ်ကီၢ် ပျီဖးလဲၢ်တဘ့ၣ်, လၢပျီခၢၣ်သးန့ၣ် သ့ၣ်ဖျါကၠိဝဲဒၣ်ကရူၢ် ဒုးခိၣ်တခိၣ်ဆံးဆံးဖိလီၤ. ယကဘၣ်လဲၤလၢသ့ၣ်ခိၣ်န့ၣ်အိၣ်လီၤနၤ ယကလဲၤအိၣ်ဘှံးလၢ သ့ၣ်ခိၣ်န့ၣ်ခီၣ်ထံးန့ၣ်လီၤ ဝဲကွၢ်လီၤတၢ်ပျီတၢ်ကိၢ်လံၤလံၤန့ၣ် ဝဲခါလီၤခီၣ်ဒီးဝဲလဲၤ လဲၤ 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 ဒ်ယံာ်ထီၣ်သ့ၣ်ခိၣ်န့ၣ် တၢ်ဖျါဒ်ဒိၣ်ထီၣ်, ဒ်ယံာ်ထီၣ်သ့ၣ်ခိၣ်န့ၣ် ဖျါဒ်ဒိၣ်ထီၣ်, ဒ်ယံာ်ထီၣ်ဒ်ဒိၣ်ထီၣ် ဝဲကွၢ်လီၤကဒါလၢလီၢ်ခံထံၣ်န့ၣ် သ့ၣ်လၢလီၢ်ခံန့ၣ် ဖျါကဆံးကီးကလီၤန့ၣ်, ဝဲလဲၤလဲၤတၢ်န့ၣ်ဝဲဒီးကတုၤလၢ အခၢၣ်သးလၢသ့ၣ်တခိၣ်န့ၣ် ဘၢၣ်စၢၤဒီး အဝဲ ပှၢ်ဘၢၣ်စၢၤန့ၣ်ဝဲဒီး ကွၢ်လီၤဝဲလၢလီၢ်ခံန့ၣ် ဖျါညါဖးယံၤ သ့ၣ်တဖျါလၢ ဝၣ်တဖျါလၢ ဖျါ ဖျါကညီ ပဝဲသ့ၣ်ဒူန့ၣ် ဖျါကညီဒ်သိးနီၢ်ဖိပြ့ၣ်န့ၣ် ဖျါကၠိဖးယံၤ အဝဲလဲၤလီၤ နၢ်လီၤဆီဝဲကလဲၤတုၤလၢသ့ၣ်ခိၣ်န့ၣ်ခီၣ်ထံးလီၤ လဲၤ လဲၤမးလဲၤ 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 လဲၤ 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 ဒီနံၤကျၢၤန့ၣ် တၢ်တဲဝဲတုၤညီယံၤန့ၣ် တုၤတဘျီဒီးဝဲကွၢ် သ့ၣ်ခိၣ်ဒ့ဖးဒိၣ်ဖးကြၢး တဲဝဲဒၣ်တၢ်လၢအဒ့တဒ့ဒီးအပရံဘၣ် နမ့ၢ်နီၢ်စ့တဂၤမူနီၢ်နီၢ်သးဝဲတဲဝဲ သးဝဲတဲနီၢ်သးဝဲဖျီၣ်ဝံၤဘုတဘ့ၣ်န့ၣ် အဒ့ဖးဒိၣ်န့ၣ် ကရူကရၢ်ချၢၣ်တခိၣ်န့ၣ် အခီၣ်ထံးအိၣ်ပျီဒီး လၢတၢ် အကွၢ်အံၤ ချၢၣ်တခိၣ်အံၤအလၣ်တဘ့ၣ်တအိၣ်ဘၣ်ဒၣ် ဘၣ်ဒီးမ့ၢ်တဒုးဟဲမၤပျီဝဲလၢ ဆိကမိၣ်ဝဲလၢသး လီၤဆီဘၣ် တၢ်လိၣ်အံၤကလံၤဟဲသုသုကထီၣ်မံနီၢ်ညီလၢချၢၣ်ခံဟဲန့ၣ် ချၢၣ်ဒ့လီၤ ချၢၣ်တၢ်ဂံၢ်အါယဲၢ်ထီၣ်ဝဲသ့ၣ်ဒိၣ်လၢ ဖီၣ်ဒီးချၢၣ်ခံ ပဃးချၢၣ်ခံ ကိးမကးကိးမကးဝဲထီၣ်မံနီၤလၢချၢၣ်ဒ့လီၤဃဲ ကလံၤဖိ ကလံၤဖိဟဲယၤကသုကသု မံနီၤအိၣ်တဘျီန့ၣ် တဲဝဲဒၣ် အိၣ်အိၣ်အိၣ်ဒီးမုၢ်ဟါ မုၢ်ဟါလီၤဝဲမံ ဝဲမံမံမံပၢၢ်ဒီး မုၢ်ဝါလီၤဝဲမံပၢၢ်ဒီးပှၤ တအီၣ်ဘၣ်မ့ၤအီၣ်ဘၣ်ထံဘၣ် ဘၣ်မၤကၢ်လၢတၢ်ပျီဝံၤလံတကံတၢ်နၤ ဃုအီၣ်တၢ်ဘၣ်နီတမံၤလၢ ကက့ၤဝဲလၢပှၢ်ဒိၣ်န့ၣ် တက့ၤတကဲလၢ အိၣ်ဒီးမုၢ်ယဲၢ်န့ၣ် ကလံၤဟဲသုသု အဝဲကအိၣ်ညီဖဲလၢသံသံမူမူလီၤဆီ အအိၣ်ဖဲန့ၣ်လီၤ အိၣ်အိၣ်လီၤဒီး အဝဲမံနီၤ အိၣ်အိၣ်အိၣ်ဝဲမံနီၤဝဲမံဘၣ်သး မုၢ်ဆါဂီၤ မုၢ်ဆါဂီၤဝဲဒၣ်န့ၣ် ဂီၤခီ ဃိးရံၣ်ခွံနၣ်ရံၣ် နၣ်ရံၣ် 10 န့ၣ်ဝဲကမံဘၣ်သးလီၤ ဝဲမံဘၣ်သးမံ မံ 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 တဲဝဲဒၣ် ကစၢ်မ့ၢ်ဖိမုၣ်န့ၣ် အမံၤလၢနီၢ်ကသ့တၢ်မး တဲဝဲဒၣ် အိၣ်လၢမူခိၣ်န့ၣ် ဟဲလီၤမၤပျီချၢၣ်ခီၣ်ထံး ကိးမုၢ်နံၤလီၤ. မုၢ်ထူၣ်ထီၣ်န့ၣ် မၤပျီလီၤ မၤပျီဝဲဒၣ်မ့ၢ်ဝံၤလီၤန့ၣ် မၤပျီဝဲမုၢ်ဃ့လီၤတနၣ်ရံၣ်လီၤတဝဲက့ၤလီၤလီၤ. ကစၢ်မ့ၢ်ဖိမုၣ်သဒါလီၤ တဲဝဲဒၣ်န့ၣ် ဝဲဟဲလီၤ ဟဲလီၤ ဟဲလီၤ ဟဲလီၤတုၤလၢချၢၣ်ခီၣ်ထံးလီၤ တၢ်ချၢၣ်ခံအိၣ်လၢပှၤသူခိၣ်ဖိတဂၤမး, ပှၤသူခိၣ်ဖိတဂၤဟဲတုၤညါလၢတၢ်လီၢ်တလီၢ်အံၤဒီး ပှၤဟဲညါလၢအဆံလၢအခွံလၢအကယၤလၢအကထိတတုၤတဂၤဘၣ်, အီတဂၤလီၤဟဲတုၤဒီးပှၤတဂၤဒီးပှၤကနၣ်လီၤ ဆိကမိၣ် အတဲဘၣ် ခွဲးဒၣ်သွဲး သွဲး သွဲး ခွဲးဒၣ်န့ၣ် ဖိၣ်ဃဲတနီၣ်ဘၣ်လီၤ ဖိၣ်ဃဲမံလီၤ မံ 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 မံနီၣ်ထီၣ်သးလီၤ တၢ်နၢမူနၢဆှီဘၣ်ဒ်သိးလၢ ပှၤမုၣ်အကၠိယၤန့ၣ်မး ဒ်သိးပှၤမုၣ်အကၠိအူသနာ်ခါနၢမူဘၣ် ဘၣ်သူၣ်ကၢ်သးဘဲဒၣ်ဒုးနၤ အဝဲကၠီထီၣ်မ့ၢ်ဝဲကွၢ်တၢ်ဝဲ ဝဲကွၢ်သ့ၣ်ခါထံးအံၤ ဝဲထံၣ်ပသံၣ်တၢ်မုၣ်ဂၤဒ်ဝဲပဲကျိၣ် တၢ်မုၣ်တဂၤဒိၣ်တၢ်ဂ့ၤတဂ့ၤတၢ်တဲဝဲဒၣ် စုနၢတစူၢ်ခီၣ်နၢတစဲး ခိၣ်ဘိန့ၣ်ယီၤနဲၣ်သၣ် ခိၣ်သူန့ၣ်ယီၤနဲၣ်လၢ်ဒီး အမဲာ်တူၢ်န့ၣ်တခွဲးဘျ့ဘျီဒံး နဒဲးလီၤဖးဂ့ၢ်ပျိၢ်တဲဝဲဒၣ် ဝဲကွၢ် ကွၢ် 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 ဝဲကွၢ် ဝဲကွၢ်မုၢ် ကွၢ်ဆၢဟု နဟဲလၢအံၤသ့မးလဲၣ် လၢယဟဲလၢအံၤမး ခွါတဲဒၣ်တၢ်ချၢၣ်တခိၣ်အံၤခီၣ်ထံး ယဟဲခွဲးပျီကိးမုၢ်နံၤယၤဒဲးနံၤတဖျၢၣ်နံၤတဖျၢၣ် တၢ်ကဘၣ်ဒီးသးကွၢ်ချၢၣ်တခိၣ်အလၣ်တဘ့ၣ်တလီၤဘၣ်သးလီၤတမံၤဘၣ်သးယဲ တဲတခွါတမံၤန့ၣ် ဟဲက့ၤလီၤလၢတဲဝဲ ဟဲက့ၤလီၤ တဲတကိးတၢ်လၢသ့ၣ်ခီၣ်ထံးတဲဝဲ ကွၢ်ဃိထီၣ်မုၢ်ကိးမုၢ်ကး မုၢ်ကိးမုၢ်ကး ဟဲက့ၤလီၤ တဲတကိးဝဲဒၣ် တဲ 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 တဲဒၣ်ဒီးကွၢ်လီၤသးဘၣ်မဲာ်ကဲးကဲးယဲၢ်ဘၣ်လီၤဒီး တဲ တဲ တဲဒၣ်ဒီးဝဲတုၤနီၢ်သးဝဲမုၢ်ဃ့လီၤညီ 2 နၣ်ရံၣ် 2 နၣ်ရံၣ်လီၤတဲခွါ နအီၣ်ဘၣ်မ့ၤအီၣ်ဘၣ်ထံဝံၤလံဧါ ပဝဲတဲခွါမုၣ်အီၣ်ဘၣ်မ့ၤအီၣ်ဘၣ်ထံဘၣ်နၤ အိၣ်တၢ်လီၢ်လီၢ် တအီၣ်ဘၣ်မ့ၤအီၣ်ဘၣ်ထံဘၣ်ဘျုးသီလၢယတဲယၤ တဲဝဲဒၣ် ဟါအီၣ်ဝဲ ယၤပျိ ဂ့ၤပျိယၤန့ၣ် တဲဘၣ်နီတမံၤဘၣ်န့ၣ် ခဲဂီၤဘၣ်နီတမံၤလီၤ ဆၢန့ၣ်မံၤတဲဝဲဒၣ် မ့ၢ်တဲခွါမုၣ် တၢ်ဘျုးလီၤဒီး မ့ၢ်နဟဲဆှၢန့ၢ်သးမ့ၤဒီး ပတဲနၣ်ရံၣ်ဒုး ပၢ်တလၢန့ၢ်သးလံ, သးပၢ်ကအံးနံၤသး သးက့ၤထီၣ်ဆိဒီးထံၣ်ဒီး သးအၢလၢဝဲဒၣ်ခွါမုၣ်က့ၤဒီး သးဝဲသးလဲၤဘၣ်က့ၤဘၣ်လၢၤဘၣ် သးကဘၣ်အိၣ်ဃ့လီၤ အိၣ်ခိးသးဘ့ၣ်ဒီး ခဲမုၢ်ဆ့ၣ်သးကဟဲဆှၢန့ၢ် ဘျီဒီး ဝဲက့ၤထီၣ်လၢမူခိၣ်လီၤမၢ် တုၤလၢပၢ်အိၣ် က့ၤထီၣ်တုၤလၢပၢ်အိၣ်လီၤဒီး ဝဲတဲဒၣ်လၢၤဘၣ်နၤ မ့ၢ်ညါန့ၣ်ဝဲ က့ၤထီၣ်ထဲးထဲးထဲးလီၤ ဝဲက့ၤလၢခါဝဲန့ၣ် အိၣ်ဃဲ အပၢ်တတဲနီတဘျီဘၣ် ပၢ်ကွၢ်တဘျီ အဖိမုၣ်အလီၤဆီရီၤလဲၣ် တနံၤညါကဟဲက့ၤဒီးနီတက့ၢ် ပၢ်တဲနၤကၠိ လီၤဝဲအိၣ်အိၣ်လီၤဝဲမံ မုၢ်ဟါခါဘၣ်မံလီၤဝဲမံမံမံနီၣ်ထီၣ်သးဒီး တ့အီၤဖီဝံၤလီၤဒီး အိၣ်ခိးဝဲလၢနၣ်ရံၣ်ဆၢကတီၢ်န့ၣ် ကဘၣ်ဆံးလဲၣ်, နၣ်ရံၣ်ဆၢကတီၢ်ကဘၣ်ဆံးလဲၣ် ဝဲအိၣ်အိၣ်အိၣ် ဘိးထီၣ်မ့ၤဘိးထီၣ်ထံ အိၣ်မုၢ်ထူၣ်လီၤဝဲဟဲလၢ ဟဲလီၤခွဲးတၢ်လီၤလံနီၤ, ဘိးန့ၢ်ဒီး အဖိဃဲမ့ၢ်တကဲး နတတဲပၢ်ဘၣ် ဘိးဖိဃဲမ့ၢ်တကဲးလီၤ ဟဲလီၤ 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 ဟဲလီၤတုၤလီၤဒီး ထံၣ်ဒီးဝဲဖိဃဲန့ၣ် ဒီးဖိဃဲလီၤဒီး ပာ်လီၤန့ၢ်ဖိဃဲမ့ၤ ဖိဃဲထံ ဖိဃဲအီၣ်မ့ၤအီထံ ပှၤ သူၣ်တံၢ်သးတံၢ်နၤ အီၣ်မ့ၤတဂၤလၢဝံၣ်ဝံၣ်ဘဲဘဲလီၤဝဲဒီး အီၣ်မ့ၤအီထံ ပာ်န့ၢ်ဖိဃဲမ့ၤထံဝံၤလီၤဒီး ဝဲခွဲပျီချၢခီၣ်ထံးဝံၤလီၤ ဝဲခွဲပျီချၢခီၣ်ထံးဝံၤလၢာ်လီၤဒီး တဲတကိးဒၣ်ဖိဃဲန့ၣ် တဲ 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 တဲဒၣ်ဒီးဝဲ တဲဒၣ်စ့ၢ်ထီၣ်သ့ၣ်ညါဝဲ တနီၢ်ကွၢ်လီၤနၣ်ရံၣ်ဒီး တၢ်န့ၣ်လဲၤဝဲညီလၢ 2 နၣ်ရံၣ်တခီ, ဝဲတဲခွါ ယတဲနၤဒီး ယံာ်လံ တဲဝဲဒၣ်, ယကဘၣ်က့ၤထီၣ်ဆိ ဟဲကိးယပၢ်အံၤန့ၣ်ယၤ ယတၢ်ဒီးမုၢ်ဃ့လီၤန့ၢ်ယၤ 2 နၣ်ရံၣ်တခီလံ ကိးနံၤကိးနံၤန့ၣ် ယဟဲညီနုၢ်လၢယက့ၤထီၣ်, မုၢ်ဃ့လီၤ 1 နၣ်ရံၣ်န့ၣ် ယက့ၤထီၣ်လီၤ. ဒီးဘၣ်က့ၤက့ၤဧါ, ဖိၣ်ဃဲဒီးဟဲကိးဒၣ်နၤ, ပၢ်ကအံးန့ၢ်နၤ နမိၢ်ကအံးန့ၢ်နၤနီၤ, နမိၢ်သူၣ်ကိၢ်သးဂီၤတၢ်လၢနဂီၢ်ယဲ, ဒီးသးက့ၤထီၣ်လီၤ, အိၣ်ဒၣ်ဝဲက့ၤထီၣ်လၢမူခိၣ်လီၤမး, က့ၤတနံၤန့ၣ် တနံၤခံနံၤန့ၣ် ဝဲက့ၤတပူၤတတဲတၢ်လၢၤဘၣ်နၤ, က့ၤဝဲနုာ်လၢခါဝဲန့ၣ် အိၣ်ဃဲ ဆိကမိၣ်ဒီးဖိၣ်ဃဲတဂၤန့ၣ်လီၤ. ဖိၣ်ဃဲဟီဒီးအိၣ်လၢသ့ၣ်ခီၣ်ထံးန့ၣ် ပာ်သူၣ်ပာ်သးဘၣ် သူၣ်ကွံာ်သးညီန့ၣ် ထံၣ်ဘၣ်လၢ ကစၢ်မ့ၢ်ဖိမုၣ်သဒါ လီၤဒီး အိၣ်ဒီး မုၢ်ဟါလီၤလီၤဝဲမံဘၣ်သးဒီး မံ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 နီၣ်ထီၣ်မုၢ်ဝါလီၤဒီး အမၤဒံးလီၤလီၤန့ၣ် ပှၤဒၣ်အံၤဒုးဝံဆိကမိၣ် ကမၤဒ်လဲၣ် အဖိၣ်ဃဲဒီး ဘၣ်မ့ၢ်ဝဲသးချံသးသၣ်လီၤ. တၢ်လီၢ်ဝဲဟဲတတုၤနီတဂၤဘၣ် နံၣ်ပှဲၤလါပှဲၤသးထံၣ်ဘၣ်သူဖိဖိနီတဘျီဘၣ်. ထံၣ်ဘၣ်တၢ်တဂၤဒီး ကဘၣ်မ့ၢ်ဝဲသးချံသးသၣ်လီၤ. တဲပၠးပၢ်တတဲတဘူၣ်ဘၣ်. လီၤဒီး တၢ်တဂီၤန့ၣ် ဝဲအိၣ်ညါန့ၣ် အိၣ်ခိးဝဲနၣ်ရံၣ်ဆၢကတီၢ်န့ၣ် အတၢ်ယံာ်မး အိၣ်ခိး အိၣ်ခိး အိၣ်ခိးပှၢ် မုၢ်တတထူၣ်ထီၣ်ထီၣ်ဘၣ် အိၣ်နၣ်ရံၣ် 10 ဘျဲၣ် 11 နၣ်ရံၣ်လီၤဒီး ဝဲဟဲလီၤလီၤနၤ ဘိၣ်ထီၣ်မ့ၢ်ဝဲမၤ အိၣ်ခိးတကဲလၢၤဘၣ် ဟဲလီၤလီၤ. ဟဲလီၤ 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 ဟဲလီၤတုၤလီၤဒီး ဒုးအီၣ်ထီၣ်ဖိၣ်ဃဲမ့ၢ်န့ၣ် ဒုးအီၣ်ဖိၣ်ဃဲမ့ၢ်န့ၣ် ဖိၣ်ဃဲထံဂီၤအီၣ်ဝံၤအီဝံၤလီၤဒီး ဝဲခွဲးတၢ်န့ၣ် ခွဲးတၢ်ဝံၤလၢာ်လီၤဒီး ဝဲတဲကိးဖိၣ်ဃဲန့ၣ် တဲ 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 တဲမ့ၢ်သးပ့ၤနီၣ်သးယါလဲၣ်န့ၣ် တဲတဲမုၢ်ဃ့ဒီး 1 နၣ်ရံၣ်ဝံၤ 2 နၣ်ရံၣ်, 2 နၣ်ရံၣ်ဝံၤ 3 နၣ်ရံၣ်, 3 နၣ်ရံၣ်ဝံၤလီၤဒီး ကတုၤလၢ 4 နၣ်ရံၣ်, အပၢ်န့ၣ်အိၣ်လၢမူခိၣ်န့ၣ် တၢ်လီၢ်ကညီဘၣ်ယဲ ဖိသဒါလဲၤလီၤတနံၤဒီးယံာ်တကဲး, တနံၤဒီးယံာ်တကဲး, မ့ၢ်လီၤဆီဒိၣ်လဲၣ်, မ့ၢ်ကဘၣ်ဘၣ်တၢ်ကီတၢ်ခဲမံၤမံၤဧါ, ကိးထီၣ်ဝဲဖိမုၣ် ဖိမုၣ်ဧၢ, ကဲနလဲၤလီၤဆှၣ်ဝဲနပုၢ်, ပုၢ်သဒါန့ၣ် မ့ၢ်တၢ်လီၤမၢ်ယံာ်ဒီးလဲၣ် တၢ်နံၤညါ မ့ၢ်တၢ်ဘၣ်တၢ်ကီတၢ်ခဲမံၤဧါ ဖိမုၣ်ဒၣ်ယလဲၤကွၢ်ကၠူၣ်ထံ, အဖိမုၣ်အိၣ်ဒီးလဲၤကွၢ်ကၠူၣ်လီၤတၢ်လူၤဒူလၢခိၣ်န့ၣ်ကွၢ်, လၢဖးဒိၣ်ခီၣ်ထံး, လၢနံၤခီၣ်ထံး, တၢ်ပိာ်မုၣ်ဝဲန့ၣ် တပိာ်ခွါတဂၤဃဲဃဲ တၢ်ဖံလဲၣ်ဝဲတနီၣ်ဟးက့ၤလီၤ, မၤတၢ်ဝဲတထံး ယကက့ၤတဲဘၣ်ယပၢ်ဒ်န့ၣ်. မ့ၢ်ဝံၤလီၤဒီးဝဲဟးက့ၤထီၣ်လီၤ, ဟးက့ၤထီၣ်လၢအပၢ်အိၣ်ဒီးတဲ, အပၢ်, တဲအပၢ် ပၢ်, နဖိမုၣ်န့ၣ် နဖိတဒါန့ၣ်လၢ ချၢၣ်ဖးဒိၣ်ခီၣ်ထံးန့ၣ်ဒီး ပှၤပိာ်ခွါဆ့ၣ်နီၤတဲတၢ်လီၤအုလီၤအဲၣ်ခံဂၤန့ၣ်တဲဝဲ, နဖိန့ၣ်တသိၣ်အီၤဘၣ်တဲဝဲ, ဆ့ၣ်နီၤတဲဒီးပှၤပိာ်ခွါလၢသ့ၣ်ခီၣ်ထံးန့ၣ် နထံၣ်ယၤန့ၣ် နကွၢ်လီၤဝဲမး. ပၢ်ကနၣ်ထံတဲဝဲဝဲ တၢ်အံၤကလဲၣ် အိၣ်အိၣ်အိၣ်တၢ်လီၢ်ဝဲအံၤ ပဟဲတတုၤနီတဂၤဘၣ်, နံၣ်နံၣ်ကၠီလါလါကၠီ, အနံၣ်ဆံလါကယၤ, ပဟဲလၢအဆံလၢအခွံ, လၢကယၤလၢကထိတတုၤနီတဂၤဒီး ကမ့ၢ်ဝဲဒၣ်အချံအသၣ်လီၤဒီး တဘၣ်နီတမံၤဘၣ် တဲဖိမုၣ်တဲဒၣ်ဝဲ, တၢ်လီၢ်ဝဲပှၤသုးခိၣ်ဖိဟဲတတုၤနီတဂၤဘၣ် ဟဲတုၤတဂၤဒီး ဘၣ်မ့ၢ်အချံအသၣ်လီၤဒီး ကွၢ်ဒီးပၢ်မ့ၢ်န့ၣ်န့ၣ်န့ၣ် မ့မ့ၢ်အဖိဒါအီၤန့ၣ် အဲၣ်ဝဲဂ့ၤမး, မ့မ့ၢ်သးအီၤန့ၣ်မး တအဲၣ်သးဘၣ်, တမ့ၢ်ဘၣ်ဖိမုၣ်တၢ် ဖိန့ၣ်ပအဲၣ်ကိးဂၤဒဲးလီၤ. တဲဒၣ်ယၤန့ၣ်တဂ့ၤ, ခီန့ၣ်နပုၢ်ဒီးသူၣ်ကဘၣ်ဒိသးကဘၣ်ဒိဒီး မ့ၢ်နၢ်ဟူဝဲဒၣ်, အဲၣ်အီၤထဲနဖိဒါန့ၣ် နအဲၣ်သးဝဲဆိ, အိၣ်ဒီးကြီကြီက့ၤဝဲနုာ်လၢဟံၣ်ပူၤ, ပှၤနခါဝဲလီၤမးပ့ၤ, အပၢ်တဂ့ၤဂုာ်မ့ၢ်အခုလီၤ, အိၣ်ဒီးလၢ အိၣ်အိၣ်လီၤဝဲနီၢ်လီၤသးအ့အ့ ယဝဲဒၣ်ခွါဧၢ မုၢ်ဃ့လီၤတၢ်လွံၢ်နၣ်ရံၣ်လံမးတၢ်, အပၢ်တကူၣ်သူၣ်ကိၢ်သးဂီၤဒၣ်လၢသးဂီၢ်ဂၤသု, တၢ်မ့ၢ်က့ၤဒီးယပၢ်အံးန့ၢ်ယၤသု, ပှၤတဲနၤတနီၣ်ဘၣ်သးဒီးခွါဒီးတၢ်အံၤ, နအံးန့ၢ်နၤက့ပျၢ်လဲၣ် ခီဒုးတမၤတဘၣ်ယိၣ်ဘၣ်ခီ တဲဝဲခွါဧၢ ယကက့ၤလီၤလီၤ တဲဝဲ, က့ၤလီၤ တဲဝဲခွါ, ခွါမုၣ်, လီၤထီၣ်ဝဲ, ထီၣ်လၢမူခိၣ်က့ၤထီၣ်, လီၤမး, တုၤလၢပၢ်အိၣ်လီၤဒီး, က့ၤဟီၣ်ကြဲးကြဲးကြဲးလီၤဒီး ပၢ်ဒၣ်ဝဲဖိဒါ, ဟဲလၢပၢ်အိၣ်တထံၣ်ဧဲ အိၣ်တဘျီညါခဲန့ၣ်ဝဲ, ဒီးလၢပၢ်ကိးယၤန့ၣ် ဝဲခိၣ်ထံးလီၤခွံညါရီ, တၢ်ဒ်ပၢ်တကအံးန့ၢ်ယၤ, ဝဲဒီးဆိကမိၣ်တၢ်, တၢ်ဒီးဘၣ်လဲၣ်ဖိဒါ, မ့ၢ်ကီးန့ၣ် တဲဒၣ်န့ၣ်ကမၣ်ပကဲဖိသၣ်, တၢ်န့ၣ် အဖိမုၣ်လဲၤကွၢ်စူၣ်ဝံၤလီၤန့ၣ် အပၢ်န့ၣ် ကွၢ်လီၤဝဲလၢအစုညါသးပူၤန့ၣ် ထံၣ်ဝဲဒၣ်လီၤ. အဖိမုၣ်, အဖိသဒါန့ၣ် ဆ့ၣ်နီၤတဲဒၣ်ဒီးအပိာ်ခွါခံဂၤ, တဲဒၣ်မုၢ်ဃီတနီၣ်ဘၣ်တၢ်ဂၤ, မ့ၢ်ဝံၤလီၤဒီးဝဲစံးဝဲဒၣ်, အဖိဒါန့ၣ်, ဘၣ်မနုၤလဲၣ် နလဲၤလီၤဟးက့ၤထီၣ် တနံၤနီၢ်ကးကဲ တနံၤနီၢ်ကးကဲ တနံၤညါဒီးမုၢ်ကဟါန့ၢ်နၤလီၤ, ဟးထီၣ်တုၤခါအံၤ, ပှၤပၢ်ဧၢ, နတဲညီနၤယိယိတီတီလီၤ, နတဲဘၣ်လဲၣ်, ယအိၣ်လၢချၢၣ်ခီၣ်ထံးန့ၣ် သးခွါဖိၣ်ဃဲတၢ်အိၣ်ဝဲတဂၤ အတၢ်အိၣ်ဖဲလဲၣ်ဖဲလဲၣ်သ့ၣ်ညါဘၣ်, တၢ်ဟဲတုၤဝဲလၢချၢၣ်ဖးဒိၣ်ခီၣ်ထံးန့ၣ်, တၢ်လီၢ်ဝဲပှၤကညီလၢဆံးလၢခွံလၢကထိလၢကယၤ ဟဲတတုၤနီတဘျီဘျီဘၣ်ဒီး, ဟဲတုၤတဘျီဒီး ယဆိကမိၣ်ဒီးကမ့ၢ်ဝဲဒၣ်ယချံသၣ်လီၤ တဲပၢ် ပၢ်တၢ်မ့ၢ်ဒီးက့ၤနၤ တၢ်ပှၤဟဲဒုးတဟဲတုၤနီတဘျီဘၣ်, ပှၤဟဲအါတက့ၢ်လၢတုၤလၢပျီ, တတုၤလၢချၢၣ်ခီၣ်ထံးဘၣ် ပျီခၢၣ်သးန့ၣ်, အါတက့ၢ်လၢ ပှၤသံဖျိးဆါဖျိးလီၤ, ပှၤတ့လီၤပှၤသးသမူဖဲန့ၣ်လီၤ. ပှၤဟဲမ့ၢ်တုၤတဂၤဒီးဘၣ်ဒီးကမ့ၢ်ကဒီးနမံနဖၠါ, နချံနသၣ်လီၤ မ့ၢ်လီၤဖိဒါဒီး မ့မ့ၢ်နချံနသၣ်နမံနဖၠါ နချံနသၣ်ဃီန့ၣ် ခဲမုၢ်ဆ့ၣ်န့ၣ် ဟးကထီၣ်ကိးန့ၢ်သး, သးကမၤဂ့ၤမၤဝါကတ့ကဖျီနၤမ့ၢ်နီၢ်နီၢ်, နဘၣ်လံၣ်အီၣ် လံၣ်အီၣ်လီၤဘျံးနဘျီနပၢ်တဂ့ၤ, နလဲၤလီၤဒီးအနံၤဒီးအနံၤအနံၤဘၣ်အနံၤဘၣ်မနုၤ နတတဲပၠးနပၢ်ဘၣ်လဲၣ်. ပှၤတဲပၠးနၤတဘှဲးသးလၢနကအံးန့ၢ်နၤ, ယတအံးန့ၢ်နၤဘၣ်, ပၢ်ဒီးမ့မ့ၢ်ပှၤဟဲတုၤတၢ်လီၢ်ဝဲ မ့မ့ၢ်ဝဲနချံနသၣ်လီၤ ဆိကမိၣ်, ဟဲထီၣ်ကွဲတခီ ခဲဃီဃီန့ၣ် ပှၤတဘျီညါန့ၣ် ဝဲသူၣ်ခုသးခုဒ်န့ၣ် ဝဲက့ၤနံၤကိးနံၤဃဲၤဝဲ, ပှၤ တူၢ်ဘၣ်တၢ်မုာ်မးတၢ်တနံၤ, တၢ်တဟါန့ၣ် က့ၤလီၤဒီးခါဘၣ်လၢ ဆၢကတီၢ်ဘၣ်မံမုၢ်ဟါလီၤဒီး ဝဲမံတၢ်လီၤ. မံမံမံ မုၢ်ဝါထီၣ်လီၤဒီး တ့အီၣ်ဖီအီၣ်မ့ၤအီထံလီၤတဲ, တ့အီၣ်ဖီတအီၣ်ဘၣ်မ့ၤဒံးဘၣ်ဘၣ်လီၤတဲ, တ့အီၣ်ဖီဝံၤလီၤဒီးတဲ ဖိဒါဧၢ, လဲၤပီၣ်ကၠိဂ့ၤ နခွါတဂၤန့ၣ် တဲဒၣ်မၢဟဲထီၣ် တဂီၤညါကဟဲလၢသးအိၣ်တဘျီဃီ, မ့ၢ်ပၢ်တဲဒၣ် အီၤဒုးပျဲညါန့ၣ်တဝဲ ဖီမ့ၤဖီထံဝံၤလီၤတဝဲ တအီၣ်မ့ၤဘၣ်ဝဲလဲၤလီၤလီၤ, လဲၤ လဲၤလီၤလဲၤလီၤလဲၤလီၤတုၤလၢချၢကီၢ်ထံး ဟဲလီၤ, ဖိၣ်ဃဲတဲ ခွါမုၣ်တဂီၤညါအံၤ နဟဲလီၤဂီၤတစဲးဘၣ်တၢ်န့ၣ်, ဟဲလီၤဂီၤတစဲး ခွါတဲ တၢ်လိၣ်အိၣ်ဒီးနၤတစဲးတဲဝဲဒၣ်, ဒီးနတၢ်လိၣ်အိၣ်ဒီးယၤမနုၤလဲၣ်, ခွါမုၣ်, ပှၤသးပၢ်ဒုးမၢလီၤနလဲၤထီၣ်လၢအအိၣ်, ခွါ ခွါဖိၣ်ဃဲ ဒီး ပၢ်မၢလီၤလဲၤထီၣ်လၢနအိၣ်နအိၣ်လၢမူခိၣ်န့ၣ် ပလဲၤကသ့ဒီးပယူၤတသ့, ပဒံးတအိၣ် ပယူၤတသ့ ကထိၣ်မၤဘၣ်ဝဲလဲၣ်, နဲဒၣ်နယူၤသ့ဒီးဝဲယူၤတသ့ ပလဲၤထီၣ်သ့ဧါ, ကိၢ်တဂ့ၤကိၢ်တဂ့ၤတဲ ခွါဖိၣ်ဃဲ, လဲၤပျးတၢ်ခံန့ၣ် နယူၤသ့, အပၢ်ယလဲၤတဘူၣ်ဘၣ်ဘၣ် ယလီၤထီၣ်လၢမူခိၣ် ယကလီၤတဲာ်လၢတၢ်ဘၢၣ်စၢၤ, ယမ့ၢ်လီၤတဲာ်ဒီး မ့ၢ်ကျိၤတဲာ်တဲဝဲ, တဘၣ်နီတမံၤဘၣ်ခွါတဲဝဲ အံၤယကတဲနၤ, ယီၢ်ထီၣ်သးခီၣ်ညါခိၣ်, ဖီၣ်ဃာ်ထီၣ်သးစုအံၤ နတဘၣ်တၢ်နီတမံၤဘၣ်, လဲၤထီၣ်ပျးသးခံန့ၣ်လီၤ. မ့ၢ်မ့ၢ်ဧါနခွါဖိၣ်ဃဲ မ့ၢ်တဘၣ်နီတမံၤဘၣ်, လီၤဒုးဝဲယီၢ်ထီၣ် အယီၢ်ထီၣ်ဝဲဒၣ်ခွါမုၣ်ခီၣ်ညါခိၣ်, ဖီၣ်ဃာ်ထီၣ်ဝဲစုအီၤဒီး ခွါမုၣ်ထီၣ်ယီၢ်လၢမူခိၣ်န့ၣ်, အိၣ်ဝဲထီၣ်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 ဝဲကွၢ်လီၤဖဲလၢဝဲသးကလုာ်တဖျၢၣ်န့ၣ်, မ့ၢ်လီၤတဲာ်ဒုးသံနၤဝဲဆိကမိၣ်လၢအသးအိၣ်ဒီး, သီၣ်တဘူၣ်လၢၤဘၣ် ဟူးတဘူၣ်လၢၤဘၣ်ညါန့ၣ်, ထီၣ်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 တုၤလၢမူခိၣ်လီၤ တုၤလၢမူခိၣ်လၢအပၢ်အိၣ်န့ၣ်, တၢ်တဲဝဲလၢအပၢ်အိၣ်န့ၣ်ဘၣ်ဒီး, တမ့ၢ်လၢ ဒ်သိးနယီၢ်တၢ်ဒ်သိးဟီၣ်ခိၣ်ယလီၤ, တမ့ၢ်လၢတၢ်ပျီပူၤတၢ်အၢၣ်တလါကလံၤကျါတမ့ၢ်န့ၣ်, တုၤလီၤလဲၤထီၣ်တုၤလီၤဒီးဟဲလဲၣ်, ဖိဒိၣ်ခွါတဲဝဲ ပှၤတမ့ၢ်နအိၣ်ထံးခံထံးဘိ, ဟဲလဲၤခီလဲၣ်နၤတဂၤဒီး နဟဲပျိညါလၢ မုၢ်ပျီမုၢ်လၤချၢၣ်ဖးဒိၣ်ခိၣ်အံၤခီၣ်ထံး, ပှၤတဲတဘၣ်လၢၤဘၣ်တဲဝဲ ဖါတံၢ်, ယအိၣ်ခီၣ်ထံးခီၣ်ဘိဒီး ယတသ့ၣ်ညါလၢၤဘၣ်တဲဝဲဒၣ်, မ့ၢ်မုၢ်နုာ်ဖဲလဲၣ် မုၢ်ထီၣ်ဖဲလဲၣ် မ့ၢ်သးဟဲဖဲသးတယာ်တၢ်မၤနဘၣ်လၢၤဘၣ်ဒီး သးဟဲဝဲပှၢ်မုၢ်သီထိပူၤန့ၣ် တၢ်တထံၣ်ထီၣ်မုၢ်တထံၣ်ထီၣ်လါ သးဟဲဝဲ, ဟဲဟဲဟဲတုၤလၢပျီကတီၢ် သးအိၣ်ဟဲဝဲဖဲပျီန့ၣ် မ့ၢ်သးဟဲကျဲဖဲလဲၣ်, ဟဲကျဲဖဲလီၤမးသးသ့ၣ်ညါလၢၤဘၣ်ဒီး နတၢ်ဘူၣ်ဖးဂ့ၤညါ, တၢ်တဲဖိဒိၣ်ခွါနၤဒီး, နတၢ်ဘူၣ်မ့ၢ်တဂ့ၤဘၣ်ဒီး လၢချၢၣ်ဖးဒိၣ်ခီၣ်ထံး နဟဲတတုၤဘၣ်. ပှၤဟဲလၢအဆံလၢအခွံလၢကထိလၢကယၤ ပှၤဟဲတတုၤနီတဂၤဘၣ်ဒၣ်ဒီး ပှၤတသ့ၣ်ညါဘၣ် တၢ်ဘူၣ်ဂ့ၤဧါ တၢ်ဘူၣ်အၢ ဖါတံၢ်ဒီး ယဟးလၢယခိၣ်တိၢ်နၢ်ထံးလီၤ ယဟးဟးဟးဒီးဟဲတုၤညီက့ၤနၤဒီး ဟဲတုၤလီၤဒီး ဟဲမံနီၤအိၣ်ဝဲဖဲချၢၣ်ခံန့ၣ်, စံးပှၤကူတထံၣ်ဘၣ်ညီ ကွၢ်လၢချၢၣ်ခိၣ်ခီၣ်ထံးဒီး လံာ်ညီကလၤ, တၢ်လီၤကမျီမးသးအံၤ လၢမုၢ်ဆ့ၣ်ထီၣ်လီၤသးထံၣ်ဒီးသးခွါမုၣ်လဲၤခွဲးဒၣ်, ဒီးမ့ၢ်နတၢ်ဘူၣ်တၢ်ဝံလီၤ, ဘၣ်ဒီး ဘၣ်လိၣ်ကိးသးလၢဖါတံၢ်လၢၤဘၣ် ဒီးကိးက့ၤသးလၢပၢ်န့ၣ်ဝံၤလီၤတဲဝဲ, မ့မ့ၢ်ယၤန့ၣ်ကကိးက့ၤနၤလၢပၢ်လီၤတဲဝဲ, မ့ၢ်ဝံၤလီၤဒီး ခဲမုၢ်ဆ့ၣ်ဒီး ပကဆဲးလံာ်ဆဲးလဲလီၤ, ပကဆဲးလံာ်ဆဲးလဲ ပကဖျီ ဝံၤ ပကဖျီက့ၤနၤဒီး သးဖိတဒါနီၢ်ကသ့ၣ်တၢ်မၢခံဂၤအံၤလီၤ. ပှၤဖိၣ်ဃဲဒီးသူၣ်ခုသးခုလံနၤ သ့ၣ်ညါတၢ်တၢ်ကွၢ်ဝဲဂ့ၤပာ်လံဒီး လီၤဒီး မုၢ်ဆ့ၣ်ထီၣ်န့ၣ်ဒီး ကွဲးလီၤလံာ်ကွဲးလီၤလဲ ဆဲးလံာ်ဆဲးလဲ ဒိလံာ်ဒိလဲဝံၤလီၤဒီး အဆၢန့ၣ်တမူတကိးလၢ အိၣ်လၢတၢ်လီၢ်ယံၤတၢ်လီၢ်ဘူးဝံၤလၢကၠီပျီလီၤဒီး ပှၤကဖျီ နီၢ်ကသ့ၣ်တၢ်မၢလီၤ နီၢ်သဒါတဝၤဖျီလီၤ တဲဒၣ်နွံနံၤဒီးနွံနၤန့ၣ် လီၤဒီးဝဲတ့ဃုာ်ဖျီဃုာ်ဝဲနွံနံၤဒီးနွံနၤ 7 နံၤဒီး 7 နၤ တ့ၢ်ဃုာ်ဖျီဃုာ်ဝံၤတဘျီဒီး တၢ်တဲဝဲဒၣ်အပၢ်န့ၣ် တဲအဖိဒါဧၢ, ဟဲလၢသးအိၣ်တစိၤ သးကတဲနၤ သုဒီမိၢ်ဝၤခံဂၤန့ၣ်, သုကဲထီၣ်ဒီမိၢ်ဝၤလံ တဘျီညါက့ၤ, မ့ၢ်တဲဒၣ်ပၢ်ကလဲၤနီၤ အအံၤန့ၣ် ပၢ်ကတဲနၤ, နဝၤဒီးမ့ၢ်ဝဲပှၤသူခိၣ်ဖိလီၤ, နၤဒီးပှၤမူခိၣ် ပှၤလၢမူခိၣ်ဖိ နၤဒီးနအိၣ်ဖဲနပၢ်အိၣ်ဒီးနအိၣ်တသ့ဘၣ်, နဘၣ်က့ၤလီၤအိၣ်လၢ ဒူလၢၢ်ခိၣ်လၢပှၤသူခိၣ်ဖိအကျါလီၤ. အဃိသတး နန့ၢ်နဝၤလၢပှၤသူခိၣ်ဖိ နဘၣ်က့ၤလီၤလၢဒူလၢၢ်ခိၣ်လီၤ. မ့ၢ်ပၢ်တဘၣ်နီတမံၤဘၣ်ဒီး သးမ့ၢ်ဘၣ်က့ၤလီၤအိၣ်လၢဒူလၢၢ်ခိၣ်န့ၣ် သးကက့ၤလီၤဒၣ်ဝဲ, တဲဝဲဒၣ် သးကက့ၤအိၣ်သးဝၤလၢဒူလၢၢ်ခိၣ်ဒၣ်ဝဲ. နမ့ၢ်အိၣ်ဖဲအံၤဒီး နဝၤဒီးမၤတၢ်တဘၣ်နီတကၠိၢ်ဘၣ်, နဘၣ်က့ၤအိၣ်ယံၤအီၤလၢဒူလၢၢ်ခိၣ်လီၤ. သးမ့ၢ်ဘၣ်က့ၤအိၣ်သးကက့ၤအိၣ်ဒၣ်ဝဲ ပၢ်တဘၣ်နီတမံၤဘၣ်န့ၣ်, အအံၤန့ၣ် ခဲမုၢ်ဆ့ၣ်န့ၣ် နဘၣ်က့ၤလီၤလီၤ. အအံၤနပၢ်တဟ့ၣ်လီၤနၤတၢ်အိၣ် တၢ်တအိၣ်နီတမံၤဘၣ်. နပၢ်န့ၣ်ကဟ့ၣ်လီၤနၤ တဒီးအူဂီၤတဖျၢၣ်လီၤ တဲဝဲ. ဘၣ်နီတမံၤဘၣ်, နဟ့ၣ်လီၤသးကဒီးအူဂီၤတဖျၢၣ်န့ၣ်ကဲလံ. တၢ်ဟ့ၣ်လီၤဝဲကဒီးအူဂီၤတဖျၢၣ် လီၤဒီးဝဲမံဒီးဖဲန့ၣ်တသီထီၣ်, မံဒီးဖဲန့ၣ်တသီထီၣ်လီၤ မုၢ်ဆ့ၣ်ဝါထီၣ်လီၤဒီး, ဖုဖုဧၢ, တဘျီညါဒီး ပဘၣ်က့ၤလီၤလၢဒူလၢၢ်ခိၣ်လီၤ. ပအိၣ်ဖဲဒီးပအိၣ်တသ့ဘၣ်, ပမ့ၢ်အိၣ်ဖဲနာ်က့ၤသ့ၣ်န့ၣ်, နဖံးအီၣ်မၤအီၣ်တသ့နီတကၠိၢ်ဘၣ်နၤန့ၣ်. ပှၤဖံးအီၣ်မၤအီၣ်တသ့ဘၣ်ဒီး မုၢ်ပှၢ်ဘၣ်ဒီးဖါအံၤဒီး, တၢ်လီၢ်တဒူၣ်အံၤ ဖံးအီၣ်မၤအီၣ်တၢ်တဘၣ်ဘၣ်, ယဘၣ်က့ၤအိၣ်လၢဒူလၢၢ်ခိၣ်လီၤ. လီၤဒီး ကတဲာ်ကတီၤထီၣ်ဝံထီၣ်ဒီး ထၢၣ်ဃာ်ဖဲးဖိ ဖိၣ်ဃဲဂၤန့ၣ် ဝံထီၣ်ထၢၣ်ဖိမိၢ်ဖိလီၤဒီး ယီၢ်ထီၣ်မၤခီညါခိၣ်ဒီး ဖီထီၣ်ဒၣ်မၤစၢၤအီၤဒီး မၤဟးက့ၤလီၤအိၣ်ယံၤအီၤလၢဒူလၢၢ်ခိၣ်, အမၤဟးက့ၤလီၤအိၣ်ယံၤအီၤလၢဒူလၢၢ်ခိၣ်မ့ၢ်ဝံၤတဘျီန့ၣ်, ဟးဆှၣ်တၢ်လီၤလံ ခံဂၤန့ၣ်, ကဲ တၢ်မုၢ်ပှၢ်ဖးဟးဆှၣ်တၢ်လီၢ်လီၤ, ဟးဆှၣ်တၢ်လီၢ်ဒီး တၢ်လီၢ်မ့ၢ်မုာ် တၢ်လီၢ်တပၢၤ, တၢ်လီၢ်မ့ၢ်ပၢၤ ပထံတမူ ဆှၣ်ဒီးဆှၣ်, ဆှၣ်ဒီးဆှၣ်, ဆှၣ်ဆှၣ်ဆှၣ်ယံာ်လီၤဝဲလၢ ထံၣ်ဝဲဒၣ်လၢ တၢ်လီၢ်တၢ်လီၢ်ဒီးမုာ်ယဲ တၢ်လီၢ်ဒီးပၢၤယဲ ထံမူယဲ ထံကျိန့ၣ်ဖးဒိၣ်ဖိညါမးလီၤတဲဝဲ, ပှၤကဲလံတၢ်လီၢ်ဒီး မုၢ်ပှၢ်ဒီး ပဘၣ်ဆးလီၤလီၤဆးလီၤကျဲဖဲလီၤဒီး ဆးလီၤယၤ, မၤဒီးပှၤတၢ်လီၢ်ပိာ်မ့ၢ်ဘၣ်တလိၣ်ဒီးပဆးလီၤလီၤ. ဘျီဒီးဝဲဆးလီၤလီၤဆးလီၤကျဲ ကကနးနး တ့အီၣ်ဒၣ်ဒဲဖိကၠီဆံးဆံးဖိတဖျၢၣ်, ပှၤမၤတၢ်ဘၣ်နီတမံၤဘၣ် တၢ်ဘၣ်တ့အီၣ်ဒဲဖိကၠီတၢ်ဘၣ်ဆိကမိၣ်ဝဲလၢသးယါ တၢ်အံၤဒီး အိၣ်ဒီးသးမါတဂၤဒီး ကဘၣ်ဃုအီၣ်ဃုအီဘၣ်ဖဲးအီၣ်သံးဖဲးအီၣ်ဃုာ်မး တၢ်အံၤ ပဆိကမိၣ်ထီၣ်တၢ်န့ၣ် လီၤဒုးဒီး အိၣ်တနံၤနံၤတသီသီ, တနံၤနံၤတသီသီ, အမါတကနၣ်တၢ်ဝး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 တၢ်ဒုး, ယမ့ၢ်အိၣ်ကဲကဲဒုးတပ့ၢ်ဘၣ် ဝဲဒီးတၢ်ဒုး ဒဲဖိဆံးဖျၢၣ်အိၣ်ဘၣ်သ့ဘၣ်ဘၣ်လဲၣ်, ဘၣ်ဒီးကဘၣ်မၤထီၣ်တၢ်သ့တၢ်ဘၣ်တစဲးဖိဝဲဒီး တဲဖုဖုဧၢ တဲဝဲဒၣ် ယကတဲနၤတၢ်တမံၤ, နတဲဒီးမုၢ်ပှၢ်နကတဲတၢ်မနုၤလဲၣ်. အအံၤန့ၣ် တဲဝဲဒၣ် တၢ်ကသီၣ်တၢ်ကသဲ တၢ်ကသီၣ်တၢ်ကသဲ, တၢ်ကထုးတၢ်အၢဂၤဒီး တၢ်မ့ၢ်သီၣ်တၢ်မ့ၢ်သဲ တၢ်မ့ၢ်ထုးအၢဂၤနၤတလိၣ်ပျံၤတၢ်ဘၣ်, အိၣ်မုာ်မုာ်ခုၣ်ခုၣ် အ့ၣ်အ့ၣ်စ့စ့နီၤ, မၢလီၤပျီပာ်နၤဝဲ မူခိၣ်ကစူၤကလံၤကဟဲ တၢ်ကခံး 7 နံၤဒီး 7 နၤ, အိၣ်တၢ်ခံး 7 နံၤ 7 နၤလီၤ မၤပံၢ်ဝံၤလံ. အဝၤတဲ, တဘၣ်နီတမံၤဘၣ်, ယမ့ၢ်တဲနၤန့ၣ် ကနၣ်ယၤ, ကနၣ်ယၤ, တဲဝဲဒၣ်, ယကကနၣ်နၤဒၣ်ဝဲမ့ၢ်ယါန့ၣ် ဘၣ်နီတမံၤဘၣ်. အိၣ်ဖဲဒဲဖိၣ်ဃဲပူၤအံၤန့ၣ် လီၤဒီး တပျၢ်ညါန့ၣ်ဟါလီၤခီလီၤ, နီၢ်ကသ့ၣ်တၢ်မါန့ၣ် အိးထီၣ်ဝဲကဒီးအူအခိၣ်လံ, အိးထီၣ်ဝဲတကထၢန့ၣ် မ့ၢ်အပျဲၢ်မ့ၢ်အဘီၣ်, အိးထီၣ်ဒီးတကထၢမ့ၢ်ကသ့ၣ်မ့ၢ်ကဆီ, အိးထီၣ်ဒီးတကထၢမ့ၢ်ကျီမ့ၢ်ပနၢ်, အိးထီၣ်တကထၢမ့ၢ်ဆွံအထိးမ့ၢ်တလဲၤအအိၣ်မ့ၢ်အိၣ်ဒီးမ့ၢ် အိးထီၣ်ဒီးတကထၢန့ၣ် မ့ၢ်လ့မ့ၢ်ဝၤမီတီကါ တဲတၢ်တဲကဒီးန့ၣ်အိၣ်နွံထၢ, အိးထီၣ်ဒီးတကထၢန့ၣ် မ့ၢ်သုးမုၢ်သံၣ်ဘိအသ့ၣ်ညါဝဲဒီဒူၣ်ဒီထၢ, အိးထီၣ်ဝဲကထၢလၢာ်လီၤဒီး ပျဲညါန့ၣ် တၢ်ကထုးအဂီၤလံ, ပှၤလၢတ့တ့ ပှၤလၢတ့တ့ ပှၤလၢကူၣ်သ့ၣ်ကူၣ် ပှၤလၢအတ့ဟံၣ်ဒူၣ်န့ၣ်တ့, ပှၤကထုးအဂီၤဒီးတၢ်ခံးဒီးမူခိၣ်စူၤဒီးကလံၤဟဲဖဲန့ၣ်, ဒီးလီၤသဲဖဲန့ၣ် ဝ့ၢ် ဖိၣ်ဃဲကနၣ်တၢ်အံၤတလးလံ, တၢ်ခါအံၤဝဲယတုၤ ယအိၣ်ဒၣ်နံၣ်နံၣ်ကလါလါကၠီ ယဘၣ်နၢ်ဟူနၢ်ပှ့ၤဘၣ်နီတဘျီလံန့ၣ်, အိၣ်သီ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 ဝဲနွံနံၤနွံနၤလီၤန့ၣ်, တၢ်ဟဲကပီၤထီၣ်တစဲးတစဲး, ဟဲကပီၤထီၣ်လၢ အိၣ်ဖိၣ်ဃဲန့ၣ် ဖုၣ်န့ၣ်ဆၢ, အိၣ်ဒီးဟံၣ်ဝါကျိဖးဒိၣ်တၢ်ကျးကဲထီၣ်, ကျဲမုၢ်ကျဲဘိဟံၣ်ဖးဒိၣ်ဃီဖးဒိၣ်လဲၣ်လဲၣ်မးကွၢ် တဘျီညါခဲဒီး အိၣ်သ့လံ, ဒီးအိၣ်သ့ဒ်လဲၣ် ပှၤမုၣ်ပှၢ်တဲဝဲတၢ်လိၣ်အံၤ ကလီၤ, အိၣ်န့ၣ် အိၣ်န့ၣ်သုးမုၢ်သံၣ်ဘိ, ပှၤကူပှၤကညီဒီဒူၣ်ဒီထၢ မၤဘူးဘူးဝဲလံ ပှၤဒိၣ်မ့ၢ်ကဖီၣ်ဘၣ်ကွၢ်ပှၤ, တဖီၣ်နၤဘၣ်, တဖီၣ်နၤဘၣ်, မၤတၢ်အံၤနပျဲနဘီၣ်လဲၤလဲၤလီၤ, ဝ့ၢ်မ့ၢ်ဟီတဲမး, မ့ၢ်မၤတၢ် အိၣ်ဝဲဒီး တၢ်ခါအံၤတယာ်တဘၣ်လီၤ, ဒီးမူခိၣ်စူၤဖဲန့ၣ် ကလံၤဟဲဖဲန့ၣ် လီၢ်သီၣ်ဖဲန့ၣ်, တၢ်သီၣ်ကထုးအဂၤဖဲန့ၣ် တကသ့ၣ်တကဆီ သးပျံၤလၢာ်, တဲနၤ ပျံၤတၢ်တဂ့ၤ ပျံၤတၢ်တဂ့ၤ, အံၤနဟံၣ်ဖဲလဲၣ်ဖဲလဲၣ်နသ့ၣ်ညါ, တသ့ၣ်ညါတဝဲ ဟံၣ်အိၣ်ဝဲတၢ်ဖဲးဖျၢၣ်အံၤ လူန့ၣ် အမၤနဲၣ်ကၠိ နဟံၣ်လၢန့ၣ်, ဝဲပျဲညါန့ၣ် ဝဲသူၣ်ခုဝဲသးခု ပှၤပဒံအီၤပလဲၤအီၤပလဲၤအီၤ, မၤဝဲပိာ်ထီၣ်, ပိာ်ထီၣ်မါခံလွဲ, လွဲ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 ထီၣ်ဟံၣ်န့ၣ်မ့ၢ်တကြ့းတကြိး, ပှၤဝဲဒုးမ့ၢ်ဟံၣ်ဒီးမါလဲၣ်လဲၣ်, နကွၢ်လီၤနဂီၤဖျါဝဲတဂၤတဂၤ ထီၣ်အိၣ်လၢ ဟံၣ်ပျီၤ, ပတဲဒၣ်ဟံၣ်အပျီၤနွံဘိ ဖီခိၣ်န့ၣ်, ထီၣ်အိၣ်ဝဲဘျီညါန့ၣ် ဖိၣ်ဃဲဒီး ကျိၣ်အိၣ်စ့အိၣ်ထီၣ်လံ အိၣ်ဒီးအမါန့ၣ် တဘၣ်ကိၢ်ဘၣ်ဂီၤဘၣ် မံမံတဂ့ၤထၢၣ်အီၣ် ဘၣ်ဖံးဘၣ်မၤလီၤကၠိ, မုၢ်ဆ့ၣ်အပျဲၢ်ဘီၣ်ဟဲဒုးအီၣ်မ့ၤကိးမုၢ်ဂီၤ, မ့ၢ်နဘၣ်ဖီမ့ၤဖီထံးဘၣ်ဒ်ညါ ဝဲအိၣ်အိၣ်အိၣ်ဒၣ်န့ၣ် နံၣ်ယံာ်အလါယံာ်ဘၣ်ဒီးန့ၣ်, နံၣ်ယံာ်လါယံာ်ဘၣ်ဒီး ပှၤ အဝဲလဲၤအိၣ်ဒၣ်န့ၣ်ဘၣ်ဒီးလၢအကၠီ, တၢ်ဝီဟးလီၤတဂၤန့ၣ် အထံခွါခံဃဲးဃဲးန့ၣ်, အကၠီတဂၤန့ၣ် အိၣ်ဒီးလၢထံထၣ်န့ၣ် တဲဝဲထံဒုလီၤ, ဒီနံၤဒုလီၤဒီနၤဝဲပှၤ ထံလီၤလုၢ်ကျိဖဲန့ၣ် ထံအီဖဲန့ၣ် ဒုလီၤဒီနံၤဒီနၤကမၤကလဲၣ်နၤတၢ်, အကၠီတဂၤန့ၣ် ဘျီညါန့ၣ် တဲဝဲဒၣ်ကဲထီၣ်ကၠီၤပၤလံ, ကျိအါထီၣ်စ့အါထီၣ်လီၤ ကဲဘၣ်ကၠီလိၣ်ကၠီၤပၤလံ ဘျီညါခဲန့ၣ် အပုၢ်သ့ၣ်ဘၣ်ဒီးကၠီၤကပၤလီၤ မ့ၢ်ဒၣ်မံၤ, တၢ်ဝဲလၢညါယဝဲတဲဝဲ ပူၣ်ထံၣ်ကၠီၤကပၤတယာ်မးတဘၣ်ဘၣ်, ဘျီဒုး ဝဲတဲဖု အဝဲတဲမူကံမၤယါကဲနလဲၤဆှၣ်ကွၢ်လၢထံခွါခံဒံး, မ့ၢ်မတၤဒုး မၤဒုးလီၤထံမၤဒုးလီၤနိ ဟဲဒုးလီၤဒီနံၤဒုးလီၤဒီနၤ တဆှံအီနီၤထံး, နိဖဲန့ၣ်လဲၤအီထံအီနိဘၣ်လီၤဝဲလဲၣ် မ့ၢ် မူကံမၤယါဒီးကလဲၤဆှၣ်န့ၢ်ဒၣ်ဝဲဒၣ်န့ၣ်, မူကံမၤယါန့ၣ်လဲၤထီၣ် ထီၣ်ဃီၤထံန့ၣ် ထီ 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 ထံတရံး တရံး တရံး ထီၣ် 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 ထီၣ်လီၤဒီး ဝဲလဲၤလဲၤလဲၤ တကလဲၤတၢ်လိၣ်လီၤတကသ့ၣ်အံၤတကဆီအံၤ, ပှၤဟံၣ်ပှၤဃီပှၤဝ့ၢ် ပှၤခိၣ်ပှၤဝ့ၢ်အိၣ်ဖျၢၣ်ဖျၢၣ်မ့ၢ်လၢနၤ ပှၤဟိယၤဘၣ်ဘၣ်လဲၣ် ဝဲလဲၤတံၤတံၤလီၤ လီၤလီၤယဲတၢ်လီၤဆွံဒီးထူၣ်ကျိးဒီးဆီကျိးကလဲၣ်နၤတၢ်တခါ ပှၤဒူပှၤတဝီပှၤဟံၣ်ပှၤဃီကဘၣ်အိၣ်တဖျၢၣ်ဒီးတၢ်ဟဲလီၤဆွံလၢထီၣ်ကျိးတဘ့ၣ်, အါသးတမုာ်ဘၣ်ကလဲၤတုၤလၢထံၣ်လၢမဲာ်မးလီၤ. ဝဲလဲၤတံၤတံၤလီၤ လဲၤ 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 ဝံၤတၢ်လိၣ် အီ ပှၤဟံၣ်အိၣ်ဝဲဒီး ကွၢ်တၢ်ပှၤထံဆၣ်ပူၤတဂၤလၢ တုၤပှၤထံဆၣ်လီၤဝဲ ဆ့ၣ်နီၤကွၢ်တၢ်ဃဲ တၢ်ချၢ ဆ့ၣ်နီၤကွၢ်တၢ်ဃဲ ကွၢ်တၢ်ကလံၤကလး ကလံၤကလး ဆီကွၢ်တၢ် ဝဲအိၣ်အိၣ်လီၤဒီးဝံၣ် ထံၣ်တၢ်ပိာ်မုၣ်ဟဲလီၤတဂၤအံၤ ဒိၣ်တၢ်ပြံတပြီ ဝံၣ် တၢ်ပိာ်မုၣ်အဒိၣ်တၢ်ဂ့ၤတၢ်လံနၤဝဲကွၢ်တၢ် ကၠီၤကပၤဝ့ၢ်ဒီဝ့ၢ် ပှၤပိာ်မုၣ်ဂ့ၤယၤဒီး ယတထံၣ်ဘၣ်နီတဂၤ. မ့ၢ်တၢ်တဂၤမးဂ့ၤ မ့ၢ်ကၠီၤပၤမးသၢဘျီလီၤ. ဘျီညါဝဲဂုာ်ခံလီၤလီၤဝဲ, ဝဲဂုာ်ခံဝဲလၢဝဲအိၣ်ဒံး, ဝဲအိၣ်ဝဲကွၢ်ကွၢ်ဝဲ, တၢ်တဂၤန့ၣ် ကၠီၤပၤပုၢ်တဒါမး တၢ်န့ၣ်ဖိၣ်ဃဲတၢ်တဂၤန့ၣ်, တကွၢ်ကွၢ်တၢ်ဟဲလီၤအီၤလၢထံတဲတကိးတၢ်န့ၣ်နီၢ်နီၢ်ခံ, အပှၤတၢ်တဂၤဒီး ကၠီၤပၤပုၢ်တဒါမၤတီတီဝဲ, ယကက့ၤတဲဘၣ်ကၠီၤပၤဒ်ဝဲ က့ၤလီၤက့ၤလီၤဝဲ, တဲလီၤသးကီယၤ ဟူးထီၣ်ဟးက့ၤသွါယဝဲ, ဟးက့ၤလီၤဒီး ဝဲတဲ, ဟးက့ၤဟးက့ၤဟးက့ၤတုၤလီၤဒီး ဝဲကၠီၤပၤဒီး လဲၤပာ်လုၢ်ပာ်ကဲအီၤကၠီၤပၤကၠးနၤ, လဲၤစးကွၢ်ထံကွၢ်က့ၤဒီးထံၣ်တပှၢ်တၢၢ်လီၤ, ဒီးနထံၣ်မနုၤလီၤ ဝဲမိၢ်ကံမၤယါ ထံၣ်ဝဲ လၢန့ၣ် နပုၢ်တဒါန့ၣ် ခါခါန့ၣ် အိၣ်ဒီးအမါတဂၤဒိၣ်တၢ်ဂ့ၤမး ဂ့ၤမ့ၢ်နမါသၢဘျီ, ဟဲမ့ၢ်ဝဲလဲၣ်, ကၠီသးသံလံတမ့ၢ်အသးပုၢ်တဒါ အပာ်တသံဘူးဝဲလၢအဟံၣ်အဃီတၢ်ပြံဝဲတ့ထီၣ်လၢထံခံန့ၣ်, အမ့ၢ်ဧါတဲဝဲ, မ့ၢ်ဒၣ်ဒီးကၠီၤပၤ မ့ၢ်ကန့ၣ် ခဲဂီၤလဲၤကိးန့ၢ်သးလၢသးပုၢ်ဒါ, မၢတၢ်ဟဲလၢသးအိၣ်လံ, လီၤဒီး မ့ၢ်ဘၣ်လဲၤဒီးလဲၤယၤတဲဝဲ, ဘျီမုၢ်ဟါလီၤလီၤ မံမုၢ်ဆ့ၣ်ဒီးဟူးထီၣ်, ဒံးအီၣ်ဖီအီၣ်မ့ၤအီထံလီၤ ပှၤပျးထီၣ်ကျဲလဲၤအီၤလီၤ, လဲၤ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 တုၤလၢ ဖိၣ်ဃဲဟံၣ်ခီၣ်ထံးန့ၣ်, ဒုးဖိၣ်ဃဲဒုးဝဲကိးဝဲဖိၣ်ဃဲ, ဝဲဖိၣ်ဃဲ ကၠီၤပၤ, ဝဲကၠီၤပၤဖိၣ်ဃဲ, ဝဲတဂၤကိးသးလီၤ, တၢ်လၢတဲဝဲ ဖိၣ်ဃဲခံဂၤန့ၣ် တသ့ၣ်ညါတနၢ်ဟူတၢ်ကိးမံၤကိးသးယဘၣ် တကယၤတဘၣ်ဘၣ်, နၢ်ဟူတၢ်ကိးမံၤတဂၤ နီၢ်ကသ့တၢ်မး လီၤဒီး တဲဝဲနကလဲၤ, ဟဲလီၤ သုလဲၤသုက့ၤဟဲလီၤ, ဒီးဟဲလၢနအိၣ် တဲဝဲနကၠီမၢလီၤလဲၤလၢအအိၣ် နဝဲကၠီမၢလီၤလဲၤလၢအအိၣ်တပှၢ်ကတၢၢ်လီၤ, တၢ်ကၠီမၢလီၤလဲၤ, တၢ်ကၠီမၢလီၤလဲၤလၢအအိၣ်, ကၠီမၢလီၤလဲၤလၢအအိၣ်နၤတဲဝဲ ယကၠီနီၣ်ဘၣ်ယၤဒံးမးနီၤ တဲဝဲ နကၠီနီၣ်ဘၣ်နၤ တဲဝဲ နကၠီန့ၣ်သ့ၣ်နီၣ်နၤ ကိးမုၢ်နံၤလီၤနၤတဘျီညါခဲဒီး, ပှၤမ့ၢ်ဟးဝဲသူၣ်ခုဝဲသးခု လၢကၠီဝီစံၣ်လီၤခါနၤသ့ၣ်န့ၣ် အဝဲတပာ်တၢ်နီတမံၤဘၣ် မ့ၢ်နၢ်ဟူလၢကၠီနီၣ်ဘၣ်န့ၣ် အဝဲသးခုရၣ်နၤမ့ၢ်, ဝဲတဲကဲမ့ၢ်ယၤန့ၣ် ခဲဂီၤဒီး ကလဲၤလီၤဒီးမံတ့ၢ်သးသီ, လီၤတၢ်မံတ့ၢ်အီၤဒီးသီလီၤ မုၢ်ဆ့ၣ်ဒီးလီၤဒီး ဝံထီၣ်ထၢၣ်ဝံထီၣ်မီၢ်လဲၤလီၤဒီး ပျးထီၣ်မိၢ်ကံမၤယါခံလဲၤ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  တုၤလၢကၠီအိၣ်လီၤဒီး ကၠီအိၣ်လၢတတ့ၢ်ဃီန့ၣ် ကအုယၤန့ၣ် ဝဲပုၢ်ဒါ, ဝဲပုၢ်ဒံၣ်ဧၢ, ကါဒီးနကၠီဒီးမၤတပ့ၢ်ဒံးဘၣ်, အဒီးကလဲၣ်ကၠီဒီးနမၤတပ့ၢ်နဘၣ်မတၤလဲၣ်, ပှၤသးတသ့ၣ်ညါသ့ၣ်ခိးဘၣ်, ဒီးမ့ၢ်သးကသံဧါ သးကမူဧါ သးတဲနၤတသ့လၢၤဘၣ် ဒီးသံဒံးတဂ့ၤဒီး, ပုၢ်ဒံၣ်တၢ်တၢ်ပဒီပုၢ်ဝဲၢ်အိၣ်ခံဂၤလီၤဒီး မ့ၢ်သံဒီးမၤဒ်လဲၣ်, ပှၤမၤတဘၣ်ဘၣ်, တၢ်လၢဝံမီၣ်ဒွးန့ၢ်ယၤန့ၣ် တၢ်လၢဝံတဂၤန့ၣ် ဒွးန့ၢ်ယၤန့ၣ် တဲဝဲဒၣ်လၢ နမ့ၢ်လဲၤဃုန့ၢ်သးလၢတၤသူနုၢ်ထံမး, သးမ့ၢ်အီၣ်ဘၣ်န့ၣ် သးကဘျါဝဲလီၤ. ဝဲဒီးတဲဒၣ် ကၠီဒီး ပလဲၤဃုနၤလၢတၤသူနုၢ်ထံ ပဃုတဘူၣ်ဧါ, တၢ်အိၣ်ဒီးဖိဆံးလံၤဆံးအါန့ၣ် ကအ့ၣ်ဘၣ်ဖုးကြီပှၤမ့ၢ်, တအ့ၣ်နၤဘၣ်, တအ့ၣ်နၤဘၣ်တဲပုၢ်ဒံၣ်, တအ့ၣ်နၤဘၣ်ပုၢ်ဒံၣ်တဲဒၣ်, နလဲၤဃုန့ၢ်သးမ့ၢ်န့ၢ် နမ့ၢ်အဲၣ်နကၠီတပှၢ်ကတၢၢ်န့ၣ်, လဲၤဃုန့ၢ်သးခီ, နမ့ၢ်တလဲၤဃုန့ၢ်သးဘၣ်ဒီး နကၠီတဘၣ်ဒီးကသံဒၣ်ဟုနၤလီၤ. ဝဲဝဲဆိကမိၣ်လီၤတၢ်ခါဒီး, တၢ်ကီဘၣ်တပှၢ်တၢၢ်န့ၣ်, တၢ်ကီန့ၣ် တၢ်ဃုထၢတအိၣ်ဘၣ်, တၢ်ယကၠီအိၣ်တဂၤလီၤ, ယၤဒီပုၢ်ဝဲၢ်တအိၣ်ခံဂၤလီၤ, ယကၠီအိၣ်တဂၤ မ့ၢ်ဘၣ်မၤစၢၤဒုးဘၣ်ဒီး ယကဘၣ်မၤစၢၤလီၤ. ဝဲတဲအၢ, ကၠီမ့ၢ်ယၤန့ၣ် မ့ၢ်ကၠီန့ၣ်ဒီး မ့ၢ်ဘၣ်လဲၤသးကလဲၤဒၣ်ဝဲ, သးကက့ၤဆိလၢသးဟံၣ်တသီ, ကၠီဒီးက့ၤဆိလၢနဟံၣ်ဒီးက့ၤ မုၢ်ဆ့ၣ်ထီၣ်ဂီၤ, အဝဲမံတ့ၢ်ဒီးကၠီတသီလီၤ, မုၢ်ဆ့ၣ်ထီၣ်ဂီၤဒီး ဝဲဟးက့ၤလီၤ. ဟးက့ၤ ဟးက့ၤ မဲာ်တမုာ်နါတမုာ်ဘၣ်, တနံၤညါန့ၣ် မဲာ်လီၤယုာ် နါလီၤယုာ်, မဲာ်လီၤစဲး နါလီၤစဲး ဝဲတဲပှၤအံၤ, အမါတဲပှၤအံၤ ပှၤဖုပှၢ်နလဲၤဟးညါလၢနကၠီဒီး နဟးက့ၤဒီးနမဲာ်တမုာ်နနးတမုာ် နဘၣ်မနုၤဒ်လဲၣ်. ပှၤအံၤသ့ၣ်ညါလီၤဘၣ် ပှၤဖုပှၢ် တၢ်အံၤ ယမ့ၢ်အိၣ်ယကါဒီး ယကၠီတကသံတၢ်ဂ့ၢ်ဧါ. ယကၠီန့ၣ် မ့ၢ်အီၣ်ဘၣ်ဝဲလၢတၤသူနုၢ်ထံမးလီၤ. အတၢ်ဆါန့ၣ်ကဘျါန့ၢ်ဝဲလီၤ. အဃိသတးန့ၣ် မၢယလဲၤဃုန့ၢ်လၢတၤသူနုၢ်ထံ ဒီးအမါတဲဒီး အပျဲၢ်ဘီၣ်အိၣ်ဒီဒူၣ်ဘၣ်လဲၣ်တမၢဝဲဒၣ်ယၤ. ပှၤတသ့ၣ်ညါဘၣ်, မ့ၢ်လၢသးမးလီၤ, သးမ့ၢ်လဲၤဃုမးလီၤ. အတၢ်အီၣ်ဘၣ်ဝဲကဘျါမး တၢ်တဲသး အပျဲၢ်အဘီၣ်ဒိၣ်န့ၣ် ဃုန့ၢ်အီၤနာ်က့သ့ၣ် အီၣ်ဝဲဒၣ်တၢ်တဘျါဘၣ်တၢ်ဆါန့ၣ်, ဒီးမ့ၢ်ဘၣ်လဲၤဒီးလဲၤယၤ ပှၤဒီးသးမ့ၢ်လဲၤဒီးသးသံဧါသၢ ပှၤမုၣ်ပှၢ်ဒီး တသံဘၣ်, တသံဘၣ်တဘၣ်နီတမံၤဘၣ် တဲဝဲလဲၤဃီ. အဝဲမံဘျီဒီးပျဲညါန့ၣ် ဝဲအိၣ် ဝဲမံတန့ၢ်ဘၣ် မုၢ်နၤဝဲမံဝဲဆိကမိၣ် ဒီးအကၠီတခီခီဆိကမိၣ်ဒီး တၢ်မ့ၢ်လဲၤဒီးဘီၣ်သိၣ်မ့ၢ် ဘီၣ်သိၣ်ဝဲလၢတၤသူမ့ၢ်အ့ၣ်ယၤဒီးယၤဒီးယကသံ ဆိကမိၣ် ဆိကမိၣ် ဆိကမိၣ်မံတန့ၢ်ဘၣ်. အိၣ် အမါကနၣ်ဃဲ အမါတသဲဘၣ် အမါတတဲနီတကၠိၢ် အမါန့ၣ်အိၣ်မံနီၤအိၣ်မုာ်မုာ်ခုၣ်ခုၣ်လီၤ အမါ သူၣ်ကိၢ်သးဂီၤတၢ်နီတမံၤဘၣ်. လီၤဒီးဝဲမံနီၤအိၣ် မံဘၣ်သးတကၠိၢ်လီၤဒီး မုၢ်ဝါထီၣ်ဆီအိၣ်အိၣ်လီၤ. တုၤလၢမုၢ်ဝါထီၣ်ဆီအိၣ်ထီၣ်လီၤဒီး ဝဲတဲပှၤအံၤ အဖုပှၢ်ယလီၤအံၤ နကလဲၤဧါ. ပှၤဘၣ်လဲၤအမုၢ်ပှၢ်တလဲၤဘၣ်ဒီး ယကၠီလီၤဒီး မ့ၢ်သံတၢ်ဂ့ၢ်ယၤဒီး ယၤဒီးယပုၢ်ဝဲၢ်တအိၣ်လၢၤဘၣ်. နမ့ၢ်လဲၤတခီန့ၣ် တဘၣ်ကိၢ်ဘၣ်ပျံၤတၢ်နီတမံၤဘၣ်. ယကဟ့ၣ်လီၤနၤပသံးတဘိ နမ့ၢ်လဲၤနမ့ၢ်တိၢ်ဒီးတၤသူန့ၣ် နနဲၣ်ဒီးပသံးခိၣ်လၢာ်န့ၣ် သ့ၣ်ညါနၤတဘျီဃီလီၤဒီး တအ့ၣ်နၤတအီၣ်နၤ မၤနၤတၢ်နီတမံၤဘၣ်. မ့ၢ်ဧါပှၤမုၢ်ပှၢ်ဒီး မ့ၢ်တဲဘၣ်နီတမံၤ လီၤဒီးဝဲ ဝံၤထီၣ်ဃဲၤတဘ့ၣ်ထၢၣ်တဖျၢၣ်ဝဲအဒံလီၤဒီး လွဲတလွဲ လွဲတလွဲ လွဲ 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 လွဲလီၤဝဲ လၢလ့ခီထံး ထံဖိခံလ့ခီထံးဝဲထံး လၢတၤသူဖိခံဒုလံနၤ ထံးတၤသူဖိခံဒု ပှၢ်တၢ်ဒုး ထံးတၤသူဖိခံဒု ကမၤဘၣ်ဒ်လဲၣ် မိၢ်ပှၢ်ဒီးတအိၣ်တယံၤဘၣ်နၤ တၤသူဖိအိၣ်ဖဲ ဝဲပျံၤတၢ်တစဲးစဲး ဝဲစုစဲးစဲးနၤတၢ်ဒီး မ့ၢ်မ့ၢ်ယမၤတဲတၢ်ခါ မ့ၢ်တနဲၣ်ဒီးပသံးခိၣ်လၢာ်တအ့ၣ်ယၤဘၣ် မ့ၢ်ကမ့ၢ် အိၣ် အိၣ်ဝဲဂဲၤ ဖီၣ်တၤသူဖိ တၤသူဖိပျံၤအီၤတစဲးစဲးယဲ အိၣ်အိၣ်လီၤဒီးပှၤမိၢ်ပှၢ်က့ၤသီလံ က့ၤအီၤမိၢ်ပှၢ်တၢ်အံၤ ဝံၤအီၤဒီးမိၢ်ပှၢ်ကိးနၤ ဃီ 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 မိၢ်ပှၢ်ကဟဲတဖိအီၤဒီး ဝဲနဲၣ်ထီၣ်ပသံးခိၣ်လၢာ်အ့ၣ် မိၢ်ပှၢ်န့ၣ်သး ဘၣ်ဒီးသူၣ်လီၤကတြၢး သးလီၤကတြၢးနၤ အတၢ်ဒူတၢ်ကိရူၢ်န့ၣ် လီၤမၢ်ဝဲလၢကၠီပျီ ကွၢ်ထီၣ်ဝဲဒၣ် ကွၢ်ထီၣ်ဝဲဒၣ် ဖိၣ်ဃဲမဲာ်နာ်က့ အ့ ကစၢ်ဧၢ, နဟဲဒီးနတတဲပျီယၤနီတစဲးဘၣ်လဲၣ်. ပှၤတသ့ၣ်ညါယံၤဘၣ်နၤ တၤသူမိၢ်ပှၢ်ဒီး တနီၣ်ဘၣ်တဲနၤယံၤန့ၣ် ပှၤအံၤ နဟဲတၢ်တၢ်ဒူတၢ်ကိးကျါဒီး တၢ်တသ့ၣ်ညါဘၣ်ပုၢ်နၤဘၣ် တပုၢ်ကအ့ၣ်ဘၣ်ပုၢ်နၤဒီး ပှၤတၤသူမိၢ်ပှၢ်ဧၢ, တၢ်အံၤ လီၤဘၣ်တၢ်ကီတၢ်ခဲခါအံၤဒီး လီၤဘၣ်တၢ်ကီတၢ်ခဲမနုၤလဲၣ် တၤသူမိၢ်ပှၢ်တဲ အခါဒုးယကၠီတဂၤဒုး မ့ၢ်အီၣ်ဘၣ်လၢတၤသူနုၢ်ထံမး အတၢ်ဆါန့ၣ်ကဘျါဝဲလီၤ. မ့ၢ်တအီၣ်ဘၣ်ဘၣ်ဒီး ယကၠီဒုးကသံတၢ်ဃ့ယၤလီၤ. မ့ၢ်ဧါ, တဲဝဲကစၢ်, မ့ၢ်, မ့မ့ၢ်ဃီသးန့ၣ် လဲၤကျီန့ၢ်ဝၣ်ပီန့ၣ်ခံပီ, တၢ်ကထံၣ်န့ၢ်နနုၢ်ထံ လီၤန့ၣ်ဝဲဃိဒၣ်ဝဲလဲၤကျီန့ၢ်ဝၣ်ပီဖိခံပီန့ၣ်, လဲၤကျီန့ၢ်ဝဲဝၣ်ပီဖိခံပီလီၤဒီး တၤသူမိၢ်ပှၢ်ဆံးလီၤန့ၢ်နုၢ်ထံ ဆံးလီၤဆံးလီၤပှဲၤတပီ, ဆံးလီၤဆံးလီၤပှဲၤတပီ, အအံၤဒီးကစၢ်အီၣ်နၤတပီ, ဒုးအီၣ်နကၠီတပီန့ၣ်, အံၤ ဒ်ဖဲန့ၣ်မးလီၤ နသူၣ်န့ၣ်ကဒူထီၣ် နသးကဒူထီၣ်မး, တၤသူမိၢ်ပှၢ်န့ၣ်တဲ ပျဲညါန့ၣ် ဝဲအီၣ်လီၤန့ၣ်, အီၣ်ကြီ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 လၢပျီတပီ, ဝဲတပီလီၤဝဲဘိၣ်ထီၣ်ခိၣ်ကကနးနး ဝဲက့ၤကၠီဝဲသွါဝဲ, ဝဲက့ၤ က့ၤ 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 ဒၣ်ရဲၣ်လၢကၠီန့ၣ်, က့ၤက့ၤက့ၤတုၤဒီးကၠိလီၤ ကၠီတဲဝဲဒၣ် ကၠီနၤတၢ်သူ နထံၣ်တုၤလံ တဲဝဲဒၣ်. ကၠီဒီးမ့မ့ၢ်တပှၢ်တၢၢ်, မ့ၢ်တပှၢ်တၢၢ်လီၤ တဲကၠီ. မ့မ့ၢ်တပှၢ်တၢၢ် မူကံမၤယါနဘျီယၤဒၣ် မ့ၢ်တၢ်သူန့ၢ်ထံတပှၢ်ကတၢၢ်, မူကံမၤယါန့ၣ် အထၢၣ်လီၤဆီဃံဒွးလၢဒွး, ဒွးလၢဒွး ဒွးဒွးအီၤ တၢ်စၢဖျါလံ. ကစၢ်စီၤပၤဒါဒီး တၢ်သူန့ၢ်ထံတပှၢ်တၢၢ်လီၤ. မ့ၢ်တၢ်သူန့ၢ်ထံတပှၢ်တၢၢ်ဒီးဂ့ၤလံ တဲဝဲဒၣ်. လီၤဝဲ, တဲတကိးဝဲဒၣ်တၢ်ပုၢ်န့ၣ်, တဲ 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 တဲတၢ်ပုၢ်န့ၣ်, တဲ တဲ တဲတၢ်ပုၢ်လီၤပုၢ်, တဲဒီးကၠီနတအီၣ်လီၤဒံးဧါ, နအီၣ်လီၤဝဲဒီးဘျါတၢ်မ့ၢ်ချ့ ကၠီတဲအီၤ, ယတအီၣ်ဒံးဘၣ်, ယတဲအနၤတဘျဲဒံးဘၣ်, တဲတဲအနၤဘျဲမး နမ့ၢ်က့ၤမး ယကအီၣ်, သ့လီၤဒီးမ့ၢ်န့ၣ်, လီၤဒီးအပုၢ်န့ၣ်, တဲတဲဒီးကၠီဘျဲက့ၤ က့ၤဝဲလၢမါအိၣ်, က့ၤလၢမါအိၣ်လီၤအိၣ်ဒီးအကၠီတဂၤ, ကၠီကွၢ်လီၤ, သးပုၢ်တဂၤဒီးသးကူၣ်သံနၤတသံဘၣ်မး, ပှၤတဂၤလဲၤမၤတၢ်သူန့ၢ်ထံန့ၢ်တပှၢ်ကတၢၢ်လီၤ, ကွၢ်လီၤဝဲပှၤ ဝးဝးဝး အါအါတညီဘၣ်တညီ ပှၤ ယကဘၣ်ကူၣ်အီၤဒံး, ယတကူၣ်အီၤဘၣ်ဒီးတသ့ဘၣ်, ယမ့ၢ်တကူၣ်အီၤဘၣ်ဒီး ပှၤဝဲဒီးတသ့ဘၣ်, ဘၣ်ကူၣ်ဒံး, ဘၣ်ကွၢ်ဝဲ တၢ်သူန့ၢ်ထံခါဒီး အီၣ်ဘူၣ်ဝဲလဲၣ်, တၢ်သူန့ၢ်ထံနၢဆံနၢမတၤလီၤဝဲ, တၢၢ်ဝဲ, တၢၢ်ဝဲတဘျီဒီး အိၣ်ဆိကမိၣ်တၢ်လၢသးဃဲ ဃဲ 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 အီၣ်အီၣ် တၢ်ဒ်ဘၣ်ကူၣ်ဒီးယပုၢ်တမံၤမး, အိၣ်နီတနွံမးဒီး မူကံမၤယါလံ, ဝဲမူကံမၤယါတဲဝဲ, ကဲ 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 ယကတဲနၤတၢ်တမံၤဟဲလံ, မ့ၢ်ယစီၤပၤဘၣ်လဲၣ် နဘၣ်ကိးသး တၢ်လိၣ်တၢ်ပျဲအိၣ်မ့ၢ်မ့ၢ်ဧါ, တၢ်လိၣ်အိၣ်ဝဲသ့ တုၤလၢကိးနၤလီၤ တၢ်လိၣ်မ့ၢ်အိၣ်ဘၣ်ကိးနၤဝဲလဲၣ်, တၢ်လိၣ်မ့ၢ်အိၣ်တဲသ့လီၤဒီး စီၤပၤဘၣ်နီတမံၤ, အအံၤ လဲၤကိးန့ၢ်သးပုၢ်တဒါတဘျီလီၤဒီး, ဝံၤလၢစီၤပၤလဲၣ် တၢ်ကလဲၤကိးနၤပုၢ်တဒါဒ်ဒီး မူကံမၤယါန့ၣ် လဲၤဒီးလံနၤ, လဲၤ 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 လဲၤတုၤပုၢ်တဒါလီၤ လဲၤကိးဝဲ ဖိၣ်ဃဲ, ဝဲစီၤပၤဖိၣ်ဃဲ, ကိးလီၤဒီး ကိးစီၤပၤဖိၣ်ဃဲလီၤဒီး တၢ်ဟဲလီၤအိၣ်, ဟဲလီၤဒီးလီၤကၠီလီၤ, မူကံမၤယါဟဲထီၣ်လံ, ပှၤဟဲထီၣ်လံနၤ တဲဝဲဒၣ်, စီၤပၤ ဖိၣ်ဃဲစီၤပၤနီၤ တၢ်ကၠီသ့ၣ်ဖိၣ်ဃဲလီၤ, ဟဲထီၣ်လံနၤ တဲဝဲ ဟဲတုၤဒီးလၢနအိၣ်လံနၤ တၢ်ဘျီညါ ဒီးနဟဲတုၤလၢယအိၣ်အံၤ, တၢ်လိၣ်တၢ်လဲၤ အိၣ်ဒီးမတၤလဲၣ်နၤအံၤ, ပှၤယဟဲတုၤလၢနအိၣ်အံၤဒုး နကၠီမၢလီၤဒီးနၤလံနၤ တဲဝဲ, အအံၤဒုးနကၠီမၢလီၤနၤတပှၢ်ကတၢၢ်ဒီးလီၤ မၤကလဲၣ်နၤ, ဒီးကၠီမ့ၢ်မၢလီၤဒီး ပကလဲၤယၤဒီးဘၣ်နီတမံၤဝဲလဲၣ် လီၤဒီးဝဲ မံဒီးဖဲန့ၣ်တသီ, မံဒီးဖဲန့ၣ်တသီလီၤဒီး မူကံဒီးလဲၤပျဲဒီးမူကံမၤယါခံန့ၣ်, လဲၤ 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 လဲၤတုၤဒီးလၢကၠီလီၤ, တုၤဒီးလၢကၠီလီၤဝါ, တဲကၠီကလဲၣ် နမၢလီၤသးမ့ၢ်တၢ်လိၣ်တၢ်တဲအိၣ်မ့ၢ်မ့ၢ်ဧါ ပှၤပုၢ်ဒါဧၢ, တဲဝဲဒၣ်, ပုၢ်ဒ့, တၢ်လိၣ်တၢ်တဲတအိၣ်တပှၢ်ကတၢၢ်လီၤ. အဝဲဒီးနကၠီဒုးဘၣ်ဒီးနဘၣ်မၤစၢၤတဘျီဒီး, နမ့ၢ်တမၤစၢၤနကၠီဘၣ်ဒုးဘၣ်ဒီးတဘျီညါဒီး နကၠီဒုးကသံတၢ်နၤ ဘၣ်မၤစၢၤနၤတဘျီဒီး, တၢ်ဒုးနကလဲၣ်ဃီလဲၣ် နတၢ်တဘျါဒံးယါနၤဒီး, ပှၤတဘျါဒံးဘၣ်နၤကၠီတၢ် အအံၤယဝံတဂၤန့ၣ်ဒွးန့ၢ်ယၤန့ၣ်, ယဝံတဂၤဒွးန့ၢ်ယၤန့ၣ် ဘၣ်ဒုးအီၣ်ယၤလၢ ဘီၣ်သိၣ်နုၢ်ထံ, ယမ့ၢ်အီၣ်ဘၣ်လၢဘီၣ်သိၣ်နုၢ်ထံမးလီၤ, ယကဘျါဝဲလီၤ. ယမ့ၢ်အီၣ်ဘၣ်ဘီၣ်သိၣ်နုၢ်ထံန့ၣ် ယကဘျါဝဲလီၤ. ဒီးနမ့ၢ်အီၣ်ဘၣ်ဘီၣ်သိၣ်နုၢ်ထံနကဘျါဝဲန့ၣ်မ့ၢ် ဒီးနပျဲၢ်နဘီၣ်အိၣ်ဒီဒူၣ်ဘၣ်ပဒုးလၢနတမၢလဲၣ်နၤကၠီ မ့မ့ၢ်လၢဝံအတၢ်ဒွးအစၢဖျါထီၣ်ဒီး, ယပျဲၢ်ယဘီၣ်အံၤမ့ၢ်လဲၤမၤန့ၢ်ယၤနာ်က့ ဖဲလဲၣ်မၤန့ၢ်ယၤန့ၣ် နာ်က့သ့ၣ်န့ၣ်, ယအီၣ်နာ်က့ယကဘျါတသ့ဘၣ်. မ့မ့ၢ်လၢ ယပုၢ်စဲးနီၣ်ဒီးယကစၢ်မးလီၤ, မ့ၢ်မၤန့ၢ်ယၤန့ၣ် ယကဘျါဝဲလီၤ. ဘၣ်နီတမံၤဘၣ်ဒီး ကၠီသးကလဲၤဃုန့ၢ်ဒၣ်ဝဲနၤ လီၤဒုးဝဲတဲကိးဒၣ်ဒီးဒၣ်ကၠီန့ၣ် တဲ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 ဒၣ်ဝဲမံနီတသီဒီး တဲဝဲသးကက့ၤလၢဟံၣ်ဝံၤမးနီၤ ကၠီတဲ လီၤဒုးမ့ၢ်ဆ့ၣ်ထီၣ်န့ၣ် သးကလဲၤဃုန့ၢ်နၤ, သ့ဝဲလီၤ ကၠီတဲ တဘၣ်နီတမံၤဘၣ်. လီၤဒုးဝဲ မုၢ်ဆ့ၣ်ထီၣ်လီၤဒုးဝဲက့ၤဝဲလၢဟံၣ်, က့ၤလၢဟံၣ် က့ၤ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 တုၤလီၤ, အမါစံးဒ်လဲၣ် ပှၤမုၣ်ပှၢ် အဲၣ်ဝဲဖုပှၢ် နကၠီမၢလီၤနၤန့ၣ် တဲနၤမတၤဒ်ယဲလဲၣ်. တၢ်တဲ ပှၤမုၣ်ပှၢ်ဧၢ, ယကၠီမၢလီၤယၤဒီးဒံးဘၣ်ဂၤဘၣ်. ခါအံၤဒုးမၢယလဲၤဃုန့ၢ်အီၤလၢဘီၣ်သိၣ်နုၢ်ထံ, အမ့ၢ်အီၣ်ဘၣ်လၢဘီၣ်သိၣ်နုၢ်ထံမး ကဘျါဝဲလီၤ. ဒီးဘၣ်မနုၤလဲၣ်ဒီး အပျဲၢ်ဘီၣ်အိၣ်ဒီဒူၣ်တမၢဝဲအီၤ, အပျဲၢ်ဘီၣ်အိၣ်ဒီဒူၣ်နာ်က့ တၢ်မ့ၢ်မၤန့ၢ်အီၤနာ်က့သ့ၣ်န့ၣ် အီၣ်ဝဲတဘျါဘၣ်. မ့မ့ၢ်လၢသးမၤန့ၢ်အီၤမးလီၤ အီၣ်ဝဲတဘျါ. ဒီးမ့ၢ်ဘၣ်လဲၤန့ၣ် လဲၤအီၤဖုပှၢ်န့ၣ် ဘၣ်နီတမံၤဘၣ်. အမါဟ့ၣ်လီၤဒီးမသံးဖိန့ၣ် ဘၣ်ဒီးမါဟ့ၣ်လီၤဝံၤဒီး အက့ၤက့ၤအကဒါမၤယလီၤမသံးဖိန့ၣ် တဲပၠးကၠီယဘၣ်ဘၣ်ဒီးလၢမသံးဖိန့ၣ်အဂ့ၢ်ကျိၤ လီၤဒုးဝဲလဲၤထီၣ်လီၤ. အဝဲမံလီၤမုၢ်ဆ့ၣ်ထီၣ်ဝဲလဲၤထီၣ်လီၤ. ဝဲလဲၤတလဲၤ လဲၤတလဲၤ ထီၣ်ကစၢၢ် ဘၣ်ကလိထီၣ်လၢထံနၤ ထီၣ်လၢထံခံ လဲၤဃုတဃု ဃုတဃု ဃု ဃု ဃုဝဲလဲၤတိဒီးဘီၣ်သိၣ်ဖိဃဲၤဃဲၤန့ၣ် တၢ်ဃုဂဲၤအီၤဃါန့ၣ် တိဝဲဂ့ၤမးက့နၤဘၣ်ဒီး လၢညါတၢ်ဖိတၢ်လံၤကအါယံၤဘၣ်ဒီး အထံၣ်ဘီၣ်သိၣ်ဖိတဒုကွၢ်ဃဲၤ, ဘီၣ်သိၣ်ဖိမး, ဘီၣ်သိၣ်ဖိဒုန့ၣ် ကွၢ်တၢ်ဘံကၠီကၠီဘံလံၤလံၤ တၢ်ပျံၤအီၤတစဲးစဲးက့ဘၣ်ဒီး, ကွၢ်တၢ်လၢ အိၣ်တကၠိခံကၠိန့ၣ် အမိၢ်ပှၢ်န့ၣ် တၢ်နၢဘၣ်လၢပှၤကညီနၤဧၢ, တၢ်ပၠးညါန့ၣ် ဟးကဲကဲဒီးဖိဒီးတၢ်လံနၤ, ထံၣ်ပြးပြးပြးလီၤန့ၣ်, ဝဲဒိးဝဲဒၣ်ပသံးခိၣ်န့ၣ် ဝဲဟံၣ်ဘီၣ်သိၣ်န့ၣ် သူၣ်လီၤကၢ်သးလီၤကၢ် သူၣ်လီၤတတြုာ်သးလီၤတတြုာ်လၢကၠီန့ၣ်, ဝဲတဲအ့ၣ်ကစၢ်ဧၢ, ဘၣ်လဲၣ် နဟဲနတတဲကျၢၤသးတၢ်နီတမံၤဘၣ်. ပှၤနသ့ၣ်ညါယဲဘၣ်နၤ တဲဝဲဒၣ်, ဘီၣ်သိၣ်မိၢ်ပှၢ်တၢ် ဒီးနဟဲလၢယအိၣ် နတၢ်လိၣ်တၢ်လဲၤ, တၢ်လိၣ်တၢ်လဲၤအိၣ်မတၤလဲၣ်, ဘၣ်လၢနဟဲသးအိၣ်, နဟဲတုၤမးလၢသးအိၣ်အံၤ, ပှၤအံၤတၢ်လိၣ်တအိၣ်နၤ တဲဘီၣ်သိၣ်မိၢ်ပှၢ်, အခါအံၤဒီးယကၠီတဂၤန့ၣ် အိၣ်တဆူၣ်ဘၣ်နးနးလီၤ တဲဝဲဒၣ်, ဆိးက့လၢအိၣ်တဆူၣ်ဘၣ် မံတန့ၢ်အီၣ်တဝံၣ်ဘၣ်, မ့ၢ်အီၣ်ဘၣ်လၢ နနုၢ်ထံမးလီၤ အတၢ်ဆါန့ၣ်ကဘျါဝဲ အကန့ၣ်ဧါ, မ့ၢ် ဘီၣ်သိၣ်မိၢ်ပှၢ်, မ့ၢ်ကန့ၣ်တဘၣ်နီတမံၤဘၣ် ဒီးလဲၤကျီန့ၢ်ဝၣ်ပီန့ၣ်ခံပီ, လီၤဒီး ဖိၣ်ဃဲန့ၣ်လဲၤကျီဒီးဝၣ်ပီခံပီ, ကျီဝၣ်ပီခံပီလီၤဒီး ကျီဝံၤလီၤဟးက့ၤဟ့ၣ်လီၤဒီးဘီၣ်သိၣ်မိၢ်ပှၢ်န့ၣ် ဘီၣ်သိၣ်မိၢ်ပှၢ်ဘ့ၣ်လီၤန့ၣ် နုၢ်ထံ ဘ့ၣ်ဘ့ၣ်ဘ့ၣ်ပှဲၤတပီ ဘ့ၣ်ဘ့ၣ်ပှဲၤထီၣ်တပီ, ဝဲတဲ ကစၢ် အီၣ်နၤတပီ က့ၤဒုးအီၣ်နကၠီတပီန့ၣ်, လီၤဒီးဝဲအီၣ်ဒီး ကြီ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 တပီလၢပျီ, လီၤအိၣ်တ့ၢ်တပီန့ၣ် ဘိးတံၢ်ဝဲခိၣ်မူမူနီၢ်နီၢ်ဒီး လၢကၢ်လၢမနုၤလၢသ့ၣ်ညါယဲ, လီၤဒီးဝဲဘျံးခိၣ်ဝဲတဲဘီၣ်သိၣ်မိၢ်ပှၢ် ကက့ၤလီၤ, က့ၤဂ့ၤဂ့ၤဘီၣ်သိၣ်မိၢ်ပှၢ်, အဘျံးခိၣ်ဝဲဟးက့ၤ ဟးက့ၤ ဟးက့ၤ က့ၤတဘျီဃီလၢကၠီအိၣ်လီၤန့ၣ် က့ၤတဘျီဃီလၢကၠီအိၣ်န့ၣ် ကၠီတဲအီၤ, ဒ်နဟးက့ၤကၠီန့ၣ်သး, ဘီၣ်သိၣ်ထံတုၤဒီးလံဧါ, တုၤဒီးလံနၤကၠီတဲဝဲ, ဝ့ၢ်, အကၠီန့ၣ်ကၠီထံၣ်ဒီး, ဝဲတဂၤဘီၣ်သိၣ်တမၤတၢ်နီတမံၤ မ့ၢ်လဲၤမၤန့ၢ်အီၤဘီၣ်သိၣ်နုၢ်ထံဒီးဟးက့ၤကၠီ, မ့ၢ်လဲၤမၤန့ၢ်အီၤတၢ်သူနုၢ်ထံဒီးဟးက့ၤကၠီ, အကၠီန့ၣ်ဝဲဒီးတကးထံကးကီၢ်ဝဲယဲဘၣ်နၤ, လီၤဒီး, ဂ့ၤလံ, ကိးန့ၢ်ဒီးအဝံဒီး အဝံန့ၣ်, တဲဝံဧၢ, ဆ့ၣ်နီၤ, နဒွးလီၤတံၢ်န့ၢ်ဝဲသးတဝီဒီး မ့ၢ်ဘီၣ်သိၣ်နုၢ်ထံနီၢ်ကီၢ်ကီၢ်ဧါ, လီၤဒီးဝံန့ၣ်ထုးလီၤတၢ်ဃံဒွးလီၤလီၤ, ဒွး, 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 ပှၤဘီၣ်သိၣ်နုၢ်ထံနၤ အဆၢဖျါလၢဘီၣ်သိၣ်နုၢ်ထံ ပှၢ်တတၢလီၤနၤ, မ့ၢ်ကန့ၣ်ဂ့ၤလံဒီး ပဒံ တဘျီညါခဲဒီး တဲဝဲဒၣ်, ယမ့ၢ်အီလီၤဘၣ်ဒီးဝဲဒီး ယတၢ်ဆါကဘျါ, ပှၤမ့ၢ်ဘျါဒီးသးခုဖးဒိၣ်, အပုၢ်တဲ, ဆ့ၣ်နီၤတဲတကိးဒီးကၠီ ဆ့ၣ်နီၤတဲ, တဲ, တဲ, တဲဒီး, ဝဲတဲကၠီတအီလီၤဒံးဧါ, ကၠီတဲအီဒံးဘၣ် တအီဟဲကီး, တဲ, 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 တဲဒၣ်လီၤဒီး တဲတဲဒၣ်ကၠီဘျဲလီၤဒီး ဘျံးအခိၣ်ပှၢ်ကၠီသးကဘၣ်က့ၤဒီးလီၤ, ဘၣ်က့ၤကွၢ်ကၠူၣ်က့ၤနပုၢ်သဒါယဲၢ်န့ၣ်ဝဲဒၣ်, ဒီးဘၣ်က့ၤဒီးက့ၤဧါကၠီသး, လီၤဝဲက့ၤ ဝဲက့ၤလီၤဒီးကၠီအိၣ်လၢခံန့ၣ် ဆိကမိၣ်ထီၣ်ဒီးတၢ်န့ၣ် တၢ်အံၤပှၤ ယပုၢ်တဂၤဒီး တညီဘၣ်, ပှၤဒီး ယမၢအီၤဒၣ်ဒ်လဲၣ်ဒ်လဲၣ်ဂ့ၤန့ၣ် တၢ်မၤအီၤတန့ၢ်နီတမံၤဘၣ်. ယဘၣ်ကူၣ်ဝဲဒၣ်တခါခါဒံး ယအိၣ်ယကၢ်ဒီးယအိၣ်တသ့ဘၣ်. ယဘၣ်ကူၣ်ဝဲဒံး, ဝဲပျၢ်ညါခဲန့ၣ် ဝဲကွၢ်လီၤဒီးဘီၣ်သိၣ်နုၢ်ထံတခါဒီး ပှၤနၢဆံနၢဆံထီၣ်လံ, အီၣ်တဝံၣ်ဘၣ် တၢ်ကကဘီၣ်သိၣ်နုၢ်ထံန့ၣ်အီၣ်မးလဲၣ်, ဝဲတၢၢ်ဝဲလီၤ တၢၢ်ဝဲတၢ်ချၢ, အထံၣ်ဝဲသ့ယဲဘၣ်, အတၢၢ်လီၤအိၣ်တသီခံသီလီၤဒီး ဘၣ်ထုးအီၣ်တၢ်ကူၣ်လၢအသီတခါလီၤ, ဒ်သိးပုၢ်ကသံဘၣ်ဒီး ဘၣ်မၤလၢအသီတမံၤလီၤ. တပျၢ်ညါခဲန့ၣ်ဝဲ ကိးထီၣ်ဒီးမိၢ်ကၠံမါယၢ်လၢ ဝဲမိၢ်ကၠံမါယၢ်ဟဲထီၣ်လၢသးအိၣ်တကၠိဖိဟဲ, မ့ၢ်ကစၢ်စီၤပၤ တုၤလၢကစၢ်စီၤပၤခီထံၣ် ကစၢ်စီၤပၤ နကိးသးဘၣ်တၢ်မံၤမံၤဧါဒီး ကစၢ်စီၤပၤဒီးဘၣ်ဝဲသ့ ကိးနၤလၢ တၢ်လိၣ်တၢ်တဲအိၣ်မးကိးနၤ တၢ်လိၣ်တၢ်တဲမ့ၢ်အိၣ်ဘၣ်တကိးနၤဘၣ်. သ့ဝဲသ့ဝဲဒီးကစၢ်ပၤ တၢ်လိၣ်တၢ်တဲမ့ၢ်အိၣ်ဒီး တဲကျၢၤဒီး အအံၤလဲၤကိးန့ၢ်သးပုၢ်သဒါတဝီလီၤ. လဲၤကိးန့ၢ်သးတဝီလီၤလီၤဒီး သးတၢ်လိၣ်အိၣ်ဒီးတဘျီဒီး ဘၣ်နီတမံၤဘၣ် ကၠီပၤဒီး လဲၤကိးန့ၢ်ဒၣ်ဝဲနၤ ခဲမုၢ်ဆ့ၣ်ဒီး လီၤဒီးဝဲမံတသီလီၤ မုၢ်ဆ့ၣ်ဒီးဝဲလဲၤထီၣ်ကိးဒီးဝဲဒၣ် ဖိၣ်ဃဲန့ၣ် ထီၣ်ကိးဒီး ဖိၣ်ဃဲတဂၤန့ၣ် လီၤဒီး ဖိၣ်ဃဲတဂၤန့ၣ် လဲၤတုၤထီၣ်ဝဲလဲၤကွၢ်ဝဲ ဖိၣ်ဃဲကၠီပၤ ကၠီပၤဖိၣ်ဃဲ ပှၤဟဲတုၤဒီးတဘျီလံနၤ, အဟဲတုၤဒီးလံ, ထီၣ်လံထီၣ်လံ, ဖိၣ်ဃဲဒၣ်, ထီၣ်လံထီၣ်လံ ဝဲလဲၤထီၣ်လၢဖိၣ်ဃဲဝဲလဲၤထီၣ်ဖိၣ်ဃဲလီၤ ဖိၣ်ဃဲဒၣ်ဒီး မၤကၠီလီၤ နဟဲတုၤလၢယအိၣ်တၢ်လိၣ်အိၣ်ဒီးလံဧါဒီး, ပှၤနကၠီမၢလီၤဒီးနၤလံနၤ တၢ်လိၣ်တအိၣ်တစဲးဖိနၤ, အ့ ယကၠီဘၣ်မၢလီၤဒီးယၤလံဒၣ်ယလဲၣ်နၤ တကိညၢ်ဒံးယၤယကၠီန့ၣ်, ပှၤတသ့ၣ်ညါဘၣ်နၤတဲဝဲဒၣ် လဲၤဒီးနီတဘျီဒီး တဲဝဲဒၣ် တၢ်မၢလီၤနၤ တၢ်လိၣ်အိၣ်ဒီးနၤတစဲးဖိဒီး, အၢ ခ့ ခ့ ဘၣ်နီတမံၤဘၣ် ကလဲၤနီတဘျီဒီးတဲဝဲ, လီၤဒီးဝဲအိၣ် အိၣ်အိၣ်မုၢ်ဟါ မုၢ်ဟါလီၤဒီး အီၣ်မ့ၤအီထံတဲတကိးတၢ်ကၠိဒီးမံ မံတုၤလၢမုၢ်ဝါဟီၣ်လီၤဒီး အီၣ်မ့ၤအီထံဝံၤဒီး ပျးထီၣ် အကၠီမိၢ်ကၠံမၤယၢ်ခံဒီး လဲၤထီၣ်လီၤ. တၢ်လဲၤတၢ်န့ၣ်ဘၣ်ဒီးတကွဲးပျဲကွဲးဘီၣ်ယံၤဘၣ်ဒီး လဲၤတဂၤလီၤ. လဲၤ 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 လဲၤတုၤလီၤဒီး ကၠီတၢ်ကၠီလဲၣ်, ပကွၢ်ထီၣ်ကၠီမဲာ်ကၠီလဲၣ်, ကၠီတဲဒၣ်နမၢလီၤဒီးသးတဘျီညါ မ့ၢ်တၢ်လိၣ်ဒီးသးအိၣ်မတၤလဲၣ်. တၢ်လိၣ်နၤအိၣ်ဝဲဒီး ပုၢ်ဒံဧၢ, နကၠီဒီး ဒ်ယံၤဒီးဒံးနးထီၣ်လီၤ. ဘၣ်ဒီးတၢ် အီၣ်တမံၤတဝံၣ်မံတန့ၢ် အီၣ်တဝံၣ်မံတန့ၢ်လၢၤဘၣ်, အိၣ်တမုာ်ယဲဘၣ်. ဝ့ၢ်ဒီးတဲဒီပုၢ်ဝဲၢ်ခံဂၤ, နအီၣ်တဝံၣ်မံတန့ၢ်ဘၣ်မၤဒ်လဲၣ်. ပှၤတသ့ၣ်ညါဘၣ်, ဒီပုၢ်ဒံဒၣ်, ကၠီတကမၢနၤတဘျီကဒီးဘၣ်ဒီး, ဒီးကမၢယၤမတၤလဲၣ်, မၢသုကၠီ ကၠီတဲ အခဲအံၤဒီး နဘၣ်လဲၤဟံးဃုန့ၢ်ယၤလၢကဆီမံၤအနုၢ်ထံ, ယမ့ၢ်အီၣ်ဘၣ်ကဆီမံၤနုၢ်ထံမးန့ၣ်, ယတၢ်ဆါန့ၣ်ကဘျါဝဲလီၤ, ယဝံန့ၣ်ဒွးန့ၢ်ယၤ, အတၢ်န့ၣ်မ့ၢ်ဝံဒွးန့ၢ်အီၤ တဒွးန့ၢ်အီၤဘၣ်ဒီး တသ့ၣ်ညါဘၣ်တၢ်န့ၣ်, အဝဲထုးထီၣ်ခိၣ်နုာ်ဂၤဘၣ်ဒီး အပျဲၢ်အဘီၣ်လၢအမၢဝဲတဒူၣ်န့ၣ်ဘၣ်ဒီး ကရဲၣ်ကျဲၤပာ်ဝဲလၢပှဲၤလီၤ. ယဆိကမိၣ် တဘၣ်နီတမံၤဘၣ်, လီၤဒီး သုတဲအီၤ မ့မ့ၢ်ဘၣ်လဲၤဃုနၤကဆီနုၢ်ထံတကလဲၤဒၣ်ဝဲ, တပျၢ်ညါန့ၣ်ဒီး ဆ့ၣ်နီၤတဲတကိးဝဲဒၣ်န့ၣ် တဲ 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 တဲဒၣ်ဒီးကၠီဒီး မုၢ်ဟါ, မုၢ်ဟါလီၤဘၣ်ခးဘၣ်မံဒီးဝဲမံ, မံပၢၢ်ထီၣ်လီၤဒီးဝဲတဲပှၤကၠီဒီးဝဲ သးကဘၣ်က့ၤလၢသးဟံၣ်ဝံၤမးလီၤ, တဲဝဲသးကဘၣ်လဲၤဃုနၤ ကဆီနုၢ်ထံ, အၢ က့ၤ က့ၤသ့, ကၠီတဲဘၣ်နီတမံၤဘၣ်. လီၤဒီးမုၢ်ဆ့ၣ်ထီၣ်လီၤဒီး အီၣ်မ့ၤအီထံဝံၤဒီး ဝဲက့ၤထီၣ်လီၤ, က့ၤက့ၤလၢအမါအိၣ်လီၤန့ၣ် ဝဲတဲပှၤ, အဖုပှၢ်လဲၤလၢနကၠီအိၣ်န့ၣ် နကၠီတဲနၤမတၤလဲၣ်. သးကၠီဒီးတၢ်တဲယၤဒ်လီၢ်လီၢ်လီၤ တၢ်ဘၣ်ဃုန့ၣ် တၢ်တမံၤဝံၤတမံၤ, တမံၤဝံၤတမံၤ မ့ၢ်ကလဲၣ်မးသ့ၣ်ညါဘၣ် တၢ်ဒူၣ်တၢ်ကိးလဲၣ်လဲၣ်ဘၣ်လဲၣ် ဖုန့ၣ် တၢ်ဒူၣ်န့ၣ်, မ့ၢ်ဘီၣ်သိၣ်နုၢ်ထံဝံၤ ကဆီနုၢ်ထံ, တၢ်အံၤဒုး ယကၠီတဂၤန့ၣ် မ့ၢ်ဘၣ်မၤဝဲယၤလဲၣ်မးသ့ၣ်ညါ, ဘၣ်နီတမံၤဘၣ်, မၤဒီး, မ့ၢ်ဘၣ်လဲၤဃုန့ၣ် လဲၤဃုကၢ်, တဘၣ်နီတမံၤဘၣ်, ယကၠီမ့ၢ်အိၣ်ဆူၣ်အိၣ်ချ့ထီၣ်န့ၣ်ကဲလီၤ. ဘျီဒုး မုၢ်ဆ့ၣ်ထီၣ်ဒီးတဂီၤလီၤဒုး, အမါဟ့ၣ်လီၤဒီးမသံးတဘိလီၤဒုး, အဝံထီၣ်ဒီးအထၢၣ်တဘ့ၣ်, ဝံထီၣ်ဒီးအဃဲၤတဖျၢၣ်ဒီးအထၢၣ်, အဃဲၤတဘ့ၣ်ဒီးအထၢၣ်တဖျၢၣ်ဒီးလဲၤလီၤ. လွဲ, လွဲ, လွဲဟး, ပှၤမုၢ်သီထိန့ၣ်လွဲမးလွဲ, လွဲ, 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 လွဲတိၢ်ဒီးနၤ, တိၢ်ဒီးတကဆီတဒူၣ်ဒီးနၤ, ဝဲလဲၤဝဲတိၢ်ကဆီန့ၣ် တၢ်တဲတၢ်ကဆီညိ တၢ်လၢကဆီညိန့ၣ် တဟးပာ်တ့ၢ်လီၤဖိဘၣ်, ဟးဃုတၢ်ဖိလီၤ. ဝဲတိၢ်ဒီးကဆီ တကဆီကလူဝဲလီၤဒီး ဝဲဒိးထီၣ်ဝဲဒၣ် မသံးခိၣ်လၢလီၤဒီးကဆီန့ၣ် သူၣ်လီၤတထြုး သးလီၤတထြုးလီၤဒီး တဲဝဲဒၣ် ကစၢ်ဧၢ, နဟဲလၢသးအိၣ်အံၤဘၣ်မနုၤ နတတဲကျၢၤသးဘၣ်လဲၣ်. တၢ်အံၤကမၤသံမၤဆါဘၣ်ပနၤ တဲဝဲဒၣ်. တၢ်တဲဒၣ်ဒီး တၢ်တဲဝဲတၢ်လၢညါန့ၣ် တဲတၢ်သ့ညါမ့ၢ်ညါမ့ၢ်, တဲညီတၢ်တဖိၣ်ဃဲဃဲဃဲန့ၣ် ကဆီမ့ၢ်မနုၤအကျါ လီၤဒီး သ့ၣ်ညါဘၣ်ကဆီ အဝဲတဲကဆီမိၢ်ပှၢ်, သးတၢ်လိၣ်အိၣ်ဒီးနၤတစဲးဖိ, အဃိသတးသးဟဲလၢနအိၣ်မး, တၢ်လိၣ်အိၣ်ဒီးသးမနုၤလဲၣ်, နတၢ်လိၣ်အိၣ်ဒီးသးဒီးနတဟဲဒီး နတတဲပျီပာ်သးတၢ်နီတမံၤ, ပှၤတသ့ၣ်ညါယ့ၢ်ဘၣ် တဲဒၣ်ကဆီမိၢ်ပှၢ်ဒီး တတဲဘၣ်နၤယ့ၢ်ဘၣ် တဲဒၣ်ဝံသးစူၤလီၤ. တဘၣ်နီတမံၤဘၣ် ကဆီမိၢ်ပှၢ်ဒီး တၢ်လိၣ်မ့ၢ်အိၣ်ဒီးသးဒီးတဲသးသ့လံ ကဆီမိၢ်ပှၢ်ဒီး, တၢ်လိၣ်အိၣ်ဒီးနၤန့ၣ် တဒံးဘၣ်ဂၤဘၣ်, တၢ်လၢယကၠီတဂၤန့ၣ် ဆိးက့န့ၣ် အီၣ်တဝံၤမံတန့ၢ် အိၣ်တမုာ်ဘၣ်, မ့ၢ်အီၣ်ဘၣ်လၢ ကဆီမိၢ်ပှၢ်နုၢ်ထံမးလီၤ တဲဒၣ်, အတၢ်ဆါန့ၣ်ကဘျါဝဲ ကဆီန့ၣ်ဘၣ်ဒီးကဆီသူဝါနီၢ်ဆိဒီး ကဆီသူမးလီၤ, ကဘၣ်ဘၣ်လၢကဆီဝါနုၢ်ထံန့ၣ် တဲဝဲန့ၣ်, တဘၣ်နီတမံၤဘၣ်, မ့ၢ်ဘၣ်အီၣ်လၢသးနုၢ်ထံန့ၣ် သးကမၤန့ၢ်တၢ်ဝဲနၤ, လဲၤကျီန့ၢ်နဝၣ်ပီန့ၣ် ခံပီၤ လီၤဝဲလဲၤကျီန့ၢ်ဝၣ်ပီခံပီၤလီၤဒီး ခါက့ၤလီၤဝဲဘ့ၣ်န့ၢ်ဒီးကဆီနုၢ်ထံန့ၣ် ဘ့ၣ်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  ကဆီနုၢ်ထံဝံၤလီၤဒီး ပှဲၤတပီၤ ဘ့ၣ်ဘ့ၣ်ပှဲၤဒီးတပီၤလီၤဒီး ဝံၤဒီးကဆီမိၢ်ပှၢ်န့ၣ်တဲ အံၤအီၣ်နၤတပီၤ က့ၤဒုးအီၣ်နကၠီတပီၤ, ဒ်သိးနသူၣ်ကဒူထီၣ်နသးကဒူထီၣ်န့ၣ် အီၣ်နၤတပီၤ, ဒီးကဆီတဲန့ၣ်ဝဲကနၣ်ယဲလီၤနၤ အစူၤလီၤကြီကြီကြီလၢပျီတပီၤ, စူၤလီၤဝဲလၢပျီလီၤဒီး အဝံၤလံဖဲညါခဲန့ၣ်, အမါဝဲလၢကွၢ်တဂၤ, ကဆီဒီးတၢ်တပီၤန့ၣ် က့ၤကၠီန့ၣ် က့ၤကၠီန့ၣ် လီၤဒီး ဝဲဘိးဒီးဝဲကိးမိၢ်မိၢ်နီၢ်နီၢ်လီၤဒီးဝဲ ပျံၤခိၣ်ဟးက့ၤဒီး က့ၤလီၤ တဲဝဲဒၣ်ကဆီမိၢ်ပှၢ် က့ၤ တၢ်က့ၤ ဟးက့ၤ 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 က့ၤဒၣ်ရဲၣ်အလၢကၠီလီၤနၤ, က့ၤတုၤကၠီကၠီ ခဲဒုးကဆီနုၢ်ထံ အဂံၢ်စၢ်နၤတုၤဒီးလံ တုၤဒီးလံဧါ တဲဖုဒ့, ဖုဒ့ တုၤဒီးလံ, ပှၤ မ့ၢ်တၢ်တဝီညါဒီး မ့ၢ်ကအီၣ်ယၤလံ မ့ၢ်ကဘျါ, တၢ်နဘၣ်လဲၤန့ၢ်သးမးတခီခီဝံၤတခီခီ တခီခီဝံၤခံခီခီဒီး သးကညီၤဘၣ်နၤဒိၣ်မး တဲဖုဒ့တဲ, တဘၣ်နီတမံၤဘၣ် ကၠီတဲဒၣ် နမ့ၢ်ဘျါထီၣ်န့ၣ် သးသးမုာ်လီၤ. မ့ၢ်အိၣ်ဘၣ်လၢတၢ်သူၣ်ဖှံတၢ်သးညီန့ၣ် သးဝဲဒၣ်သးသူၣ်ဖှံသးညီလီၤ. သးမ့ၢ်ထံၣ်လၢအိၣ်ဒီးနတၢ်ဆူးတၢ်ဆါယၤ သးဝဲသ့ၣ်သးတူၢ်ဘၣ်တၢ်တမုာ်ယဲၢ်ဘၣ်. မ့ၢ်ဝဲဒၣ်တဲအီၤဒီးပဒီပုၢ်ဝဲၢ်ခံဂၤ ဘၣ်ကွၢ်ထွဲလီၤဝဲသးယၤယၤဒီး ကွၢ်ထွဲဝဲယၤ တဲကၠီ တဘျီညါခဲန့ၣ်ဒီး ဝဲဆ့ၣ်နီၤတဲတကိးဒီးအကၠီလီၤ. ဆ့ၣ်နီၤတဲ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 ဒၣ်မုၢ်ဟါခါဘၣ်မံလီၤဝဲမံဒီးလီၤ. အကၠီန့ၣ်တအီဒီးဘၣ်နၤတၢ်တပီၤန့ၣ် တဲကၠီ တအီဒံးဘၣ်. ကအီၣ်ဒံးဘၣ်ဒီး သးကအီၣ်နီၢ်လၢဂီၤမး, နမ့ၢ်အီၣ်လၢဂီၤဒီးအီၣ် တဲတဲတဲဒီးကၠီဝဲလီၤတလၢ မုၢ်ဟါလီၤဝဲမံ, မံ, မံမုၢ်ဝါပၢၢ်ဒီးအီၣ်မ့ၢ်ထံဝဲက့ၤဒီး က့ၤတလၢလီၤဒီး ကၠီန့ၣ်ဆိကမိၣ်ထီၣ်တၢ်ဒီးလံ, ဃဲဃဲဃဲလါသးဘၣ်, အိၣ်, ယကူၣ်ဂၤဒီး ယကူၣ်သံအီၤဘၣ်ညီန့ၣ်, ယမၢလဲၤမၤန့ၢ်အတၢ်သူမုၢ်ထံဒီးဟးက့ၤကၠီန့ၢ်ယၤ ယမၢအမၤန့ၢ်ယၤ ဘီသိၣ်နုၢ်ထံဒီးဟးက့ၤကၠီန့ၢ်ယၤ, ယမၢမၤန့ၢ်ယၤ ကဆီနုၢ်ထံဒီးဟးက့ၤကၠီန့ၢ်ယၤ, ပှၤဒုးတညီဘၣ်, တညီဘၣ်, ပှၤကနၣ် ပှၤဒုးဘၣ်ဒီးကူၣ်သံတညီဘၣ်, ယကဘၣ်ထုးထီၣ်တၢ်ကူၣ်လၢအသီတခါဘၣ်, ယမ့ၢ်တထုးထီၣ်တၢ်ကူၣ်လၢအသီတခါဘၣ်ဒီး ပှၤဒုးကူၣ်သံယၤဒီးကူၣ်သံတန့ၢ်ဘၣ် အိၣ်တသီ, ခံသီသၢသီ, ပှၤဝဲမၢလီၤဒီး အဝဲကိးကၠိဒီးမူကၠံမၤယါလံနီၤ, မူကၠံမၤယါန့ၣ် ဟဲထီၣ်လီၤလံ, ထီၣ်လီၤဝဲတဲကလဲၣ်, ကၠီကၠီပၢ် တၢ်လိၣ်တဲသးအိၣ်မံၤမံၤဧါ, တၢ်လိၣ်တဲနၤအိၣ်ဝဲလၢ ကၠီပၢ် ကိးနၤဝဲ တၢ်လိၣ်တဲအိၣ်ယၤ, တၢ်လိၣ်တဲအိၣ်ဘၣ်ကိးနၤဝဲလဲၣ် တၢ်လိၣ်တဲမ့ၢ်တဲသ့ဒီး ကၠီပၢ်ဒီးဘၣ်နီၤ, မူကၠံမၤယါတဲ, အအံၤ နတဲလဲၤကိးန့ၢ်ယၤ လဲၤကိးန့ၢ်ယပုၢ်တဝီၣ်ကဒီးလၢ, ယပုၢ်သဒါလၢ, ယပုၢ်သဒါလၢဖိၣ်ဃဲတဂၤန့ၣ် လဲၤကိးန့ၢ်ယၤတဝီၣ်ဒီး, မၢဟဲလၢယအိၣ်နီတဘျီဒီး သ့ဝဲသ့ဝဲဒီး ကၠီပၢ် ကလဲၤကိးန့ၢ်ဒၣ်ဝဲနၤဘၣ်နီတမံၤဘၣ်, ခဲမုၢ်ဆ့ၣ်ကလဲၤကိးနၤ, သ့လီၤဒီး ကၠီပၢ်တဲ, မုၢ်ဆ့ၣ်ဒီးဝါထီၣ်လီၤ မုၢ်ဝါထီၣ်လီၤတပျၢ်ညါန့ၣ်ဝဲ, ဟးအိၣ်ဒီး, လွဲဒီးလံနီၤ, မူကၠံမၤယါလွဲ, လွဲ, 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 ကၠီပၢ် ဝ့ၢ်ကၠီပၢ်ဖိၣ်ဃဲ, ဟဲ, လီၤနဟဲတုၤဒီးလံဧါ, ပှၤဟဲတုၤဒီးလံနၤတဲဝဲဒၣ်, ဒီး, ကၠီလီၤ တဲဝဲဘျီညါခဲအံၤ ကၠီမၤသးတၢ်အိၣ်ဆူၣ်အိၣ်ချ့, တၢ်အိၣ်ဆူၣ်အိၣ်ချ့တဂ့ၤနီၤ မ့ၢ်တစဲးစဲးမးတဲဝဲနကၠီ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤအီၤဒီးဘၣ်လံ တဲဝဲသးသးခုစဲးတပရံးဘၣ်တဲဝဲ တခါအံၤ တၢ်မၢလီၤနၤတဘျီကဒီး တဲဝဲဒၣ် မၤဒ်လဲၣ် ကၠီမၢလီၤနၤဒီးလံ, မၢလီၤယၤမ့ၢ်လဲၤဃုတၢ်ဒီးလံဧါ သတၢ်အံၤ, ပှၤသ့ၣ်ညါယဘၣ်နၤ တဲဝဲ ကၠီပၢ်ဖိၣ်ဃဲ, တၢ်မၢလီၤသးကလဲၤဒၣ်ဝဲတဲဝဲ, အိၣ်တကိးသးတနၤသးကလဲၤ, ဟးဒၣ်လၢသးကၠီအိၣ်န့ၣ် လီၤဒီးမံဒီးဖဲန့ၣ်တနၤ မုၢ်ဆ့ၣ်အီၤလီၤဒီး ကၠီဒီးမူကၠံမၤယါခံလွဲဒီး ဝဲ, လွဲ, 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 လွဲ တုၤလီၤဒီး ထံၣ်ဒီးကၠီလံ, ကၠီဒီးထံၣ်အီၤဒီးဒၢးနံၤဒ်အံၤနၤ ဘျီညါခဲ ပှၤတဲကိးဒၣ်မုၢ်မံၤလံ နီၢ်ကီၢ်ကီၢ်ဒီးအကၠီန့ၣ် တအီၣ်ဝဲဒၣ် အကဆီနုၢ်ထံဘၣ် ကၠီတအီၣ်တၢ်နီတဘျီ, စးမ့ၢ်လၢကဆီတၢ်, အကၠီဒုးဝဲတဲဒၣ်လၢကိညါထီၣ်လံ, တဲဒၣ်ကၠီကၠီဒၣ်ကိညါထီၣ်လံ, ထီၣ်ပှၢ်ဒၣ်နံၣ်က့ၤတၢ်ယံာ်ဒီး တၢ်ပုၢ်သဒါတဂၤန့ၣ် ဟဲကွဲဟးဝဲလၢသးအိၣ်တဘျီနီၢ်က့ၤ ဒီပုၢ်ဒီဝဲၢ်တပမ့ၢ် သးထံၣ်သးယဘၣ် နတဟဲဟးယၤလၢပအိၣ်နီၢ်လီၤနဟဲ, မၢလီၤနၤတဘျီဘျီနဟဲတဂၤ, ပှၤဒီးတဟဲက့ၤဘၣ်နၤ ကၠီတဲဝဲဒၣ် ယမ့ၢ်က့ၤ ခဲဂီၤန့ၣ် ယကကွဲဟးယုာ်နၤယါဒီး ဟးအိၣ်လၢနအိၣ်တဘျီ တဲဝဲဟဲကွဲဟးလၢသးအိၣ်တဘျီ သးမိၣ်သးထံၣ်အီၤသးပုၢ်သဒါန့ၣ်တဘျီယံ တဲဘၣ်နီတမံၤဘၣ် သးကကွဲဟးယုာ်နၤဝဲနၤ, တဲတဲတဲဒၣ်မုၢ်ဟါလီၤဝဲမံ မံလီၤမုၢ်ဆ့ၣ်လီၤဒီး အီၣ်မ့ၤအီထံဝဲက့ၤဒီးဝဲန့ၣ် လၢမါအိၣ်န့ၣ်, က့ၤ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 တုၤလၢမါအိၣ်လၢမါတဲအီၤ, လဲၤပှၤဖုပှၢ် နကၠီဒီးမၢလီၤနၤန့ၣ် တဲနၤမနုၤလဲၣ်. အတၢ်တဲသးတၢ်နီတမံၤဘၣ်ဒီး တၢ်မၢနလဲၤဟးလၢသး, တၢ်မၢနလဲၤဟးလၢအအိၣ်တဘျီယဲမး. ပှၤဖုပှၢ်ဘၣ်ဒီးယတလဲၤဘၣ်. နတလဲၤဒ်လဲၣ် ဒီပုၢ်ဝဲၢ်ခံဂၤဒီး မိၣ်သးတ့ၢ်အီၤသးဒီးလဲၤဝဲတဘျီမး. အတၢ်ဂ့ၢ်တၢ်ကျိၤန့ၣ်နီၢ်ကီၢ်န့ၣ် အမါန့ၣ်သ့ၣ်ညါခဲလၢာ် အမါတတဲတၢ်နီတမံၤဘၣ်. အမါမၤစၢၤအီၤသ့အဃိသတးန့ၣ် အမါသ့ၣ်ညါခဲလၢာ်လီၤ အမါတတဲဖျါတၢ်နီတမံၤ. အမါအဝဲ မၤတဲ ယလဲၤတမုာ်ဘၣ်မးဒီး ယကအိၣ်ဖဲလီၤ. နမ့ၢ်အဲၣ်ယၤစဲးနီၣ်န့ၣ် တလိၣ်လဲၤကွဲယၤလၢ နကၠီအိၣ်ဘၣ်မး, ဒီးပမါဒီးပအဲၣ်ဝဲ ပကၠီသ့ၣ်ပအဲၣ်ယဲ ပှၤဝဲတဲ ကွဲအမါန့ၣ် ကွဲကတူၤတူၤကတူၤတူၤန့ၣ် အမါတလဲၤဘၣ်. ကွဲ ကွဲ ကွဲယံာ်လီၤ ကွဲတန့ၢ်ဘၣ်လီၤဒီး ဝဲသးဖှံထီၣ်မးလံ. ယကၠီမိၣ်သးထံၣ်နၤတဘျီလီၤ နကဲလၢ ပှၤပုၢ်တဒါ နသူၣ်က့ၣ်နသးကါ, အအံၤ ယကၠီကွဲနလဲၤဟးလၢအိၣ်နလဲၤတမုာ်ဘၣ်. တဲပျဲၢ်ဘျုးန့ၣ်, အဲ မိၢ်ကံမၤယါ, တၢ်အုးထီၣ်လၢကဆီခိၣ်န့ၣ် လဲၤကွဲခါခါယီၤတဲဝဲ ကဲ ကၠီလိၣ်ကၠီပာ်လီၤဒီး တၢ်ကလုၢ်လီၤလီၤဒီး ဝဲဖီၣ်န့ၣ် အမါဝဲပာ်လီၤလၢကဆီခိၣ် လဲၤမးလဲၤဒီးဟီဒဲး လဲၤ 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 လဲၤတုၤလီၤဒီး ဝ့ၢ် အကၠီထံၣ်အီၤန့ၣ် ကွၢ်ဒ်မဲာ်ကျိခါအီၤ သးပုၢ်သဒါမၤဂၤဒီး ဂ့ၤတပှၢ်ကတၢၢ် လၢသးပျဲၢ်ဟဲတဲသးန့ၣ်, န့ၣ်သးနၢ်ဟူဘၣ်န့ၣ် မ့ၢ်သးစွဲလါလံန့ၣ် သးထံၣ်ဘၣ်လၢနီၢ်ကစၢ်ဒ်ဒီး ဂ့ၤ မ့ၢ်ပှၤတဲပျးသးဒ်မုၢ်န့ၣ် မ့ၢ်ဝံၤတဘျီဒီး ဟဲတုၤဘျီဒီး အပုၢ်တဂၤန့ၣ် ဟဲတဲမိၢ်ကံမၤယါကဲ, မိၢ်ကံမၤယါ သးပုၢ်တဂၤန့ၣ် ဖီၣ်စၢထီၣ်လၢချၢ, အပုၢ်ဂၤတယာ်တဘၣ်, အဖီၣ်စၢထီၣ်လၢချၢ လဲၤပာ်လၢတၢ်ကနၢထံးန့ၣ်, အမါန့ၣ် ဟဲကိးန့ၢ်သးလၢယံၤဒီး ဝ့ၢ်ပုၢ်ဂၤန့ၣ်ဒီး ဆိကမိၣ်ဒၣ်အံၤ ကၠီအံၤကူၣ်သံယၤမး ဒၣ်လၢ အပုၢ်န့ၣ်သ့ၣ်ညါလီၤသးခါလီၤ. မၢယလဲၤဃုတၢ်သူနုၢ်ထံ မၢယလဲၤဃုဘီၣ်သိၣ်နုၢ်ထံ မၢယလဲၤဃုဆီနုၢ်ထံန့ၣ် ပှၤဝဲတမ့ၢ်လၢ အသးလိၤသးဘျၢမး ပှၤကူၣ်သံယၤမး, ဆိကမိၣ်သ့ၣ်ညါဝဲလံ, သ့ၣ်ညါတၢ်ဂ့ၢ်တၢ်ကျိၤလံ. အမါန့ၣ်တတဲပျးဘၣ်. အမါသ့ၣ်ညါခဲလၢာ်လီၤ အမါတဲပျးတၢ်နီတမံၤ. အဃိသတးန့ၣ် ဝဲတဲ အဝဲတဲကၠီ ဝဲတဲကၠီ ဘၣ်မနုၤလၢနမၤထီၣ်နသးဒ်လဲၣ်. ယမၤထီၣ်ယသးကါအံၤကါလဲၣ်န့ၣ် တလိၣ်တဲအါတၢ်နီတဖျၢၣ်ဘၣ်. ကွံာ်ဃီၤလၢတၢ်ကပၤန့ၣ် တဲမိၢ်ကံမၤယါ, လဲၤစၢဃာ်လၢတၢ်ချၢတၢ်နၢထံးန့ၣ်, ခါအံၤနမါန့ၣ် ကဘၣ်ကဲထီၣ်သးမါလီၤ တဲဝဲဒၣ်ပုၢ်ဒ့ ခါအံၤနမါကဘၣ်ကဲထီၣ်သးမါ တဲဝဲဒၣ်. တၢ်ဃိသးလၢသးမၢ နလဲၤဃုဘီၣ်သိၣ်နုၢ်ထံ တၢ်သူနုၢ်ထံ ကဆီနုၢ်ထံအဃိသတးန့ၣ်, သးကူၣ်သံနၤလီၤ နသ့ၣ်ညါလီၤနသးဘၣ်အခါအံၤမးန့ၣ်, သးတမၤသံနၤဘၣ် အဃိသတးလၢသးကူၣ်သံနၤတသံဘၣ်အဃိန့ၣ်, ယတမၤသံနၤဘၣ်. နမါန့ၣ် နဘၣ်ဟ့ၣ်သးလီၤ. နမါန့ၣ် မ့ၢ်တအဲၣ်သးဘၣ်န့ၣ်, သးကမၤသံဝံၤနမါလီၤ. ပှၤတဘျီညါဒီးဂ့ၤပျုၢ်ဂ့ၤဆှး ဟီၣ်ဒီးတဲဒီး ဟီၣ်ဒီးတဲပုၢ်ဂၤန့ၣ်, ဟီၣ်ဒီးတဲနာ်က့သ့ၣ်န့ၣ် အကၠီန့ၣ် တဒိးနါဘၣ်. အကၠီန့ၣ်တဲဝဲအီၤလၢ ဃ့ကးဝဲဒၣ်အပုၢ်မါန့ၣ်လီၤ. ဃ့ကးဝဲအပုၢ်မါန့ၣ် တဲ တဲအံၤဒီး အပုၢ်တဒါမါဒီး ကဘၣ်အဲၣ်က့ၤတသးလီၤ. တတဲအီၤတမ့ၢ်ဘၣ်, နနကဲပှၤဒီပုၢ်ဝဲၢ်လီၤ, တဘၣ်လၢနသူၣ်က့ၣ်သးကါလိာ်သးဒ်အံၤဘၣ်. အပုၢ်တဒါမါတဲ နကဲနဒီပုၢ်ဝဲၢ်သူၣ်က့ၣ်လိာ်သးဒ်အံၤန့ၣ် တမ့ၢ်လၢတၢ်ဂ့ၤတၢ်ဝါလၢနဂီၢ်ဘၣ်, နကဲထီၣ်တၢ်ဒဲးတူာ်တၢ်ဒဲးဘး, တသ့ဘၣ်တသ့ဘၣ်, တၢ်လီၢ်ဝဲ ပှၤအိၣ်တၢ်လီၢ်ထံဒီးထံဒီးကီၢ်ဒီးဝ့ၢ် ပှၤပိာ်မုၣ်လၢအဂ့ၤ ဒိၣ်တၢ်ဂ့ၤထီၣ်န့ၣ် ဘၣ်ကဲသးမါခဲလၢာ်လီၤ. တကဲသးမါဘၣ်ဒီး အိၣ်ဝဲတဘူၣ်နီတဂၤဘၣ်န့ၣ်, နၤသ့ၣ်နဘၣ်ကဲသးမါယဲလီၤန့ၣ်. သုပှၤဖိဂၤမ့ၢ်ပှၤမါန့ၣ် မ့ၢ်လၢပှၤဒိၣ်တၢ်ဂ့ၤဂ့ၤထီၣ်န့ၣ် ကဘၣ်ကဲသးမါကိးဂၤဒဲးလီၤန့ၣ်. ပှၤတဘျီညါ အပုၢ်မဲာ်ထံလီၤ. ဘျီညါန့ၣ် ဟဲကၢထီၣ်စုလၢချၢ, ကၢထီၣ်အပုၢ်မါစုလၢချၢလီၤ ကးဝဲဒၣ်လီၤ. ကးနၤတတူၢ်လိာ်ဘၣ်, တတူၢ်လိာ်ဘၣ်န့ၣ် ဟံးန့ၢ်ထးဆဲးဒီးထးန့ၣ်တဲပျဲၢ်, အပျဲၢ်န့ၣ် ဟံးန့ၢ်ထးဆဲးဝဲဒၣ် တနုၤတယီၤတယီၤယဲဘၣ်ဒီးဖဲဆါယဲ, နုာ်လီၤနီၣ် တလဲၤမးတလဲၤမးယဲဟးဖဲ ဆဲးထံၣ်န့ၣ်သွံၣ်လီၤ ပှၤယုၢ်နၤသ့ၣ်န့ၣ် အပုၢ်မါန့ၣ် တတူၢ်လိာ်ဘၣ် တတူၢ်လိာ်ဘၣ်လီၤ. အဝဲနၤတၢ်မုၣ်ဂၤမါယၤနၤတန့ၢ်ဘၣ်. အပုၢ်မ့ၢ်တတူၢ်လိာ်ဘၣ်ဒီး အဝဲတမၤဆူၣ်ဝဲဒ်န့ၣ်က့ဘၣ် အဝဲတၢ်မ့ၢ်အၢၣ်လီၤမူမူနီၢ်နီၢ်လီၤ ကအဲၣ်ဝဲယံာ်လီၤဘၣ်ဒီး မ့ၢ်တအဲၣ်သးဘၣ်ဒီး သးကမၤသံနၤလီၤ တဲအပုၢ်မါန့ၣ်. ပုၢ်မါတဲ နမ့ၢ်မိၣ်သးမၤသံ သးတမၤသံ, နသ့ၣ်ဒီးသးတူၢ်လိာ်နၤတသ့ဘၣ်. သးဝဲဒၣ်အံၤတဂၤတဂၤဒီးတဂၤလီၤ, သးတမၤခံဂၤသၢဂၤဘၣ်. ပှၤညါန့ၣ်ဝဲလဲၤ တဲမိၢ်ဆံၣ်မါယါ လဲၤဖီၣ်န့ၢ်ကဆီဖးဒိၣ်မဲဒ်န့ၣ်, ကဆီလၢအအ့န့သူၣ်ဂဲၤကတၢၢ်ဖးဒိၣ်မဲဒ်န့ၣ်, မၢဟးကဆဲးသံဝံၤတဘျီဃီ တၢ်မုၢ်လဲၤကၢထီၣ်လူၢ်သ့ၣ်ကပၤန့ၣ် လီၤဒီးပှၤလဲၤကၢတံၢ်ထီၣ်ဝဲလၢသ့ၣ်ကပၤန့ၣ်, ပှၤမၤဝဲလၢဆူမဲာ်ကဲၤမဲာ်လၢအဝၤမဲာ်ညါန့ၣ်, အဝၤဒီးဘၣ်အိၣ်ဘၣ်ယိၣ်, အိၣ်ဝဲဒီးတၢ်ဘၣ်ယိၣ်ဘၣ်ဘှီလၢတၢ်သူၣ်အုးသးအုးလၢအမၤကသံလီၤန့ၣ်, ကွၢ်လီၤဝဲလံတကံတကဆီဒီး, ဒီဒုညါမ့ၢ်ဆဲးသံအမါဒီးမၤသံဝဲသ့, ကဆီဒီးကဆီမိၢ်ကနီၢ်ကဆီ သူၣ်ဂဲၤကဆီသိလီၤဘၣ်. ပှၤလဲၤဒိးလီၤန့ၢ်ဝဲဆီန့ၣ်ဟဲဝဲ လၢပျံၤထးသီဝဲခရံခရါ, ခရံခရါ, ဟဲတမ့ၢ်လၢဟဲယိယိဘၣ်, ဟဲဒီးလၢတမုာ်ဟဲတယိယိဘၣ်, ဟဲဒီးသူၣ်ဒီးဂ့ၤပျုၢ်တဂ့ၤဆှးဒီးသူၣ်ဂဲၤဖးခူလီၤ. ဟဲတဂ့ၤပျုၢ်ဂ့ၤဆှးသူၣ်ဂဲၤဖးခူလီၤန့ၣ် ဂၤ ကိးထီၣ်ကဆီဖးဒိၣ်မဲ ဆဲး ကဆီဖးဒိၣ်မဲန့ၣ် လဲၤတုၤဖဲနီၢ်ကသ့တၤမၣ်အခီၣ်ထံးန့ၣ် ကဆီဖးဒိၣ်မဲတဲဝဲဒၣ်, အသူၣ်လီၤတထြုး သးလီၤတထြုး, သူၣ်လီၤတထြုး သးလီၤတထီ အသးန့ၣ်လီၤကၢ်ဝဲရီၤ ဒ်သိးလၢ အတၢ်သူၣ်ဒိၣ်သးဖျိးဒိၣ်န့ၣ် အတၢ်လီၤမၢ်ကွံာ်ဝဲန့ၣ်လီၤ. တၢ်သူၣ်ဒိၣ်သးဖျိးဒိၣ်န့ၣ် လီၤမၢ်ကွံာ်န့ၣ်လီၤန့ၣ် ဆဲးဝဲဒၣ်တဘူၣ်ဘၣ်. ဆဲးတဘူၣ်ဘၣ်န့ၣ် ပှၤဒွဲၣ်တမ့ၢ်ဟူ ပှၤဆဲးတဘီ ပှၤတီတဂ့ၤဆူ နာ်က့သ့ၣ်န့ၣ် တဆဲးဘၣ်. ကိးမသူထီၣ်ဝဲလၢကလုၢ်ဖးဒိၣ်ဒီး ချံးလီၤဝဲအခီၣ်န့ၣ် လၢ နီၢ်ပၤမုၣ်ဖိတဂၤန့ၣ် အမဲာ်ညါန့ၣ်လီၤ. ကိးမသူထီၣ်လၢကလုၢ်ဖးဒိၣ်ချံးလီၤခီၣ်လီၤဒီး မဲာ်ထံက့ၤလီၤ, တဆဲးတဘူၣ်ဘၣ်, ပှၤမၤလဲၣ်မၤနၤမၤတန့ၢ်ဘၣ်. အိးထီၣ်န့ၣ် က့ၤဝဲလၢတၢ်ချၢလီၤ, က့ၤလၢတၢ်ချၢဟဲ, ကၠီပှၤဒီးကဆီဒုးကျီဘျီဘျီကၢဘၣ်, နကိးန့ၢ်လီၤသီဒုဒီး ကၢတၢ်အံၤတသ့ဘၣ် ဒီထူၣ်န့ၣ် ဒုးအီၣ်ဆူၣ်ဆၣ်တဂ့ၤ. အလဲၤကိးန့ၢ်ဝဲဒၣ်, ကိးန့ၢ်ကဒါဒီးဝဲဒၣ်လၢတခီမဲာ်တဒု, အမဲာ်ချံန့ၣ်အိၣ်တပာ်လီၤတၢ်ဒုန့ၣ်, ကဆီန့ၣ်သူၣ်ဂဲၤကလီၤ. ကဆီသိလီၤကိးဒုဒီး ကဆီန့ၣ်အမဲာ်ချံအိၣ်တပာ်, ဘၣ်ဆၣ်အမဲာ်ချံဝဲတပာ်န့ၣ်တၢ်ဘျီ ဟဲဒ်န့ၣ် ကြံကြံကြါကြါသူၣ်ဂဲၤ, ဟဲတီၢ်သ့ၣ်တီၢ်ဝၣ်, ဆဲးသ့ၣ်ဆဲးဝၣ်လၢကျဲန့ၣ်, ဟဲတုၤဒီးတဘျီ, တုၤဖဲ ဟဲတုၤဖဲနီၢ်ကသ့ၣ်တၤမၣ်အမဲာ်ညါန့ၣ်, ဟဲ, ဆီဖးဘျီမဲာ်ဆဲး, ဆီဖးဘျီမဲာ်တုၤဒီးဖဲပှၤခီၣ်ထံးလီၤန့ၣ် ဆဲးတၢ်တဘူၣ်လၢၤဘၣ်, သူၣ်လီၤသုးသးလီၤတထီလီၤန့ၣ် ကွၢ်ထီၣ်ဝဲဒၣ် နီၢ်ကသ့ၣ်တၤမၣ် အမဲာ်ထံလီၤ, ကိးမသူထီၣ်ဝဲကလုၢ်ဖးဒိၣ်ဒီး ချံးလီၤဒီးဝဲအစုအခီၣ်န့ၣ်လီၤ. ကိးမသူထီၣ်ကလုၢ်ဖးဒိၣ် ချံးလီၤအစုခီၣ်လီၤဒီးပှၤ ဒွဲၣ်တမ့ၢ်အူ ပှၤဆဲးတဘီ ပှၤတီတဂ့ၤဆူ နာ်က့သ့ၣ်န့ၣ် တဆဲးဘၣ် တဆဲးဘၣ်. ပှၤကွံတကျီပျုၢ်ဘၣ် ဆီကွံကီးလၢတၢ်ကပၤန့ၣ်, ပှၤလဲၤကွံကီးလၢတၢ်ကပၤန့ၣ် ပှၤကၢတံၢ်ဒီးလၢသ့ၣ်ဖးဒိၣ်လၢအသီတထူၣ်လီၤ. ကဆီခံဒုန့ၣ် တဲဝဲအိၣ်နာ်က့, ကဆီခံဒုန့ၣ် တုၤလၢဆဲးဝဲတဘူၣ်ဘၣ်လီၤန့ၣ် ထံၣ်ဘၣ်ဝဲဒၣ်နီၢ်ကသ့ၣ်တၤမၣ်လီၤန့ၣ် အတအ့ကိၤတအ့န့လၢၤဘၣ်, အတအ့ကိၤတအ့န့လၢၤဘၣ်, ဒီးအဝဲတအီၣ်ဆူၣ်တအီၣ်ဆၣ်လၢၤဘၣ်, အီၣ်ဆူၣ်တဝံၣ်အီၣ်ဆၣ်တဝံၣ်လၢၤဘၣ်, စးလၢပှၤမၤဆဲးနီၢ်ကသ့ၣ်တၤမၣ်န့ၣ် ပှၤလဲၤကဲတံၢ်ဃာ်တသ့ၣ်ဖးဒိၣ်ခီၣ်ထံးန့ၣ် ပှၤတဒုးအီၣ်ဆၣ်စ့ၢ်ကီးဘၣ်, အိၣ်ဝဲဒ်န့ၣ်န့ၣ် အိၣ်, အိၣ်, ပှၤလဲၤကိးန့ၢ်ဒၣ်လၢဖးဘျီမဲာ်ဒုတဲဝဲ, ကဆီဒီး အိၣ်ဃီ လီၤကွၢ်လၢ လွံၢ်ဂၤယဲၢ်ဂၤလံ, ပှၤကညီမုၣ်ဖိတဂၤလီၤဆဲးတဘူၣ်ဘၣ်, လဲၤကိးန့ၢ်လၢဘျီမဲာ်ဒု, ပှၤလဲၤကိးန့ၢ်ဒီးဖးဘျီမဲာ်ဒု အဒိးထီၣ်ဟဲလီၤ ကြိကြါ, ကြိကြါလီၤဒီးအမဲာ်တထံၣ်တၢ်, ကြိကြါကြိကြါဒီး ဂီၤဒီးဖးဘျီမဲာ်ဆဲး, ဖးဘျီမဲာ်ဆဲးဝဲဒီးတီသးညဲၣ်အီၤန့ၣ် ဖျိတဂၢၢ်လၢဝဲပာ်ဒီးသံဝဲန့ၣ်လီၤ. တၢ်လၢဝဲဆဲး, ကဆီဆဲးဘၣ်ဝဲဒၣ်မါလီၤဒီး ဘၣ်ဖိၣ်ဃဲမါလီၤ ဖိၣ်ဃဲန့ၣ်ဟီၣ်ကိးမသူ, နသ့ၣ်မၤတဘၣ်ဘၣ်, ပှၤတပျၢ်ဝံၤဘၣ် ပှၤစၢဃာ်, ပှၤတပျၢ်ဝံၤဘၣ်လီၤဒီး ကဆီဖးဘျီမဲာ်န့ၣ် ဆဲးဝဲလီၤဒီး ပှၤဟးက့ၤဒုးအီၣ်အဆါဝံၣ်ဝံၣ်ဆၢဆၢ, ပှၤဒုးအီၣ်အမ့ၢ်နီၢ်ကွံအ့ၣ်အမ့ၢ် ဃီဒိအမ့ၢ်တကွံပျိၢ်ဧါ ပှၤဒုးအီၣ်ဆါကးကးန့ၣ် တုၤလၢ အိၣ်ဝဲဖိၣ်ဃဲတဂၤန့ၣ်လီၤ. စီၤကပၤဂၤန့ၣ်အပုၢ်သဒါလီၤဒီး တၢ်အံၤယၤမး လိၣ်လၢယၤမး, အမ့ၢ်တလိၣ်လၢယၤဘၣ်ဒီး ယမၤဒီး ကဘၣ်ဆူးဘၣ်ဆါ ကဘၣ်တူၢ်ဘၣ်တၢ်ထဲတအိၣ်ဘၣ်, မၤတဘၣ်ဘၣ်. လီၤညါခဲန့ၣ် ပှၤဃဲးလီၤဝဲအစုခီၣ်, ပှၤလၢပှၤကတဲာ်အီၤတဒူၣ်န့ၣ်, အကၠီတၢ်, အံၤယတမၤသံနၤဘၣ်, က့ၤဝံၤလၢနဟံၣ်နဃီန့ၣ် ယတလိၣ်ဘၣ်နၤဘၣ်, တလိၣ်ဟဲလၢသးအိၣ်နီတဘျီလၢၤဘၣ်လၢခံ နာ်က့သ့ၣ်န့ၣ် ဝဲသူၣ်ဒိၣ်သးဖျိးနာ်သ့ၣ်လၢအကမၤသံအကၠီန့ၣ်, ဒုးမၤသံဝဲတဘူၣ်ဘၣ် အတၢ်ပျဲဘီအိၣ်က့ၤ, ဘၣ်မနုၤ တပျၢ်ညါခဲဒီး ကဘၣ်က့ၤဘၣ်ဒီး ကဆီတဒူၣ်န့ၣ်ဒီး တၢ်က့ၤစၢၤဘၣ်န့ၣ်, အပၢ်ဒီးကဆီဝါတဒု က့ၤန့ၣ်တမ့ၢ်က့ၤယိာ်ဘၣ် ဝဲတဲကဆီက့ၤစၢၤအီၤဒ် က့ၤ ကဆီက့ၤစၢၤအီၤလီၤန့ၣ် ဝဲက့ၤဒီးဝဲကဆီန့ၣ်, က့ၤဒီးဝဲကဆီလၢတၢ်ခၢၣ်သးတဒုန့ၣ်, လၢအဃၢၤန့ၣ် ကဆီအိၣ်နီၢ် ဒုဒုယဲၢ်ဒု ဒုတဆံညါဘၣ်ဒီးကဆီန့ၣ် ဆိကမိၣ်ဆိကမိၣ်ထီၣ်ဒီး အမါန့ၣ် အဝဲသးဘၣ်ဖှီၣ်န့ၣ် အဝဲကညိသံလိာ်သးလၢ ကဆီလိၤလီၤ. ဝဲညိလၢန့ၣ်တပာ်ကဆီသူဒီးတၢ်ပျိ ညိလၢဝဲပာ်ကဆီဝါဒီးတၢ်ပျိ ကဆီန့ၣ်ပာ်ဒၣ်သူတၢ်ဝါတဲဝဲဒၣ်, ညိလၢန့ၣ်ကဆီဒီးတၢ်ပျိ လီၤလၢပာ်ကဆီဒီးတၢ်လီၤ က့ၤညိက့ၤက့ၤက့ၤတုၤလၢဟံၣ် တုၤမ့ၢ်တၢ်တုၤလၢဟံၣ်လီၤန့ၣ် တဲဝဲဒၣ် က့ၤဒီးဟီၣ်ဒီးယဲၢ်, ဟီၣ်နာ်သ့ၣ်မၤတဘၣ်ဘၣ်, က့ၤက့ၤက့ၤတုၤ, တၢ်တဲဝဲန့ၣ်အိၣ်ဒီးအပျဲၢ်မုၣ်တဂၤခံဂၤယဲၢ်, အပျဲၢ်မုၣ်န့ၣ်အိၣ်ဒီးဆဲးရဲဆဲးရဲဂၤတဲဝဲ, တမ့ၢ်လၢဆဲးရဲယဲၢ်ဘၣ်မး ဆဲးရဲတဲတၢ်ဒ်သိး တဲတၢ်ဆူၣ်ယဲၢ်ဘၣ်, ကွၢ်ထီၣ် အကွၢ်ထီၣ်ဝဲဒၣ် စီၤပၤ ဖိၣ်ဃဲစီၤပၤမဲာ်, ကၢ်လီၤ ကစၢ်စီၤပၤတဲဝဲ, နလဲၤလၢနကၠီအိၣ်ဒီးနဟးက့ၤဒီးဟီၣ်ဒီးယဲၢ် တမဲာ်တံမဲာ်နိ နဘၣ်မနုၤလဲၣ် နမဲာ်ညီနါညီ ဒီးဖိၣ်ဃဲတဲအီၤ, ယတၢ်ကမၣ်လီၤ တၢ်ခဲလၢာ်န့ၣ် ယတၢ်ကမၣ်လီၤ. တၢ်ခဲလၢာ်န့ၣ် တၢ်ကမၣ်ဒီးနမၤညီလီၤ နမါမ့ၢ်တၢ်ဟးက့ၤအီၤ, ပှၤယမါတၢ်ဟးက့ၤဘၣ် ယမါတခါဒီး ပှၤမၤသံအီၤလံ ပှၤမၤသံအီၤလံ လီၤဒီးမၤတဘၣ်လၢၤဘၣ်, သးဒီးသးဘၣ်အိၣ်တ့ၢ်တဂၤလီၤ. လၢညါန့ၣ် နမါန့ၣ် နလဲၤကွဲအီၤတလဲၤဘၣ်န့ၣ်, ဘၣ်လီၤနဘၣ်မၤန့ၢ်ဆူၣ် မၤလဲၤန့ၢ်ဆူၣ်ဘၣ်ယၤန့ၣ်ဘၣ်လီၤ. တသ့ၣ်ညါဘၣ်, သးမ့ၢ်သ့ၣ်ညါလၢတၢ်ဂ့ၢ်ဟဲကဲသး သးတမၢအလဲၤဘၣ်. တဘျီညါခဲန့ၣ်ဒီး ဖိၣ်ဃဲန့ၣ် ဟီၣ်ဒီးဟီၣ်, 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 ဟီၣ်ဒီးဟီၣ်လီၤဒီး အပျဲၢ်မုၣ်တဲအီၤ, အအံၤ ယကတဲနၤ, တၢ်အိၣ်တမံၤ, နမါန့ၣ် နလီၤကီဒံးဧါ နတလီၤကီဘၣ်ခီဧါ. ပှၤသးမါဒီးသးလီၤကီဝဲယၤ, သးလီၤကီဒိၣ်ကတၢၢ်လီၤသးမါ, သးမါမ့ၢ်တအိၣ်ဘၣ်ဒုးဘၣ်ဒီး သးအိၣ်မူနၤ သးအိၣ်မူတယံာ်လၢၤဘၣ်. နမ့ၢ်လီၤကီနမါန့ၣ် နမ့ၢ်လီၤကီနမါန့ၣ်, နမါန့ၣ်ဟ့ၣ်ဘၣ်တၢ်ခူသူၣ်လၢသးအိၣ်, တၢ်မ့ၢ်တၢ်ဂ့ၢ်တၢ်ကျိၤနမါသ့ၣ်ညါခဲလၢာ် တတဲဖျါနၤဘၣ်. ဒီးဘၣ်မနုၤလၢတၢ်ဂ့ၢ်တၢ်ကျိၤ သးမါသ့ၣ်ညါခဲလၢာ် တၢ်တတဲပၠးသးဘၣ်လဲၣ်. နမါတတဲပၠးနၤဘၣ် အဃိသတးန့ၣ် နမါန့ၣ် နလဲၤကွဲအီၤလၢနကၠီဟံၣ်န့ၣ်တလဲၤဘၣ်, နလဲၤမၤန့ၢ်ဆူၣ်ပၠးဒံး သ့ၣ်ညါယွၤ မ့ၢ်သးသူၣ်လိာ်ထီၣ်သးလိၣ်ထီၣ်ယၤလဲၣ် ပှၤမၢဒီး သးကၠီမါလီၤမၢလဲၤဒီး သးမၢညီလဲၤတလဲၤဘၣ် သးမၤန့ၢ်ဆူၣ်ညီကၠီန့ၢ်ဆူၣ် လၢကဆီခိၣ်န့ၣ်လဲၤညီကန့ၣ် မ့ၢ်ယၤန့ၣ် အပျဲၢ်မုၣ်တဲအီၤဝဲ နမ့ၢ်လီၤကီနမါန့ၣ် လၢနမါပှၤလဲၤကုၢ်အီၤတၢ်သွၣ်ခိၣ်န့ၣ် အအိၣ်ခိးနၤလီၤ. ဘၣ်ဖဲလါပှဲၤမုၢ်န့ၣ် နလဲၤန့ၣ်နထံၣ်အီၤလီၤ. နမ့ၢ်တလဲၤ နမ့ၢ်တလီၤကီဘၣ်ဒီး နတလိၣ်လဲၤဘၣ်. မ့ၢ်လီၤ နမ့ၢ်လီၤကီဒံးနမါဒီးနလဲၤ ပှၤကၠိန့ၣ် နကထံၣ်အီၤလီၤ. ဘျီဒုး တပျၢ်ညါခဲန့ၣ် အဝဲ သးလီၤကီ သးမါ တပျၢ်ညါခဲဒုး အဝဲအိၣ် အိၣ်ကွၢ် လါတကပှဲၤဆံလဲၣ်, လါတကပှဲၤဆံလဲၣ်, အိၣ် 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 တုၤလၢလါပှဲၤမုၢ်တဟါလီၤဝဲလဲၤ လါကပီၤလီၤဝဲဃဲ လါကပီၤလီၤဝဲကၠီ လီၤဝဲလဲၤ လဲၤ လဲၤ လီၤကီမးယၤန့ၣ်ဒုး တၢ်သးကွၢ်တၢ်သဲၣ်ဃီဒီးသ့ၣ်ညါပျံၤဘၣ်လဲၤလီၤ, လဲၤ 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 လူၤ တၢ်သးခိၣ်န့ၣ် အီၣ်ဝဲကွၢ်မါန့ၣ် ဆ့ၣ်နီၤအိၣ်လၢသ့ၣ်ပူၤဃီန့ၣ် လဲၤ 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 ဝဲကိးမါ လီၤဒီး အဝဲကိးဝဲဒၣ်ပှၤမုၣ်ပှၢ်, ပှၤမုၣ်ပှၢ်လီၤဒီး အမုၣ်ပှၢ်န့ၣ် ဆၢထၢၣ် ဒီးဆၢထၢၣ်ဒီးကယူၤထီၣ်လီၤဒီး ဝဲပျ့ၤအမါချုး, ဝဲပျ့ၤအမါချုးလီၤဒီး အမါတဲအီၤဘၣ်လဲၣ် နဘၣ်မၤဆူးမၤဆါမ့ၢ်ယၤတဖၢဖၢ, ပဝဲမုၣ်ပှၢ်ဝံသးစူၤ တဲဝဲသးတသ့ၣ်ညါလၢသးကၠီန့ၣ် သူၣ်က့ၣ်သးကါတဖၢဖၢညါဘၣ်, အဃိသတးန့ၣ် သးမၤကမၣ်ဘၣ်နၤ ဝံသးစူၤနၤလီၤ တဲဝဲဒၣ် တဘၣ်နီတမံၤဘၣ်, အမါတဲတၢ်, တၢ်မ့ၢ်သးန့ၣ် နကအဲၣ်သးဒံးဧါ, မ့ၢ်နတအဲၣ်သးလီၤတံၢ်ဧါ, နမ့ၢ်တအဲၣ်သး, နမ့ၢ်အဲၣ်သးနၤ, သးကအဲၣ်နၤတဘူၣ်လၢၤဘၣ်, သးက့ၤပျးနခံတဘူၣ်ဘၣ်. မ့ၢ်က့ၤပျးဒီးနခံတဘျီကဒီး, နကၠီမ့ၢ်ထံၣ်လၢအသီ, နကၠီမ့ၢ်ထံၣ်သးလၢအသီတဘျီကဒီး နကမၤသံဒီးသးလီၤ. တဲဒၣ်, ပှၤမုၣ်ပှၢ်, မ့ၢ်တဘျီညါခဲဒီး ယသူၣ်ကံၢ်သးလဲဒီး တဒ်သိးလၢညါလၢၤဘၣ်, ယသူၣ်ကံၢ်သးလဲဒီး ဆီတလဲထီၣ်လၢအသီလံ တဲဝဲဒၣ်. က့ၤပျးသးခံဒီး သးကၠီဒီးဘျီညါခဲဒီး သူၣ်ကံၢ်သးကါတၢ်မးဒီး စးထီၣ်လၢဝီၤစံၣ်လီၤသးဝံၤန့ၣ်တဘျီ, မၢဒီးသးလဲၤဃုတၢ်သူနုၢ်ထံ, မၢဒီးသးလဲၤဃုဘီၣ်သိၣ်နုၢ်ထံ, မၢသးလဲၤဃုကဆီနုၢ်ထံန့ၣ် ကူၣ်သံသးလဲၤလဲၤလီၤ. နာ်က့သ့ၣ်န့ၣ် တမၤသံသးလၢကစၢ်ဘၣ်န့ၣ် ကူၣ်သံသးလၢ တၢ်ဒူတၢ်ကိးအကျါ, ဘၣ်ဆၣ်နာ်က့သ့ၣ်သးတသံဘၣ်ဒံးဘၣ်တဲဝဲလၢနမၤစၢၤသး မ့မ့ၢ်လၢနမၤစၢၤသးဘၣ်န့ၣ် သးန့ၣ်သးသံဖးယံာ်လံ. နသ့ၣ်ညါလီၤနသးခါအံၤလီၤ. သ့ၣ်ညါလီၤနသးခါအံၤလီၤ. မ့ၢ်သ့ၣ်ညါလၢမၤဆူးမၤဆါနၤယၤ ဒုးယတလဲၤယနၤလၢနအအိၣ်ဘၣ်. နမ့ၢ်အဲၣ်သးန့ၣ် နမ့ၢ်က့ၤပျးသးခံန့ၣ် က့ၤပျးသးခံ, နမ့ၢ်က့ၤပျးသးခံဒီး သးကၠီဒီးသးကလဲၤမၤသံကွံာ်အီၤလီၤ. သးတပာ်လၢအအိၣ်ယၤန့ၣ် မ့ၢ်အိၣ်ယၤန့ၣ် ကကဲထီၣ်တၢ်ကီတၢ်ခဲလၢနဂီၢ်ဒီးလၢသးဂီၢ်ဒီးလီၤ. တဲ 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 တဲဒၣ်ခံဂၤန့ၣ်လီၤဒီး ပှဲၤလီၤသးက့ၤ, အမါန့ၣ်ဘၣ်မနုၤလဲၣ် အကဲဝဲတၢ်သူတၢ်ပိၤ, အသံတန့ၢ်ဘၣ် ပှၤမၤသံနၤသ့ၣ် အကဲတၢ်သူတၢ်ပိၤ, အဒိၣ်တၢ်န့ၣ်ဂ့ၤဒၣ်ဝဲထီဘိဒီးထီဘိလီၤ. လီၤဒီးက့ၤအိၣ်ဝဲလၢဟံၣ်လၢဃီလီၤဒီးမ့ၢ်တၢ် ဘျီညါန့ၣ်ဒီး ထုးထီၣ်ဒီးဒီနးဖးထီလီၤဒီး ဝံထီၣ်ဒီးနးဖးထီလီၤဒီး လဲၤကူၣ်သံဝဲဒၣ်, လဲၤမၤသံဝဲအကၠီတဘျီဃီလီၤ. လဲၤမၤသံဝဲအကၠီတဘျီဃီန့ၣ်လၢ ဘၣ်မနုၤလဲၣ်တၢ်န့ၣ် အိၣ်ဒီးအပျဲၢ်အဘီၣ်ဒီးတၢ် တထံၣ်ချုးမၤစၢၤယဲဘၣ်ဃီ တသ့ၣ်ညါယဲဘၣ်. လဲၤမၤသံဝဲအကၠီတဘျီဃီန့ၣ် အကၠီန့ၣ်သံဝဲတဘျီဃီလီၤ. အသံဝဲတဘျီဃီလီၤန့ၣ် အပျဲၢ်ဒိၣ်န့ၣ် သူၣ်ခုသးခုဒ်န့ၣ်, ပျဲၢ်တဲစီၤပၤဒီးသံဒၣ်ဝဲ, စီၤပၤတဂၤမ့ၢ်ဝဲဒၣ်စီၤပၤလၢအအၢအၢသီသီလီၤ. မၢလီၤနၤလၢန့ၣ် မၢလီၤနၤတခါနဘၣ်မၤ, မၢလီၤနၤလၢအံၤနဘၣ်မၤ, မၢလီၤနၤလၢန့ၣ်နဘၣ်မၤလီၤ. တမ့ၢ်လၢတၢ်သူၣ်လိာ်သးဘျၢဘၣ်. ပှၤအိၣ်ဖဲဒူသဝီပူၤ တၢ်လီၢ်တၢ်ကျဲ အဝဲခူပူၤဝ့ၢ်ပူၤ, ပှၤပိာ်မုၣ်လၢအဒိၣ်တၢ်ဂ့ၤဂ့ၤန့ၣ် အဝဲပာ်ကဲလၢအမါခဲလၢာ်. အဃိသတးဒီး သံဒၣ်ဝဲပှၢ်, အထံဖိကီၢ်ဖိန့ၣ် သူၣ်ခုသးခုကလၤ လီၤန့ၣ် ဖိၣ်ဃဲ ပျဲညါဒီး ပုၢ်တအိၣ်ဝဲၢ်တအိၣ်လၢၤဘၣ် အိၣ်ဂ့ၤတဂၤလီၤ. အိၣ်ဂ့ၤတဂၤန့ၣ် က့ၤအိၣ်ဝဲဒၣ်ဒီးအမါနီၢ်သ့ၣ် က့ၤလၢနီၢ်သ့ၣ်တၢ်မၤအိၣ်လီၤန့ၣ် ကဲထီၣ်ဝဲဒၣ်စီၤပၤ ဝ့ၢ်ခံဝ့ၢ်န့ၣ် ဝဲပၢဃုာ်ဝဲတဂၤဃီက့ၤလီၤ. ပၢက့ၤဝဲတဂၤဃီ မုာ်မုာ်ခုၣ်ခုၣ် ဘၣ်လီၢ်ဘၣ်စး ပှၤဖှီၣ်အပှၤဒိၣ်အန့ၣ်ဝဲ မၤ ဝဲအဲၣ်ဝဲဒၣ်ဒ်သိးသိးလီၤ. တၢ်မ့ၢ်ဘၣ်လၢပှၤတအိၣ်တယၢၤဘၣ်ဒီး မၤစၢၤဝဲဒၣ်ဒီးတၢ်အီၣ်ဒီးတၢ်အီယံာ်လီၤန့ၣ် ပှၤလၢဟဲဒိၣ်ထီၣ်ကဲဒိၣ်ထီၣ်ကဲထီထီၣ်လၢ စီၤပၤတခါအံၤတဂၤအဃိန့ၣ်လီၤဒီး အိၣ်ဃုာ်ဆိးဃုာ်ဒီးအဖိအမါ